အဝဲဒၣ်ဘၣ်မဲာ်ဝဲဒၣ် လၢဝ့ၢ်တဝ့ၢ်ဃီန့ၣ်အပူၤ ပှၤဆါလံာ် အိၣ်လဲၣ်အိၣ် အဖိမုၣ်တဂၤ, ဒီးဒ်သိးအဝဲဒၣ် ကထံၣ်ဘၣ်ဝဲဒၣ်ပိာ်မုၣ်ဖိန့ၣ်, ဒ်သိးအဝဲဒၣ်ကထံၣ်ဘၣ်ဝဲဒီးကရ့ဘၣ်ဝဲအဂီၢ်န့ၣ်, ကိးမုၢ်နံၤဒဲး, တမ့ၢ်လၢအဲၣ်ဒိးဖးလံာ်ဘၣ်, အဲၣ်ဒိးထံၣ်ဘၣ်ပိာ်မုၣ်ဖိအံၤအဃိန့ၣ် အဝဲဒၣ်လဲၤဝဲဒၣ်ဆူ bookshop ဒီးလဲၤပှဲၤဒၣ်လံာ်တနံၤတဘ့ၣ်, တနံၤတဘ့ၣ်, အါမုၢ်နံၤအါမုၢ်သီဘျီဃီန့ၣ် လံာ်သ့ၣ်တဖၣ်ပှဲၤလၢအဟံၣ်ပူၤလံ, ပှဲၤလၢအဟံၣ်ပူၤလံ. လၢခံတနံၤန့ၣ် အဝဲဒၣ်ဒ်သိးကထံၣ်ဘၣ်ဝဲအဂီၢ်, ဒီးအဝဲဒၣ်လဲၤဝဲဒၣ်လၢ bookshop အဆၢကတီၢ်န့ၣ် တထံၣ်ဝဲပိာ်မုၣ်ဖိသၣ်လၢအဆါလံာ်တဂၤဘၣ်. ဖဲန့ၣ်န့ၣ် အဝဲဒၣ်ကသံကွၢ်ဝဲဒၣ်အပၢ်ဒီးသံကွၢ်တပူၤဘၣ်ဆၣ်လၢခံကတၢၢ်အဲၣ်ဒိးသ့ၣ်ညါဝဲဒၣ် ပိာ်မုၣ်ဖိသၣ်တဂၤအံၤန့ၣ် နဖိမုၣ်န့ၣ် လဲၤတုၤဖဲလဲၣ်. ဖဲန့ၣ်အပၢ်တဲအီၤဒ်လဲၣ်, ယဖိမုၣ်ဖျီသးလံ. အဝဲဒၣ်အသးဘၣ်ဒိဝဲဒၣ်ဒိၣ်မး လၢအဲၣ်ခူသူၣ်ဝဲဒၣ်ပိာ်မုၣ်တဂၤအံၤ, အဲၣ်ခူသူၣ်ဝဲဒၣ် ထဲလဲၣ်ထဲလဲၣ်ဘၣ်ဆၣ် အဝဲဒၣ် အဲၣ်ဝဲဒၣ်ဆၢထံၣ်ဝဲဒၣ်ဘၣ်ဆၣ် တၢ်လၢကဘၣ်တ့ဝဲဒၣ်န့ၣ် အဝဲဒၣ်တတ့ဘ့ၣ်ဝဲဘၣ်အဃိန့ၣ် ပိာ်မုၣ်ဖိအံၤတသ့ၣ်ညါဝဲဒၣ် အဝဲတၢ်အဲၣ်ဘၣ်. လၢခံကတၢၢ်လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ် အဝဲဟဲက့ၤအိးထီၣ်ကွၢ်ဝဲဒၣ်လံာ် လၢအဝဲပှဲၤလၢပိာ်မုၣ်ဖိအံၤအအိၣ်န့ၣ်, ပိာ်မုၣ်ဖိနာ်က့သ့ၣ်ညါ, ပှၤတဂၤအံၤအဲၣ်အီၤန့ၣ်သ့ၣ်ညါ, အဃိသတးလၢအဝဲဒၣ်အလံာ်လၢအဝဲဒၣ်ဆါန့ၢ်ဝဲကိးဘ့ၣ်ဒဲးအမဲာ်ညါန့ၣ် ကွဲးလီၤဝဲဒၣ်ဒ်လဲၣ်, နဆဲးယၤ phone သ့ကစီဒီ အအံၤမ့ၢ်ယ phone number. အဝဲဒၣ်ကွၢ်ဝဲလံာ်တဘ့ၣ်ဒီးဒ်န့ၣ်, ခံဘ့ၣ်ဒီးဒ်န့ၣ်, ဖဲန့ၣ်ဘျီသ့ၣ်ညါဝဲဒၣ်ဒ်လဲၣ်, အိ, တၢ်မၤတသ့ၣ်ညါဝဲဒၣ် ယတၢ်အဲၣ်လၢယကတဲအီၤန့ၣ်, အဃိသတးန့ၣ် ဟးဒီးဆၢကတီၢ်နၣ်ရံၣ်စ့ၢ်ကီး လီၤဆီဒၣ်တၢ် ဒ်မ့ၢ်ဒၣ်သူၣ်စၢ်သးဘီၣ်သ့ၣ်တဖၣ်တၢ်ဘူၣ်တၢ်ဘါ လီၤဆီဒၣ်တၢ်န့ၣ် ပဝဲလၢမ့ၢ်သူၣ်စၢ်သးဘီၣ်သ့ၣ်တဖၣ်အံၤန့ၣ် တဲဝဲဒၣ်တဘျီန့ၣ် တၢ်ကွဲးတခါန့ၣ်တဲ မုၣ်ကီၤလံၢ်အိၣ်ဖှိၣ်ဒီး မုၣ်ကီၤလံၢ်အိၣ်ဖှိၣ်ဘျီန့ၣ် တဲဝဲဒၣ်ဒ်အံၤ, ပှၤခရံာ်ဖိသ့ၣ်တဖၣ် လီၤဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ် ဒ်သိးသုကတုၤလၢတၢ်အုၣ်က့ၤခီၣ်က့ၤ, ဒ်သိးသုတမၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပကဘၣ်မၤဒ်လဲၣ်. တဂၤန့ၣ်ဟ့ၣ်ဒီးဝဲဒၣ် တဲဝဲဒၣ်ဒ်အံၤ, အဝဲသ့ၣ်တဖၣ်ယထံၣ်လဲၤဝဲဒၣ် mission trip လၢ ဘၣ်လဲၤခီဝဲဒၣ်ကစၢၢ်ကျဲ, ဖဲန့ၣ်န့ၣ် ယပျၢ်လီၤယဲဒၣ် တၢ်ဆၣ်ဖိကီၢ်ဖိအရၢသ့ၣ်တဖၣ် လၢခ့ယုၢ်သ့ၣ်တဖၣ် ဘီၣ်သိၣ်သ့ၣ်တဖၣ်လၢကဟဲမၤဟးဂီၤအကါဒီး အဝဲသ့ၣ်တဖၣ်အခဲအံၤန့ၣ် တမူလၢၤနီတဂၤဘၣ်, အဃံအိၣ်ဝဲဒၣ်လၢကစၢၢ်တနီၤ အိၣ်ဝဲဒၣ်လၢဘ့လး အိၣ်ဝဲဒၣ်လၢတီပူၤတနီၤလၢာ်လံ. ဖဲန့ၣ်အကစၢ်ခးဝဲဒၣ်အကိာ်တဲဒၣ်, အဝဲသ့ၣ်အသးသမူဒုးက့ၤတုၤလၢယွၤအအိၣ်လံတမ့ၢ်ဧါ. လၢခံတဂၤတဲဝဲဒၣ်ဒ်လဲၣ်, ယဲယအိၣ်ဒီး plan ကၠၢ်ကၠၢ်နးနး အဝဲသ့ၣ်ကလဲၤခီဒၣ်ကဘီ, အဃိသတးန့ၣ် ယဒုးလီၤဝဲဒၣ်ကလံၤမုၢ်သီၣ်ဂီၤသ့ၣ်တဖၣ်မး, အခဲအံၤမး အကဘီမးသ့ၣ်ညါ သ့ၣ်ဖးညါတပြဲး, သ့ၣ်ဖးညါတခီစံၣ်တခီစံၣ်သံခဲလၢာ်လံ. မုၣ်ကီၤလံၢ်ခးဝဲဒၣ်အခိၣ်တဲဝဲဒၣ်ဒ်လဲၣ်, အသးသမူတုၤလၢတၢ်အုၣ်က့ၤခီၣ်က့ၤစ့ၢ်ကီးလီၤ. ဖဲန့ၣ်န့ၣ် တဲဝဲဒၣ် လၢအကျါတဂၤန့ၣ်တဲဝဲဒၣ်ဒ်အံၤ, ယဲဒ်ယလဲၤတဲအဝဲသ့ၣ်တၢ်မနုၤလဲၣ်န့ၣ်, ကစၢ်ခရံာ်ကဟဲက့ၤလီၤ. အဃိသတးန့ၣ် ကစၢ်ခရံာ်ကဟဲက့ၤလီၤတံၢ်လီၤ. ဘၣ်ဆၣ်န့ၣ် တဲဝဲဒၣ်ဒ်အံၤတမ့ၢ်, ပှၤကညီဖိခွါန့ၣ် ကမၤယံာ်မၤနီၢ်အသးအဃိသတးန့ၣ် အိၣ်မူဒၣ်အ့အ့ဆ့ဆ့, သုဘါယွၤမ့တမ့ၢ်ဘါတဂ့ၤ ခဲကိးဖ့ပိာ်တဆိဝဲ, သုမ့ၢ်တအဲၣ်ဒိးမၤလိကစၢ်ကလုၢ်ကထါမၤတဂ့ၤ လၢခံအိၣ် လၢခံအိၣ်. ဖဲန့ၣ်ဘျီန့ၣ် မုၣ်ကီၤလံၢ်တဲ အအံၤမး, တၢ်တခါအံၤမး မ့ၢ်တၢ်လၢပမၤနၢၤတၢ်လီၤ. အဃိသတးန့ၣ် တနံၤညါအံၤပဝဲ ပှၤသူၣ်စၢ်သးဘီၣ်သ့ၣ်တဖၣ် လီၤဆီဒၣ်တၢ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး, တနံၤညါအံၤပဝဲပအိၣ်မံသပ့ၤ ပအိၣ်သပ့ၤသူၣ်သပ့ၤသးဘၣ်ဆၣ် ပသ့ၣ်ညါဝဲဒၣ် တၢ်လၢပဒုၣ်ဒါအံၤန့ၣ် အဝဲဒၣ်ကူၣ်ကျဲၤဝဲဒၣ် ကျဲလၢပဝဲသ့ၣ်တဖၣ် ပကယံၤထီၣ် ယံၤထီၣ်ဒီးကစၢ်ယွၤန့ၣ်လီၤ. အဃိပမ့ၢ်တလဲၤတၢ်ဒ်ကစၢ်ယွၤအကလုၢ်ကထါအသိးလၢၤဘၣ်ဒုမး, တနံၤညါအံၤ ပကအိၣ်မူဒၣ်အ့အ့ဆ့ဆ့ဒီးမုၣ်ကီၤလံၢ်ကကိးသတြီထီၣ် လၢပှဲၤ လၢပှဲၤ နတၢ်တခါအံၤဂ့ၤ. အဃိတနံၤညါအံၤပဝဲသ့ၣ်တဖၣ် ပှၤသးပှၢ်အထါအကိၢ်ဂၤစံးပှၤဒ်လဲၣ်, ဒီပုၢ်ဝဲၢ်ဧၢ, မံခ့ထ့န့ၣ်ဘၣ်လံ. ဂဲၤဆၢထၢၣ်ပှ့ၤခိၣ်လုၢ်ထံ အဲၣ်ဒိးတဲဒၣ်မနုၤ တၢ်ဆၢကတီၢ်အခံန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပကဘၣ်အိၣ် school ပဘၣ်အိၣ်က့ၤဒ် alert လၢအမ့ၢ်ဒၣ် ဆိးသီဒီးကတဲာ်ကတီၤပသး လၢကစၢ်ယွၤအဂီၢ်ကိးဆၢကိးကတီၢ်ဒဲး, ကစၢ်ခရံာ်မ့ၢ်ဟဲက့ၤအခံစ့ၢ်ကီး ပဝဲပ ready လီၤ. ခဲမုၢ်ဆ့ၣ်စ့ၢ်ကီးရဲၣ် ကိးဆၢကိးကတီၢ်ဒဲး, ပတၢ်သးစဲဒီးယွၤအမ့ၢ်အူဒၢအံၤန့ၣ် ကဘၣ်က့ၤကပီၤဝဲဒၣ်ထီဘိအဂီၢ်န့ၣ်လီၤ. အဃိသတးတနံၤအံၤဟးဒီးဆၢကတီၢ်နၤအံၤန့ၣ် လံာ်စီဆှံလၢတချုးယဖးဒံး, လံာ်စီဆှံလၢပကမၤလိဒံးဘၣ်ဒီး တၢ်အဆိကတၢၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် ယိၤဟၣ်အဆၢဒိၣ် 1 အဆၢဖိ 3 န့ၣ်တဲလဲၣ်, တၢ်လၢအပူၤဖျဲးလၢကစၢ်ယွၤအစုတၢ်ဘၣ်တ့တအိၣ်နီတမံၤဘၣ်. တနံၤညါအံၤနကတ့ ဟီၣ်ခိၣ်တဘ့ၣ်မဲာ်ဖံးခိၣ် တၢ်တခါအံၤကစၢ်ယွၤတတ့လီၤဘၣ်န့ၣ် လံာ်စီဆှံတကွဲးဘၣ်တဲဒၣ်, တၢ်လၢအထူၣ်ဖျဲးအပူၤဖျဲးလၢယွၤအစုတၢ်ဘၣ်တ့တအိၣ်နီတခါဘၣ်. အဃိသတးန့ၣ် တနံၤညါအံၤလံာ်ကလီးစဲၣ် အဆၢဒိၣ် 1 အဆၢဖိ 16 န့ၣ် သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, ဘၣ်ဃးဒီးသးစၢ်, ဘၣ်ဃးဒီးပှၤသးပှၢ်, ဘၣ်ဃးဒီးပှၤဟီၣ်ခိၣ်ဖိတမ့ၢ်ထဲစူၢ်က့ၤနာ်က့ၤ ပှၤကိးဂၤဒဲးအဂီၢ်န့ၣ် လံာ်စီဆှံတတီၤအံၤ ဘၣ်တၢ်ကွဲးအီၤလၢတနံၤညါအံၤပကဟံးန့ၢ် ဒီးမၤလိအီၤစ့ၢ်ကီးန့ၣ်လီၤ. ပကကွၢ်ဖဲကလီးစဲၣ်အဆၢဒိၣ် 1 အဆၢဖိ 16, ကလီးစဲၣ်အဆၢဒိၣ် 1 အဆၢဖိ 16 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့သးလၢအစုပူၤ, မုၢ်ကယိၤဟၣ် 1:3 စ့ၢ်ကီးပာ်ဖျါဝဲဒၣ်, တၢ်အိၣ်လၢမူခိၣ်, တၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, တၢ်လၢပထံၣ်တသ့ဘၣ်, တၢ်လီၢ်ပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ်ဘၣ်တ့အီၤလၢအစုပူၤ ဒီးလၢအဂီၢ်လီၤ. တနံၤညါအံၤပကမၤလိသကိး ကစၢ်အကလုၢ်ကထါ, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါအဂ့ၢ်ခိၣ်သ့ၣ်န့ၣ်မ့ၢ်ဒၣ် လၢ ပကမၤလိသကိးတၢ်ဂ့ၢ်အခိၣ်သ့ၣ်လၢအမ့ၢ်ဝဲဒၣ် လၢတနံၤညါအံၤန့ၣ် မ့ၢ်ဝဲဒၣ် လၢအဂီၢ်, လၢကလၤဝါကျိာ်သူဃာ်လၢ for him, for him. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် လၢပကဟံးန့ၢ်ဒၣ် ကစၢ်ယွၤအကလုၢ်ကထါအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢတၢ်မနုၤလဲၣ်, တၢ်စိကမီၤတၢ်လၢမူဖးဖီမ့ၢ်ဂ့ၤ, တၢ်လၢဟီၣ်ခိၣ်လာ်မ့ၢ်ဂ့ၤ, ပမ့ၢ်ကွၢ်ဝဲဒၣ်လၢခ့ခါအကျိာ်န့ၣ်တဲ လၢမူခိၣ်မ့ၢ်ဂ့ၤ, လၢဟီၣ်ခိၣ်မ့ၢ်ဂ့ၤ, တၢ်လၢပထံၣ်သ့မ့ၢ်ဂ့ၤ, တၢ်လၢပထံၣ်တသ့မ့ၢ်ဂ့ၤ, ကစၢ်တဖၣ် ခီပညီစီၤလိၤစီၤပၤမ့ၢ်ဂ့ၤ, ထံကီၢ်ပဒိၣ်ပပှၢ်မ့ၢ်ဂ့ၤ, ထံကီၢ်ခိၣ်နၢ်မ့ၢ်ဂ့ၤ, သုးဧိၤသံၣ်ဧိၤမ့ၢ်ဂ့ၤ, ခဲလၢာ်တနံၤအံၤန့ၣ် အိၣ်ဒၣ်လၢကစၢ်ယွၤအဖီလာ်ဒီးကစၢ်ယွၤတ့လီၤတၢ်သ့ၣ်တဖၣ်အံၤခဲလၢာ်လၢအစု, ဒီးတၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ်လၢအဂီၢ်န့ၣ်လီၤ. ပမ့ၢ်ကွၢ်လၢကလၤဝါလံာ်စီဆှံန့ၣ် တဲဒၣ်ဒ်လဲၣ်, For through him God created everything in heaven and on earth. တဲဝဲဒၣ် the seen and unseen things, including spiritual power, Lord. ဖဲန့ၣ်ပကထံၣ်ဘၣ်ဝဲဒၣ် တဲဝဲဒၣ် rule and authority. God create the whole universe through him and for him. လၢအဝဲဒၣ်အဂီၢ်န့ၣ်လီၤ. တနံၤညါအံၤ တမ့ၢ်ထဲသးစၢ်သ့ၣ်တဖၣ်ဘၣ်. တနံၤညါအံၤတမ့ၢ်ထဲပဝဲပှၤစူၢ်က့ၤနာ်က့ၤတၢ်, ပှၤကိးဂၤဒဲးလၢတနံၤညါအံၤလံာ်စီဆှံပာ်ဖျါဝဲဒၣ်န့ၣ် တၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ်လၢကစၢ်ယွၤအဂီၢ်, ခီဖျိလၢခရံာ်ဘၣ်တၢ်တ့တၢ်သ့ၣ်တဖၣ်အံၤအဃိန့ၣ် တၢ်ခဲလၢာ်အံၤန့ၣ် မ့ၢ်ဝဲလၢကစၢ်ယွၤအဂီၢ်န့ၣ်လီၤ. န့ၣ်တဟါညါအံၤ လံာ်စီဆှံလၢပကစးထီၣ်အီၤအံၤန့ၣ် ပအိးထီၣ်အဆိလၢတၢ်ဂ့ၢ်တခါအံၤန့ၣ်လီၤ. အဂ့ၢ်ဒ်လဲၣ်, ပမ့ၢ်ကွၢ်ဒၣ်ဖဲယိၤဟၣ်အဆၢဒိၣ် 15 ပူၤ ပဝဲသ့ၣ်တဖၣ်ပရူးဘၣ်လီၤ. ဘၣ်ဆၣ်တဟါညါအံၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤသးမ့ၢ်အသိးန့ၣ် မ့ၢ်စ့ၢ်ကီးတၢ်လၢပကဘၣ်မၤထွဲ အါတက့ၢ်ကစၢ်အကလုၢ်ကထါန့ၣ် ပဝဲပနၢ်ဟူ, ဘၣ်ဆၣ်ပတမူထွဲအံၤန့ၣ် တမ့ၢ်တၢ်လၢအလၢပှဲၤဘၣ်န့ၣ်လီၤ. အဃိသတးတဲဒၣ်လဲာ်, ပှၤမ့ၢ်တအိၣ်တဆိးဘၣ်လၢယပူၤဘၣ်ဒီး တနံၤညါအံၤတၢ်လၢအတ့လီၤတၢ်ခဲလၢာ်န့ၣ်တဲဒၣ်, ပှၤမ့ၢ်တအိၣ်တဆိးဘၣ်လၢအပူၤ ကဘၣ်တၢ်ညိကွံာ်အီၤ ဒ်တၢ်ဒ့အသိး, ဒီးကဃ့ထီၣ်ကွံာ်ဝဲလီၤ. ဒီးပှၤကထၢဖှိၣ်အီၤလၢ, ပှၤကထၢဖှိၣ်အီၤဒီးဖၢလီၤအီၤလၢမ့ၣ်အူအပူၤလီၤ. ဒီးမ့ၣ်အူကအီၣ်ကွံာ်အီၤလီၤ. တနံၤညါအံၤတၢ်လၢအဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤန့ၣ်, တနံၤညါအံၤတၢ်ဘၣ်တ့ခဲလၢာ်လၢကစၢ်ယွၤအဂီၢ်န့ၣ် မ့ၢ်က့ၤတၢ်လၢ ကဘၣ်မၤလၤကပီၤက့ၤဝဲကစၢ်ယွၤန့ၣ်လီၤ. အဃိသတးန့ၣ် အါဒီးဆၢကတီၢ်နၣ်ရံၣ် တဟါညါပကဟံးန့ၢ်ဝဲဒၣ်ကစၢ်အကလုၢ်ကထါတတီၤဘၣ်တတီၤ, ဒီးပကမၤလိအီၤလၢတၢ်သူၣ်အိၣ်သးအိၣ်, ပကမၤလိလၢတၢ်သူၣ်စူၤသးစူၤ လၢကစၢ်အသးမုၢ်စီဆှံ ကဒုးနၢ်ပၢၢ်ပှၤကစၢ်အကလုၢ်ကထါန့ၣ်တက့ၢ်. ပမ့ၢ်ကွၢ် 221, 221 အတၢ်ကွၢ်ဆၢၣ်မဲာ်လၢပဝဲကိးဂၤဒဲးအဂီၢ်န့ၣ် ပမ့ၢ်ကနၣ်ကွၢ်အခံန့ၣ် တၢ်မၤကွၢ်သ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ် ဟဲဘၣ်ပှၤအဘၢၣ်စၢၤဘူးထီၣ်ဘူးထီၣ်ဘူးထီၣ်, တခါတခါလီၤပျံၤထီၣ်လီၤပျံၤထီၣ်ဝံၤတဒဲး, တခါတခါန့ၣ် အကသံၣ်ကသီသ့ၣ်တဖၣ်တအိၣ်ဘၣ်ဒီး ရၢထီၣ်ရၢထီၣ်ဝဲဒၣ် လၢပဝဲသ့ၣ်တဖၣ် တၢ်မၤပျံၤပှၤလၢမုၢ်မဆါတနံၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် ပမ့ၢ်တဆူၣ်ထီၣ်လၢတၢ်သန့ၤပသးလၢကစၢ်ယွၤ, ဒီးပမ့ၢ်တမူက့ၤဒံးတၢ်ဘၣ်ကစၢ်ယွၤအသးအသိးဘၣ်န့ၣ် ပဝဲသ့ၣ်တဖၣ်အံၤတနံၤညါအံၤ ပလီၤဃံၤဝဲဒၣ်ညီညီဖိသ့ဝဲဒၣ်န့ၣ်လီၤ. အဃိသရၣ်မုၣ် Joyce Meyer အဝဲဒၣ်တဲဝဲဒၣ်ဒ်လဲၣ်, တၢ်လၢပှၤစူၢ်က့ၤနာ်က့ၤတၢ်လၢအတဲဝဲဒၣ်လၢယကျဲကတၢၢ်လံ, လၢယတၢ်မုၢ်လၢ်လၢာ်လံသ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအထံၣ်ဒီးယ့ၣ်ၡူးဒံးဘၣ်. အဂ့ၢ်ဒ်လဲၣ် ကစၢ်ခရံာ်တဲဝဲဒၣ်, ယဲဒၣ်ယမ့ၢ်ကျဲတၢ်မ့ၢ်တၢ်တီန့ၣ် တဲဒၣ်လၢပှၤခဲလၢာ်အဂီၢ်န့ၣ်လီၤ. အဃိသတးသရၣ်မုၣ်တဲဒၣ်ဒ်လဲၣ်, never say no way. လၢပှၤစူၢ်က့ၤနာ်က့ၤတၢ်အဂီၢ်န့ၣ် ကျဲကတၢၢ်လံမ့ၢ်ဂ့ၤ, တၢ်မုၢ်လၢ်လၢာ်လံမ့ၢ်ဂ့ၤ, တအိၣ်နီတဘျီဘၣ်. အဂ့ၢ်ဒ်လဲၣ်, ကစၢ်ခရံာ်မ့ၢ်ဝဲဒၣ်ကျဲ လၢပှၤကိးဂၤဒဲးအဂီၢ်ဒီး မ့ၢ်ကျဲထဲတဘိ ခီဖျိလၢအဝဲဒၣ်န့ၣ်လီၤ. တၢ်အဂုၤအဂၤ တတဲဝဲနီတမံၤဘၣ်. အဃိတၢ်ညါပအိၣ်လၢကစၢ်ယွၤအကလုၢ်ကထါအပူၤ, ပအိၣ်လၢကစၢ်ယွၤအပူၤ, ဒီးပဟံးန့ၢ်ဝဲဒၣ်ကစၢ်ယွၤအတၢ်နဲၣ်ပှၤကျဲအံၤန့ၣ် မ့ၢ်တၢ်လၤကပီၤလၢယဲလၢယဘၣ်ဟ့ၣ်ခီတၢ်အဂီၢ်, မ့ၢ်တၢ်သးခုလၢယဲယဘၣ်တဲကစၢ်ယွၤကလုၢ်ကထါ, ယတမ့ၢ်ပှၤလၢအလၢပှဲၤဘၣ်ဆၣ် ယွၤဒုးတဲယၤအကလုၢ်ကထါ. ဒ်န့ၣ်အသိးပဝဲလၢနၢ်ဟူတၢ်သ့ၣ်တဖၣ်အံၤစ့ၢ်ကီး တမ့ၢ်ပနၢ်ဟူတၢ်အကလုာ်ဘၣ်, မ့ၢ်ယွၤအကလုၢ်ကထါ. ကစၢ်အကလုၢ်ကထါစံးဝဲဒၣ်ဒ်လဲၣ်, မးသဲအဆၢဒိၣ် 5 န့ၣ်တဲဒ်လဲၣ်, မူခိၣ်ဒီးဟီၣ်ခိၣ်န့ၣ်ကဒံကွံာ်, ဘၣ်ဆၣ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, မ့ၢ်တလၢပှဲၤဒံးဒီး, မ့ၢ်တလၢပှဲၤဘၣ်ဒီး တၢ်တမၤတၢ်တဟးဂီၤဘၣ်. အခီပညီမ့ၢ်တလၢထီၣ်ပှဲၤထီၣ်ဒီးတမၤဒံး, တမၤသးတအိၣ်နီၤ, ကဘၣ်လၢထီၣ်ပှဲၤထီၣ်ဝဲဒၣ်ခဲလၢာ်န့ၣ်လီၤ. အဃိန့ၣ် တဟါညါအံၤ တၢ်လၢတၢ်မၤကွၢ်, တၢ်လၢတၢ်လ့ပစီ, တၢ်လၢတၢ်ဆီၣ်သနံးန့ၣ် ဘၣ်ဒၣ်ပဝဲကိးမုၢ်ဒီးအနံၤလီၤ. ပကဟံးန့ၢ်တၢ်မၤလိအဆိကတၢၢ် လၢစီၤယိၤသးအအိၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့အဆၢဒိၣ် 39 အဆၢဖိ 16 န့ၣ်, 1 မိၤၡ့အဆၢဒိၣ် 19 အဆၢဖိ 16 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပဝဲသ့ၣ်တဖၣ် ပကကွၢ် လံာ်စီဆှံအတၢ်မ့ၢ်တၢ် လၢတဟါညါအံၤလၢအဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. စီၤယိၤသးမ့ၢ်ပှၤတခီဘီမုၢ်ဖိ လၢအလဲၤတုၤလၢစီၤဖိတံဖၣ်အဟံၣ်, ဒီးဘၣ်လဲၤကဲဝဲဒၣ် ပှၤမၤန့ၢ်စီၤဖိတံဖၣ်အကုၢ်အပှၤတၢ်န့ၣ်လီၤ. ပှၤစူၢ်က့ၤနာ်က့ၤတၢ် ကမ့ၢ်မဆါတၢ်အိၣ်ဖှိၣ်သရၣ်, ကမ့ၢ်မဆါသူၣ်စၢ်သးဘီၣ်, ကမ့ၢ်မဆါအိမ်ဖော်, ကမ့ၢ်မဆါပှၤဒ်လဲၣ်တဂၤဂ့ၤ, တၢ်လ့ပစီအိၣ်ဝးတရံးပဝဲသ့ၣ်တဖၣ် လၢကမၤကွၢ်ပှၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ် 1 မိၤၡ့အဆၢဒိၣ် 39 ဖဲန့ၣ် ပကထံၣ်ဘၣ်ဝဲဒၣ် စီၤဖိတံဖၣ်အမါအဝဲဒၣ်လ့ပစီဝဲဒၣ် ကစၢ်ခရံာ်, လ့ပစီဝဲဒၣ်စီၤယိၤသးဒ်လဲၣ်. အဃိန့ၣ် ဟါဒီးဆၢကတီၢ်နၤအံၤ ပဝဲလၢအမ့ၢ်သူၣ်စၢ်သးဘီၣ်သ့ၣ်တဖၣ်အံၤ ပကြၢးပလီၢ်ပသးဒ်လဲၣ်. မ့မ့ၢ်စီၤဒၤဝံးဒ်တဲလဲၣ်, ယပာ်ဖှိၣ်နကလုၢ်ကထါ လၢယသးကံၢ်ပူၤ ဒ်သိးယသုတမၤကမၣ်နၤတဂ့ၤလီၤ. တနံၤညါအံၤ သရၣ်အိၣ်ဝဲဒၣ်တဂၤ အဝဲဒၣ်တဲဒၣ်ဒ်လဲၣ်, လဲၤမၤတၢ်သးခုကစီၣ်လၢဆီကီၢ် တၢ်ညၣ်ဧိၤအီၣ်, အခိၣ်နူာ်သ့ၣ်တဖၣ် တၢ်ညၣ်ဧိၤနုာ်လီၤလၢအဃၣ်နုာ်လီၤလၢအခိၣ်နူာ်ပူၤလံ. ဟဲက့ၤလၢတၢ်ဆါဟံၣ် ပှၤကူစါအီၤ, ပှၤကူစါအီၤ အဝဲဒၣ်အမါဟဲကွၢ်အီၤဒီးကိးက့ၤဝဲအမံၤတဘၣ်လၢၤဘၣ်. အဖိဟဲကွၢ်အီၤဒီးကိးက့ၤဝဲအမံၤတဘၣ်လၢၤ သးပ့ၤနီၣ်ဝဲအမံၤခဲလၢာ်ခဲဆ့န့ၣ်လီၤ. တၢ်လၢတသးပ့ၤနီၣ်ဝဲအိၣ်တခါ, လံာ်စီဆှံအဆၢလၢအရူၢ်ဘၣ်ဝဲခဲလၢာ် တသးပ့ၤနီၣ်ဝဲနီတဆၢဘၣ်. ဖဲန့ၣ်သးသ့ၣ်ညါဝဲဒၣ် တၢ်လၢငဲးဖၠး တၢ်ဆူးတၢ်ဆါန့ၣ် မၤဟးဂီၤသ့ဒၣ်သး memory လီၤ. မ့မ့ၢ်ယွၤအကလုၢ်ကထါလၢအအိၣ်စဲဘူးလၢသးပူၤန့ၣ် တၢ်မနုၤမးမၤဟးဂီၤတန့ၢ်ဘၣ်. အဃိတနံၤညါအံၤန့ၣ် ပဝဲန့ၣ်တၢ်မၤဟးဂီၤပှၤသ့ ကိးဆၢကိးကတီၢ်ဒဲးလီၤ. ဘၣ်ဆၣ်တနံၤအံၤ ပမ့ၢ်အိၣ်လၢကစၢ်ယွၤအပူၤ, ဒီးကစၢ်ယွၤမ့ၢ်အိၣ်လၢပပူၤန့ၣ်တဲလဲၣ်, ဖဲဒၣ်သုသးသုကဃ့တၢ် သုကန့ၢ်ဘၣ်န့ၣ်လီၤ. အဂ့ၢ်ဒ်လဲၣ်, လူၤကၣ်အဆၢဒိၣ် 1 အဆၢဖိ 37 န့ၣ် ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်ဒ်လဲၣ်, တၢ်လၢယွၤမၤတသ့တအိၣ်နီတမံၤဘၣ်. တၢ်လၢယမၤတသ့အိၣ်ပှီၢ်, တၢ်လၢပှၤကညီန့ၣ် လိၣ်တၢ်ထီဘိတဘိယူၢ်ဃီလီၤ. ဘၣ်ဆၣ်တနံၤအံၤ တၢ်ခဲလၢာ်ပှၤလၢအမၤန့ၢ်နၤသ့န့ၣ် မ့ၢ်ဒၣ်ကစၢ်ယွၤ လၢနဘါအီၤယဘါအီၤ ထါစံးထီၣ်ပတြၢၤ 104 အဆၢဖိ 1 သိၣ်လိဝဲဒၣ်ဒ်လဲၣ်, ယွၤယကစၢ်ဧၢ, နဒိၣ်နီၢ်မးလီၤ. အဲၣ်ဒိးတဲဒၣ်တနံၤအံၤ တၢ်ကီတၢ်ခဲလၢအမ့ၢ်ဒၣ်တၢ်ဆူးတၢ်ဆါ, တၢ်ကွၢ်ဆၢၣ်မဲာ် တၢ်လ့ပစီခဲလၢာ်အံၤန့ၣ် တၢ်လၢကဒိၣ်န့ၢ်ကစၢ်ယွၤန့ၣ် တနံၤညါအံၤတအိၣ်ဘၣ်, တစိၤသးစ့ၢ်ကီး တအိၣ်ဝဲဒၣ်လၢပှၤလၢအစူၢ်က့ၤနာ်က့ၤဒီးသန့ၤသးလၢကစၢ်ယွၤသ့ၣ်တဖၣ်ဘၣ်. 1 မိၤၡ့ 39 ပကထံၣ်ဘၣ်ဝဲဒၣ်ဒ်လဲၣ်. ဖဲအဆၢဖိ 10, 11, 12 ဖဲန့ၣ်န့ၣ် တဲဒၣ်ဒ်လဲၣ်, ယကဖးဒ်လံာ်စီဆှံတဲလီၤ. အါတက့ၢ်ပဝဲသ့ၣ်တဖၣ် ပတဲအီၤအလိၣ်လီၤ. ဘၣ်ဆၣ်လံာ်စီဆှံတဲဝဲဒၣ်ဒ်အံၤ, ဒီးတၢ်မၤအသးဖဲ အကတိၤတၢ်ဒီးစီၤယိၤသးတနံၤဘၣ်တနံၤ, every day, တၢ်လ့ပစီဘၣ်အီၤကိးမုၢ်နံၤ. တနံၤညါအံၤ တၢ်လ့ပစီကကွဲးကၠီၣ်နၤ တနံၤလီၤန့ၣ်တအိၣ်နီတခါဘၣ်. တဲဝဲဒၣ်ဒ်လဲၣ်, ဒီးကတိၤတၢ်ဒီးစီၤယိၤသးတနံၤဘၣ်တနံၤ, သုကွၢ် နေ့တိုင်း, တဲဝဲဒၣ်ဒ်လဲၣ်, မံလၢအဃၢၤမ့ၢ်ဂ့ၤ, နကွၢ်, မံလၢအဃၢၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. စီၤယိၤသး အဝဲဒၣ်လၢအပူၤန့ၣ် မ့မ့ၢ်ကုၢ်အအီကံမံတအိၣ်နာ်က့, ယွၤအိၣ် အဝဲကၤဃာ်ကစၢ်ယွၤန့ၣ်လီၤ. ယဖးလၢ commentary တဘ့ၣ်အပူၤ, တဲဝဲဒၣ်တၢ်လၢစီၤပၤတံဖၣ်အမါန့ၣ် အဝဲသ့ၣ်ဘါတၢ်ဂီၤတၢ်ဖီၣ် ဒီးဖဲအဝဲသ့ၣ် ဟဲဝဲဒၣ်ဖဲစီၤယိၤသးမၤရှဲဝဲဒၣ် အဝဲဒၣ်အဒၢးန့ၣ် အိၣ်ဒီးယံာ်ကၣ်သ့ၣ်တဖၣ်ကၠၢ်နးနး, အခါ commentary ကွဲးဝဲဒၣ်န့ၣ်လီၤ. ဖဲန့ၣ်န့ၣ် အဝဲဒၣ်ဟဲဒီးဖီၣ်ဝဲဒၣ်စီၤယိၤသးလၢအမၤကဆှဲကဆှီဝဲဒၣ် အန့ၣ်ယံာ်ကၣ်တခါအံၤ, ဟဲဖီၣ်ဝဲဒၣ်လၢအလီၢ်ခံ, ဒီးတဲဝဲဒၣ် ဟဲမံဃုာ်ဒီးယၤ, မတၤမးတအိၣ်ဘၣ်, မတၤမးတထံၣ်ဘၣ်. ဖဲန့ၣ်စီၤယိၤသးတဲဒၣ်ဒ်လဲၣ်, ယကစၢ်လၢယဘါအီၤတဂၤန့ၣ် ထံၣ်တၢ်ခဲလၢာ်လီၤ. ဖဲန့ၣ်အဝဲဒၣ်ပာ်သူၣ်ပာ်သးဝဲဒၣ် လၢအခန်းပူၤန့ၣ် ပာ်ဃာ်ဝဲတၢ်ဂီၤဖးဒိၣ်တဒုဘျီန့ၣ် ဟံးထီၣ်ဝဲဒၣ် သဘဲၣ်ဖိတဘ့ၣ်လီၤ, လဲၤဒီးမၤဘၢဝဲဒၣ်အတၢ်ဂီၤအမဲာ်လီၤ. ဖဲန့ၣ်စီၤယိၤသးတဲအီၤဒ်လဲၣ်, ယဲယကစၢ်ယွၤန့ၣ် နဖိဘၢအမဲာ်လၢတၢ်ကံးညာ်တသ့ဘၣ်. စီၤယိၤသး အဝဲဒၣ်အအီကံမ့ၢ်တအိၣ်ဘၣ်ဆၣ်, ဒီးမၤတၢ်ဒ်ပှၤတဂၤလၢအမ့ၢ်ပှၤပတီၢ်မုၢ်, မ့မ့ၢ်ပှၤပတီၢ်မုၢ်လၢတကးဘၣ်အီကံဆှုၢ်ဆှုၢ်ဘှဲၣ်ဘှဲၣ်ဘၣ်ဆၣ်, အဝဲဒၣ်ကၤဃာ်ကစၢ်ယွၤ 24 နၣ်ရံၣ်လၢအဃိန့ၣ်, တၢ်မံနီၤလၢအဃၢၤမ့ၢ်ဂ့ၤ, တၢ်လ့ပစီကိးမုၢ်နံၤမ့ၢ်ဂ့ၤ, လၢခံကတၢၢ်လၢလီၢ်မံခိၣ်န့ၣ် တၢ်မနုၤလဲၣ်, ပကထံၣ်ဘၣ်လၢတဲဒၣ် အကစၢ်မုၢ်န့ၣ် ယူဃာ်ဝဲဒၣ် အဝဲဒၣ်အဆ့ဒီးအဝဲဒၣ်ဂဲၤဆၢထၢၣ်ဃ့ၢ်လီၤ. ဖဲန့ၣ်ယဖးတၢ်ဒီးယမၤန့ၢ်တၢ်မၤလိတခါ တနံၤညါအံၤတဘျီဘျီပဝဲတၢ်မၤအသးသ့ၣ်တဖၣ်အံၤန့ၣ် ပှၤလၢအမ့ၢ်ဝဲဒၣ် တယဲၢ်ခၣ်အစ့တဂၤန့ၣ် ကပျၢ်စံယၤသဲးသ့ၣ်တၢ်မနုၤမးတအိၣ်ဘၣ်. ယတမၤဘၣ် အိၣ်ဖျဲၣ် ယအီကံအိၣ်လံနတထံၣ် တၢ်ကးပာ်အီၤဒ်ဒ်. တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်သ့ၣ်တဖၣ်န့ၣ် ပှၤလၢအတမၤကမၣ်တၢ်တဂၤန့ၣ် သဲးသ့ၣ်ပျၢ်စံယၤတအိၣ်နီတမံၤဘၣ်. အိၣ်ထဲအရှုလီၤ. ဘၣ်ဆၣ်ပှၤလၢအမၤကမၣ်တၢ်တဂၤန့ၣ် အိၣ်ဒီးသဲးသ့ၣ်န့ၣ်တကွၢ်, အအံၤနတထံၣ်ဧါ, နအီကံတမ့ၢ်ဧါ. ဖဲန့ၣ်တဲဂၤစီၤပၤတံဖၣ်ပနၢ်န့ၣ်, ဘၣ်ဆၣ်တနံၤညါအံၤစီၤယိၤသးလဲၤတုၤဝဲဒၣ်လၢစီၤပၤတံဖၣ်အဟံၣ်န့ၣ်, စီၤပၤတံဖၣ်ပျၢၤဘၣ်ဝဲဒၣ်လၢတဘၣ်အတၢ်ဆိၣ်ဂ့ၤတစှၤလီၤဘၣ်ပ့ၤအါထီၣ်အဃိသတးန့ၣ် မ့ၢ်မၤသံဝဲသ့ဘၣ်ဆၣ်, တၢ်လၢကစၢ်ယွၤအဖိလံၤန့ၣ် အတၢ်တိာ်တလၢပှဲၤတဆံန့ၣ် တဒုးသံနၤဘၣ်. ပမ့ၢ်ကွၢ်ဒၣ်ဖဲပှၤအံၣ်စရ့လးဖိသ့ၣ်တဖၣ်ခီဝဲဒၣ် ဝ့ၢ်ယရံဃိဝံၤဒီး ဖဲမိၤအး စီၤပၤလၢအမ့ၢ်ဒၣ်စီၤဘၤလးန့ၣ် ဟဲကိးဝဲဒၣ်စီၤဘံလးဒ်လဲၣ်, ဟဲဆိၣ်အၢပှၤဂီၢ်မုၢ်သ့ၣ်တဖၣ်အံၤလၢယဂီၢ်, အဝဲလဲၤဆိၣ်အၢဝဲဒၣ်သၢဘျီ, ဘၣ်ဆၣ်အတၢ်ဆိၣ်အၢသၢဘျီလၢာ်န့ၣ် ကဲထီၣ်ထဲတၢ်ဆိၣ်ဂ့ၤလီၤ. တနံၤညါအံၤ မုၣ်ကီၤလံၢ်တဲဒၣ်ကစၢ်ယွၤဧၢ, နကရၢၢ်ဃာ်မးစီၤယိၤဘးအကရၢၢ်လၢနတၢ်ဆိၣ်ဂ့ၤန့ၣ်လီၤ. ဝဲဘၣ်ပတသ့ၣ်ညါနၤ. တနံၤညါဝဲပကရၢၢ်ဃာ်တၢ် ပကရၢၢ်လၢဆၣ်စံယိၤလီၤတမ့ၢ်, ဘၣ်ဆၣ်မုၣ်ကီၤလံၢ်သ့ၣ်ညါဒၣ် ယွၤအဖိသ့ၣ်တဖၣ်အံၤ ယွၤကရၢၢ်ဃာ်အကရၢၢ်လၢယွၤတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် လၢကစၢ်ယွၤအဖိ လၢအမ့ၢ်ဒၣ် ပှၤအံၣ်စရ့လးအဖိသ့ၣ်တဖၣ်အံၤန့ၣ် ကဘၣ်ဆိၣ်အၢအဂီၢ်န့ၣ် ကစၢ်ယွၤတဘၣ်အသးဘၣ်. အဃိတနံၤအံၤစီၤယိၤသးစ့ၢ်ကီး အတၢ်တိာ်တလၢပှဲၤတဆံန့ၣ် စီၤပၤတံဖၣ်မ့ၢ်မၤသံအီၤသ့မ့ၢ်ဒၣ်အကုၢ်လီၤ. ဘၣ်ဆၣ်ပကထံၣ်ဘၣ်တၢ်မနုၤလဲၣ်, တမၤသံဝဲဘၣ်, လဲၤဆှၢဒၣ်လၢဃိာ်ပူၤန့ၣ်လီၤ. အဃိန့ၣ် ပကထံၣ်ဘၣ်တၢ်လ့ပစီလၢစီၤယိၤသးအဂီၢ်န့ၣ် အိၣ်ကိးမုၢ်နံၤ, မံနီၤလၢအဃၢၤ, ကိးနံၤအီၤလၢအဒၢးပူၤ, ဘၣ်ဆၣ်စီၤယိၤသးတကးအီကံဘၣ်, ကးဃာ်ကစၢ်ယွၤ ဒ်အ့းဖ့းစူးခိၣ် 6 ဆၢဖိ 11 တဲဒၣ်မနုၤလဲၣ်, သိးထီၣ်ယွၤအစုကဝဲၤ ကိးမုၢ်နံၤ. အဃိသတးန့ၣ် တနံၤညါအံၤ တၢ်လၢစီၤယိၤသးန့ၣ် ပဘၣ်စံၣ်တဲၤတဲလီၤတုၤလၢမုၢ်မဆါတနံၤန့ၣ် ဘၣ်မနုၤအဃိလဲၣ်, မ့ၢ်ဝဲဒၣ်ပှၤလၢဒ်သိးခံဂၤတဟဲပၢၢ်လီၤဒံးအဃိ, မ့ၢ်ဟဲပၢၢ်လီၤခံဂၤတဂၤန့ၣ် ပကတဲဝဲဒၣ်လၢအဂၤတဂၤဂ့ၤလီၤ. အခဲအံၤလၢအဝဲကိးဂၤန့ၣ် ပလူၤအီၤတတုၤဒံးဘၣ်လၢအမ့ၢ်ဒၣ်တၢ်မနုၤလဲၣ်, ပှၤတဂၤလၢကူဃာ်သိးဃာ်ကစၢ်ယွၤလၢတခီဘီမုၢ်အပူၤ, ယကမၤကမၣ်ဘၣ်ကစၢ်ယွၤဒီးမၤဘၣ်တၢ်အၢတၢ်သီဒိၣ်ဒိၣ်မုၢ်မုၢ်အံၤ လၢမနုၤအဂ့ၢ်လဲၣ်. တနံၤညါအံၤ သူၣ်စၢ်သးဘီၣ်သ့ၣ်တဖၣ် လီၢ်မံကဆှီမ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. တနံၤညါအံၤ ပှၤသးသမူတံၤသကိးလၢပကဟံးန့ၢ်အီၤန့ၣ် သုတမ့ၢ်ပှၤသ့ၣ်တဖၣ်လၢ မၤဘၣ်အၢယွၤအတၢ်လုၢ်ဟံၣ်ဝံၤမၤဖျီသုသးတဂ့ၤ. တနံၤညါအံၤ စီၤယိၤသး အဝဲဒၣ်လၢခံမတၤဃုန့ၢ်အမါလဲၣ်. စီၤပၤဃုန့ၢ်မါကုၢ်တဂၤ လၢစီၤပၤဃုန့ၢ်အမါန့ၣ် မ့ၢ်ဒၣ်ကစၢ်ယွၤအပှၤန့ၣ်လီၤ. ဝံၤတၢ်အတံၤသကိးအဂ့ၤကတၢၢ်န့ၣ်မတၤလဲၣ်, စီၤပၤန့ၣ်. အိ တနံၤညါအံၤ စီၤယိၤသးအတၢ်အိၣ်မူ ဘၣ်လဲၤခီဖျိပသဲဒၣ် အောက်ခြေသေး 13 နံၣ်, ဘၣ်ဆၣ်လၢခံကတၢၢ်တုၤကစၢ်ယွၤပာ်ထီၣ်ထီန့ၢ်အဝဲဒၣ်အသကိးဒီးမးမ့ၢ်လၢစီၤပၤ. အဃိသတးန့ၣ် ကစၢ်တပာ်ပှၤလၢတၢ်အမဲာ်ဘၣ်န့ၣ် ပာ်ပှၤလၢတၢ်အမဲာ်လၢစိဒုးကွၢ်ဆၢၣ်မဲာ် ဒုးကွၢ်ဆၢၣ်မဲာ်မးလၢခံတၢ်မနုၤလဲၣ်. စီၤယိၤသးမၤနၢၤဝဲဒၣ် စိတ်ချဝဲလံ တၢ်လ့ပစီကိးမုၢ်နံၤမၤဝဲဒၣ်နၢၤလံဘျီန့ၣ် ကစၢ်ယွၤတဲာ်ထီၣ်လၢတၢ်မနုၤလဲၣ်, အဲၤကူပတူးစီၤပၤခံဂၤတဂၤလၢပှၤကိးဂၤဒဲး စီၤယိၤသးအကလုၢ်မံတခါလီၤဒံးဘၣ် မတၤမၤသုးအသးဒၣ်လဲာ် တသ့ဘၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် စီၤယိၤသး လၢတၢ်ကွၢ်ဆၢၣ်မဲာ်တမ့ၢ်တသီဘၣ် ကမ့ၢ်ခံသီကိးမုၢ်နံၤ, ဒီးအဝဲဒၣ်တမၤဘၣ် တမၤဘၣ်အဃိသတးန့ၣ် သဲးသ့ၣ်မနုၤမးတအိၣ်ဘၣ်ဆၣ် တနံၤညါအံၤ စီၤပူၤတံဖၣ်အမါဂီၢ် စီၤယိၤသးအီကံသဲးသ့ၣ် စီၤယိၤသးအသဲးသ့ၣ်မ့ၢ်ဒၣ်ကစၢ်ယွၤလီၤ. တနံၤညါအံၤ ပသဲးသ့ၣ်လၢဟီၣ်ခိၣ်ချၢမ့ၢ်တအိၣ်နီတဂၤဘၣ်ဆၣ်တဘၣ်ကိၢ်တဂ့ၤ. တနံၤညါအံၤ ယွၤမ့မ့ၢ်နသဲးသ့ၣ်န့ၣ် ယွၤတသးပ့ၤနီၣ်နၤနီတဘျီ. ယၡါယၤအဆၢဒိၣ် 49 အဆၢဖိ 16 တဲဝဲဒၣ်ဒ်လဲၣ်, ကစၢ်ယွၤကွဲးနီၣ်ဃာ်ပှၤလၢအစုညါသးအလိၤ ကစၢ်ယွၤကွဲးနီၣ်ဃာ်ပှၤ ပမံၤလၢအစုညါသးအလိၤ. ထါစံးထီၣ်ပတြၢၤ 139 အဆၢဖိ 16 တဲဒၣ်ဒ်လဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ နမ့ၢ်တၢ်တလိၣ်ဆၢကတီၢ်န့ၣ် ယသ့ၣ်ညါနမုၢ်နံၤမုၢ်သီခဲလၢာ်န့ၣ်လီၤ. တနံၤညါအံၤ ကစၢ်ယွၤလၢအတ့လီၤနၤန့ၣ် တၢ်ကွၢ်ထါစံးထီၣ်ပတြၢၤ 48 တဲ, ယွၤယကစၢ်အံၤကဆှၢနၤ ကဆှၢနၤတုၤလၢနသံန့ၣ်လီၤ. အဃိသတးန့ၣ် တနံၤညါအံၤ ပှၤလၢကဟ့ၣ်ဝဲတၢ်အၢၣ်လီၤအီလီၤ ဒ်သိးစီၤယိၤသးသန့ၤသးလၢကစၢ်ယွၤအံၤန့ၣ် လၢဟီၣ်ခိၣ်န့ၣ်အိၣ်ဒၣ် ကစၢ်ယွၤလၢနာ်ဒီးယၤပဘါအီၤ. ထါစံးထီၣ်ပတြၢၤ 82 အဆၢဖိ 1 တဲဝဲဒၣ်ဒ်လဲၣ်, လၢဟီၣ်ခိၣ်အံၤန့ၣ် ကစၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်ကစၢ်တဖၣ်လၢကစံၣ်ညီၣ်ဝဲဒၣ်ကစၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ယွၤလၢနာ်ဒီးယၤပဘါအီၤလၢ ဧ့ၤဘြံၤအဆၢဒိၣ် 13 အဆၢဖိ 8 တဲဒၣ်ဒ်လဲၣ်, မဟါ မဆါ ဒီးအစိၤစိၤဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်အလီၢ်လီၢ်လီၤ. တဆီတလဲလၢနမိၢ်နပၢ်အဂီၢ်ဘၣ်, တဆီတလဲလၢနဖံနဖုအဂီၢ်ဘၣ်, လၢနဂီၢ်စ့ၢ်ကီး ကစၢ်ယွၤတဆီတလဲနီတဘျီဘၣ်န့ၣ်လီၤ. ကစၢ်ယွၤတသးပ့ၤနီၣ်အဖိနီတဂၤဘၣ်. အဝဲပဒီပုၢ်ဝဲၢ်ဂၤ 10, ပဒီပုၢ်ဝဲၢ်ဂၤ 10 လၢပအိၣ်လၢလၢၢ်ဒိၣ်မဲာ်ညါန့ၣ် ပှၤဖီၣ်ဝဲဒၣ်ဆီဒိၣ်မး, ပှၤဖီၣ်ဝဲဒၣ်ဆီအဃိသတးန့ၣ် ပဝဲပဒီပုၢ်ဝဲၢ်အပိာ်ခွါအဖီခိၣ်န့ၣ် ပိာ်ခွါယဲၢ်လွံၢ်ဂၤ ဝံၤလၢအပိာ်မုၣ် ယဲယၤပှၤဃုဂၤတဂၤ တဘျီန့ၣ် သုးဖိသ့ၣ်တဖၣ် ဟဲဖီၣ်ဝဲဒၣ်ဆီ, တၢ်ဝဲပဒီပုၢ်ဝဲၢ်အိၣ်လၢထဲကၠိဖိလီၤန့ၣ်, ဖဲန့ၣ်အခါန့ၣ် ပှၤလၢအဖျိထီၣ်တီၤ 10 န့ၣ် အိၣ်ဒံးဒၣ် ယဝဲၢ်ခွါအဒိၣ်ခံဂၤဒံးလီၤ. ဖဲန့ၣ်န့ၣ် ယဝဲၢ်ခွါသၢဂၤတဂၤ အဝဲလဲၤထီၣ်ဒၣ် စကဲ ဖွံ့ဖြိုးရေးသင်တန်း, အဃိသတးအမိၢ်န့ၣ် ပာ်ဂံၢ်ပာ်ဘါအီၤ တဲဝဲဒၣ်ပှၤတဂၤအံၤဖျိထီၣ်ပဒိၣ်ကၠိခးဘၣ်ကျိဖိတၢ်ဖိ, အဃိသတးန့ၣ် တုၤအဝဲဒၣ်တချုးလၢပတၢ်ပနၢ်ဟူတၢ်ကစီၣ်ခဲလၢာ်န့ၣ် ပယီၤကဟဲဖီၣ်ဝဲဒၣ်တၢ်ဘျ့န့ၣ်လီၤ. ဖဲန့ၣ်န့ၣ် ဝဲပဟံၣ်န့ၣ်အိၣ်ဒီးကၠးခိစ့ၢ် ခဲအံၤဟံၣ်တဖျၢၣ်န့ၣ်ဒ်တအိၣ်လၢၤဘၣ် အခ့တၢ်ဖိသရၣ်ဟံၣ်ကဲထီၣ်သၢကထြၢလံ. အန့ၣ်န့ၣ် ဖဲန့ၣ်အခါန့ၣ် ပှၤဘီကၣ်န့ၣ် ပှၤကၠးခိစ့ၢ် ဖဲန့ၣ်န့ၣ် အမိၢ်တဲဝဲဒၣ် အဒိၣ်တလးလဲၤထီၣ်ခဲလၢာ် လဲၤထီၣ်ခဲလၢာ်ဘျီန့ၣ် ယဝဲၢ်ခွါအဒိၣ်ကတၢၢ်လၢ လဲၤထီၣ်, ခံဂၤတဂၤလဲၤလံာ်စီဆှံကၠိ, ထီၣ်လံာ်စီဆှံကၠိ ဟဲက့ၤဟးကသုၣ်ကသီဆၢကတီၢ် လဲၤထီၣ်, ယဝဲၢ်ခွါသၢဂၤတဂၤလဲၤထီၣ်, မ့ၢ်ယဝဲၢ်ခွါလွံၢ်ဂၤတဂၤန့ၣ် အိၣ်လၢဝ့ၢ်တကူၣ်ဖဲန့ၣ်အခါန့ၣ်, အဘျီန့ၣ် အိၣ်ဝဲဒၣ်ပဝဲ ယဲယၤဒီးယပုၢ် 10 ဖိ, ယဲယၤန့ၣ် ဖဲန့ၣ်ခါတၢ်တတုၤကလးဝဲကနၣ်ခဲလၢာ်တချုးဝဲ အူစါဖဲလၢအဒိၣ်လွံၢ်ဂၤ ယဲယအိၣ်ဖဲန့ၣ်ခါန့ၣ် ယအိၣ်ဖဲန့ၣ်လွံၢ်တီၤယဲၢ်တီၤလံန့ၣ်, မ့မ့ၢ်ယပုၢ်ပိာ်ခွါအသဒါန့ၣ် ပှၤဒုးကူဒီးနံၣ်, တၢ်အိၣ်မူနကဲပိာ်ခွါနမၤကူနံၣ်, အဃိသတးန့ၣ် ယဲယၤန့ၣ် တုၤလၢပယီၤဟဲကဝီၤဃာ်ဝဲဒၣ်ဟံၣ်ဝံၤဘျီန့ၣ်တဲအမိၢ် လၢဟံၣ်တဖျၢၣ်အပူၤန့ၣ် အပိာ်ခွါအိၣ်ဧါ, အမိၢ်န့ၣ် မ့မ့ၢ်နာ်က့ တၢ်အိၣ်ဖှိၣ်သရၣ်မုၣ်နာ်က့လီၤ တၢ်ခါပယီၤဟဲဘျီကိးဒ်န့ၣ်ဘျီဝဲပျံၤတၢ်, တဲဝဲသးဒိၣ်ယဲ ဒီအိမ်မှာ ယောက်ျားလေး မရှိပါဘူး, တဲဝဲဒၣ် အဲ့ဒါဆို တံခါးဖွင့် တက်ချမယ်ဟာ, ယမိၢ်န့ၣ် အဝဲဒၣ်ပျံၤတၢ် မံထီၣ်ကွၢ်ဝဲကထံၣ်ထဲအပိာ်ခွါအိၣ်သၢဂၤလွံၢ်ဂၤမး ကပာ်ဒီဒူၣ်လီၤ. ဖဲန့ၣ်ယမိၢ်န့ၣ် တချုးအီၣ်လီၤဝဲဒၣ်တဂၤခါန့ၣ် သးကကိးလီၤဝဲဒၣ်ယဝဲၢ်ခွါသၢဂၤတဂၤ လၢအထီၣ်ဘၣ်ဒၣ် စစ်ကိုင်းဖွံ့ဖြိုးရေးသင်တန်း လၢ မူကခးဘၣ်ကျိတဂၤ ဘာပဲဖြစ်ဖြစ် ပဒိၣ်ပှၤစိာ်ကိးညါစံးကိးသၢ, အဘျီယဝဲၢ်ခွါန့ၣ် အမံၤလၢပှဲၤလုာ်ကွံာ်, ပှဲၤလုာ်ကွံာ်, အဘျီအဝဲသးကကိးဝဲဒၣ်ပှဲၤလုာ်ကွံာ်န့ၣ် ဟံးထီၣ်ဝဲဒၣ် အသးကကိးဝဲပှဲၤလုာ်ကွံာ်လီၤ. ဘၣ်ဆၣ်ယဝဲၢ်ခွါဒိၣ်ကတၢၢ်တဂၤန့ၣ် အမံၤလၢစီၤစှဲ, ခံဂၤတဂၤန့ၣ် သရၣ်ဒိၣ်ကဲဘျုးမူဖဲန့ၣ်ခါ ကိးဝဲပကိးန့ၣ်က ပြံကဒံ ပြံကဒံ, အဝဲဒၣ်ကိးလီၤဒၣ် ဟ့ လၢတၢ်ဖီခိၣ်န့ၣ် စီၤစှဲ ပြံကဒံ ပှဲၤလုာ်ကွံာ် ဟဲက့ၤလီၤ ဟဲက့ၤလီၤလံ. ဖဲန့ၣ်ဘျီန့ၣ် ယဆိကမိၣ်မး အိ ယဲယအိၣ်လၢပ့ၢ်ပီၤကပၤ ပယီၤမ့ၢ်ဟဲအိးထီၣ်ပ့ၢ်ပီၤဒီး ကထံၣ်ယၤကက့ၤကိးယၤ, ဖဲန့ၣ်ဘျီန့ၣ် ယဆိကမိၣ် ဒုၣ်ဒါတဂၤအံၤ မ့ၢ်နၢ်ပၢၢ်ဝဲဒၣ်ပှၤကညီကျိာ် အိ အိ နဟံၣ်တဖျၢၣ်ပိာ်ခွါပီနၤလဲၣ်. ဆိဒီးဖဲန့ၣ်န့ၣ် ကိးညါယဝဲၢ်ခွါဟဲလီၤဝဲဒၣ်တဂၤဒီးက့ၤဖီၣ်ဝဲဒၣ်တဂၤ ဘၣ်ဆၣ်လၢခံသ့ၣ်ညါဝဲဒၣ်လၢပှၤတဂၤအံၤဖျိဝဲဒၣ် စစ်ကိုင်းဖွံ့ဖြိုးရေးသင်တန်း ဒီးဝဲဒၣ်ဟဲက့ၤဝဲဒၣ်န့ၣ်လီၤ. အဃိသတးတနံၤအံၤ ပမိၢ်ပပၢ်လၢအအိၣ်ဖျဲၣ်ပှၤ တမ့ၢ်နီၢ်စါပပၢ်ဘၣ်, ပမိၢ်လၢအအိၣ်ဖျဲၣ်ပှၤ တဘျီဘျီသးကကိးဝဲဒၣ်အဖိမံၤ, သးကကိးဝဲဒၣ်အဖိမံၤန့ၣ် ကိးဘၣ်ဝဲဒၣ်ကမၣ်, ကိးကမၣ်ဝဲဒၣ်သ့, သးပ့ၤနီၣ်ဝဲသ့, ဘၣ်ဆၣ်ကစၢ်ယွၤတဲဝဲဒၣ်ဒ်လဲၣ်, ယကွဲးနီၣ်ဃာ်သုမံၤလၢယစုညါသးအလိၤကိးဂၤဒဲးန့ၣ်လီၤ. ကစၢ်ယွၤတသးပ့ၤနီၣ်နၤနီတဘျီဘၣ်, တသးပ့ၤနီၣ်ဃုာ်နမံၤဘၣ်. အဃိသတးန့ၣ် တုၤဆၢကတီၢ်ဘၣ်ဒီး စီၤယိၤသးအဝဲဒၣ်ကဲထီၣ်ဘၣ်ဒၣ်စီၤပၤဒ်ယွၤအတၢ်ရဲၣ်တၢ်ကျဲၤလီၤ. အဃိသတးတနံၤညါအံၤန့ၣ် ဖဲစီၤမိၤၡ့ဆှၢဒၣ်ပှၤအံၣ်စရ့လးအနံၣ် 40, တၢ်လၢအနံၣ် 40 န့ၣ် ပကိးလၢ Ruby Anniversary, ဖဲထံကျိယၤဒ့ၣ်လံတပၤန့ၣ် စီၤမိၤၡ့က့ၤဖးဖျါထီၣ် တမ့ၢ်ယဆှၢသုဘၣ်နီၤ, ကစၢ်ယွၤဆှၢသု မၢယဒုးသ့ၣ်နီၣ်သု, ကစၢ်ယွၤကိးထုးထီၣ်သုလၢအဲၤကူပတူး မၢယဆှၢသု, တမ့ၢ်ယဆှၢသုဘၣ်, ယွၤဆှၢသု. ကစၢ်ယွၤအဲၣ်ဒိးလဲၤတၢ်ဒီးစီၤမိၤၡ့အနံၣ် 40 တမ့ၢ်ထဲ Ruby Anniversary ဘၣ်, လၢစီၤယိၤၡူလိၤ လီၢ်ခံအနံၣ် 40, Red Ruby Anniversary လၢအမ့ၢ်ဒၣ် ပတမံၤနံၣ် လၢအမ့ၢ်ဒၣ် နံၣ်အစိၤစိၤသ့ၣ်တဖၣ်အံၤန့ၣ် ကစၢ်ယွၤအဲၣ်ဒိးလဲၤတၢ်, ကအဲၣ်ဒိးဆှၢတၢ်, အဲၣ်ဒိးဆှၢပဝဲသ့ၣ်တဖၣ်လီၤ. အဃိသတးန့ၣ် တနံၤညါအံၤ ကစၢ်ယွၤလၢအဆှၢပှၤတဂၤန့ၣ် တဲဒၣ်ဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် လၢမုၢ်ဆါခီန့ၣ် လၢတၢ်အၢၣ်ထူၣ်, လၢမုၢ်နၤခီန့ၣ် လၢမ့ၣ်အူထူၣ်, ယွၤဆှၢအီၤ, ယွၤအမူဒါတလီၤတဲာ်တူၢ်နီတဘျီဘၣ်. ကစၢ်ယွၤတမၤဟးဂီၤအမူဒါနီတဘျီလၢအတၢ်ကွၢ်နၤဘၣ်. တနံၤညါအံၤ ပဝဲသ့ၣ်တဖၣ် ပကြၢးပာ်သူၣ်ပာ်သးတၢ်ဂ့ၢ်တခါအံၤ အဃိသတး စီၤယိၤသးတဲဝဲဒၣ်ဒ်လဲၣ်, ယကမၤကမၣ်ဘၣ်တၢ်အၢတၢ်သီအံၤဒီး မၤကမၣ်ဘၣ်ကစၢ်ယွၤလၢတၢ်ဂ့ၢ်သ့ၣ်တဖၣ်အံၤဒီး ယတမၤဘၣ်. သက်သေမနုၤမးတအိၣ်ဘၣ်, စီၤယိၤသးအဂီၢ် သက်သေန့ၣ်မ့ၢ်ဒၣ် ကစၢ်ယွၤလီၤ. ဘၣ်ဆၣ်နသက်သေလၢပှၤကညီနပျးအီၤမ့ၢ်တအိၣ်ဘၣ်ဆၣ် နသက်သေမ့မ့ၢ်ကစၢ်ယွၤန့ၣ် ဒ်သိးမုၢ်ကဖးကလီၤစဲတၢ်မနုၤလဲၣ်, ယွၤလၢအတ့လီၤတၢ်ခဲလၢာ် အိၣ်လၢတၢ်ခဲလၢာ်အဖီခိၣ် အဃိသတးန့ၣ် ကတဲာ်ထီၣ်က့ၤနၤလၢတၢ်ခဲလၢာ်အဖီခိၣ်အဂ့ၢ်ဒ်လဲၣ်, အဝဲအိၣ်လၢတၢ်ဖီခိၣ်အဃိန့ၣ်လီၤ. ပမ့ၢ်ဒိးကဘီယူၤ, တၢ်လၢပမ့ၢ်ဒိးကဘီယူၤန့ၣ် လီၤကမၢကမၣ်လီၤ. Coffee မ့ၢ်ဖိတဘိၣ် လၢနအိၣ်လၢလမ်းဘေးဆိုင်န့ၣ် အိၣ်ဒၣ် 2 ပီၤ, အန့ၣ်ဒီးဘၣ်အပှ့ၤဒိၣ်တမ့ၢ်လၢပှ့ၤန့ၣ်အိၣ်ဒၣ် 1 ပီၤလီၤ. နလဲၤအိၣ်အီၤလၢ ဆိုင် ဒိၣ်ဒီးတစဲး, coffee မ့ၢ်ဖိတဘိၣ်န့ၣ် ကဲထီၣ် 5 ပီၤ. နလဲၤအိၣ်လၢကဘီယူၤဖီခိၣ် ပှၤလၢအဆါဝဲဒၣ် coffee သ့ၣ်တဖၣ်, coffee တခွးတခွးကဲထီၣ်လၢ dollar န့ၣ်လီၤ. ဘၣ်မနုၤအဃိ coffee တခါအံၤ အထီၣ်ဒီးအပှ့ၤဒ်ဒိၣ်လဲၣ်, အထီထီၣ်ဒီးအပှ့ၤဒ်ဒိၣ်လဲၣ်. တနံၤညါအံၤ ပဝဲပှၤစူၢ်က့ၤနာ်က့ၤသ့ၣ်တဖၣ် ပတၢ်အိၣ်မူမ့ၢ်ဘူၣ်ထီၣ်ဒီးကစၢ်ယွၤဒီး ပလုၢ်ပပှ့ၤကဒ်ထီၣ်န့ၣ်လီၤ. ပတၢ်အိၣ်မူမ့ၢ်ဘူၣ်ထီၣ်ဒီးကစၢ်ယွၤဒီး ပလုၢ်ပပှ့ၤကဒ်ထီၣ်န့ၣ်လီၤ. အဃိသတးတနံၤညါအံၤ မၤလီၤတိၢ်နတၢ်ရ့ဒီးကစၢ်ယွၤတဂ့ၤ, မၤထီထီၣ်နတၢ်ဘၣ်ထွဲဒီးကစၢ်ယွၤ, နမ့ၢ်ဘူၣ်ဒီးကစၢ်ယွၤလံၤလံၤ, နလုၢ်နပှ့ၤထီၣ်လံၤလံၤန့ၣ်လီၤ. အဃိသတးစီၤယိၤသး အဝဲဒၣ် မ့ၢ်ပှၤတဂၤလၢအုၣ်အသးလၢပဂီၢ်လၢတနံၤညါအံၤစ့ၢ်ကီးန့ၣ်လီၤ. ပှၤခံဂၤတဂၤ လၢအုၣ်သးလၢလံာ်စီဆှံပူၤန့ၣ် မ့ၢ်ဝဲဒၣ်ဖဲ 1 ၡမူၤအ့လးအဆၢဒိၣ် 17 ဖဲန့ၣ် ပကထံၣ်ဘၣ်ဝဲဒၣ်, 1 ၡမူၤအ့လးအဆၢဒိၣ် 17 ဖဲန့ၣ် ပကထံၣ်ဘၣ်ဝဲဒၣ်, အအံၤစ့ၢ်ကီး တၢ်လ့ပစီတၢ်မၤကွၢ်သ့ၣ်တဖၣ်န့ၣ် ကိးမုၢ်နံၤဒဲးန့ၣ် တမ့ၢ်ယိယိလၢၤဘၣ်နီၤ. တနံၤညါအံၤန့ၣ် ယကွၢ်ဝဲဒၣ်, ဖဲယကွၢ်ဝဲဒၣ် ပှၤသူၣ်ဘုသ့ၣ်တဖၣ်န့ၣ် လၢမဲာ်ညါပစံးဒံးခါန့ၣ်တၢ်မလဲၣ်, မြေဩဇာန့ၣ်အိၣ်ဒၣ် ဓာတ်မြေဩဇာ, သဘာဝမြေဩဇာလီၤ. ဘၣ်ဆၣ်က့န့ၣ် ပကထံၣ်ဘၣ်ဒၣ်လၢ ဟဲထီၣ်ဝဲဒၣ်လၢအမိၢ်တၢ်မလဲၣ် ယွဲဖျန်းဆေး အားတိုးဆေး ပိုးသတ်ဆေး, မ့ၢ်ကသံၣ်သ့ၣ်တဖၣ်န့ၣ် အမံၤန့ၣ်ကဲထီၣ် Power, Power Plus အဂ့ၢ်ဒ်လဲၣ်, တၢ်ဃူတၢ်ဃာ်ဆူၣ်ထီၣ်, ကသံၣ်ကသီကဘၣ်ဆူၣ်ထီၣ်, တနံၤညါအံၤတၢ်လ့ပစီဆူၣ်ထီၣ်, နပှၤခရံာ်ဖိနတၢ်စူၢ်တၢ်နာ်အိၣ်ဒံးထဲဒုး တၢ်လ့ပစီကဒိၣ်ဘၢနၤလီၤ. အဃိသတးပကဘၣ်ဆူၣ်ထီၣ်, အဂ့ၢ်ဒ်လဲၣ် ပမ့ၢ်ကွၢ်ဝဲဒၣ်ဖဲ 1 ၡမူၤအ့လးအဆၢဒိၣ် 17 န့ၣ် ပကထံၣ်ဘၣ်ဝဲဒၣ် တၢ်လၢ 1 ၡမူၤအ့လးအဆၢဒိၣ် 17 ဖဲန့ၣ် ပကထံၣ်ဘၣ် အဆၢဖိ 6, 16 ဖဲန့ၣ် ပကထံၣ်ဘၣ်ဒၣ်တၢ်မလဲၣ် တဲဝဲဒၣ်ဒ်အံၤ, ကနၣ်ကွၢ်, လံာ်စီဆှံတဲဒၣ်, သုးခိၣ်လံာ်စီဆှံမ့ၢ်တဲဒၣ်ကနၣ်, ယဲစ့ၢ်ကီးယကနၣ်ဝံၤမးယတဲလီၤ. တဲဝဲဒၣ်ဒ်အံၤ, ဒီးပှၤဖလ့ၡသးဖိတဂၤန့ၣ်, စီၤကၤလံယၤ, စီၤကၤလံယၤ, တဲဝဲဒၣ်ဒ်လဲၣ်, သုးဘူးအသးလၢပှၤဂီၢ်မုၢ်တဘျီဒီးမုၢ်ဟါတဘျီ, တနံၤခံဘျီ ဟဲဒီးကိးဒၣ် အံၣ်စရ့လးဧၢ, ဃုထၢပှၤတဂၤ လၢကဒုးတၢ်ဒီးယၤ, ဒုးယၤမ့ၢ်နဲဒီး ပကကဲထီၣ်သုကုၢ်သုပှၤ, ယဒုးသုမ့ၢ်နဲ သုကကဲထီၣ်ယကုၢ်ပှၤ, ဂီၤခီတဘျီ, ဟါခီတဘျီ, ဂီၤခီတဘျီ, ဟါခီတဘျီ. အဃိတနံၤညါအံၤန့ၣ် ပဝဲပစုကဝဲၤလၢပတြီဆၢက့ၤကစၢ်ယွၤ, ပမ့ၢ်ယွၤအဖိသၣ် ပကတြီဆၢက့ၤမုၣ်ကီၤလံၢ်လၢ ဟဲကိးဝဲဒၣ်ဂီၤခီတဘျီ, ဟါခီတဘျီလၢစုကဝဲၤမနုၤလဲၣ်. တနီၤနီၤမးတပၢၢ်လီၤဘါယွၤဘၣ်. တနီၤနီၤဘါယွၤမးတချုးဘၣ်. အဃိပဝဲဟံၣ်ဖိဃီဖိသ့ၣ်တဖၣ် ပကြၢးအိၣ်ဒီးဟံၣ်ဖိဃီဖိတၢ်ဘါသၢဘျီ အနည်းဆုံး, အနည်းဆုံး. ဘၣ်မနုၤအဃိ လၢဂီၤတဘျီ မုၣ်ကီၤလံၢ်ဟဲတြီဆၢပှၤ ပတြီဆၢကသ့အဂီၢ်, လၢဟါခီတဘျီ မုၣ်ကီၤလံၢ်ဟဲတြီဆၢပှၤ ပတြီကသ့အဂီၢ်, အခၢၣ်သးတဘျီလၢပကဘၣ်ဟံးန့ၢ်တၢ်ဂံၢ်တၢ်ဘါ တၢ်လၢကလၤအူဒၣ်မးန့ၣ်, လဲၤတၢ်လၢမဲာ်မုၢ်ခိၣ်န့ၣ် ပှၤဘၣ်သိၣ်လိလၢကဘၣ်ချံးလီၤခီၣ်သၢဘျီ, တၢတဘျီဂီၤခီန့ၣ် အဝဲကဘၣ်ချံးလီၤခီၣ်မ့ၢ်လၢပှၤဆှၢထီၣ်ဝဲဒၣ် တၢ်ဘူၣ်တၢ်စၢၤ မဆါခီကဘၣ်ချံးလီၤခီၣ်တဘျီန့ၣ် လဲၤတၢ်လၢမဲာ်မုၢ်ခိၣ်န့ၣ် တၢ်ဘူၣ်လၢအလီၤကျီသ့ၣ်တဖၣ် ပှၤဆှၢဃံးထီၣ်, လၢခံလဲၤတုၤဝဲဒၣ်လၢဟါခီလီၤန့ၣ် ဒ်သိးတၢ်ဘူၣ်သ့ၣ်တဖၣ်အံၤန့ၣ် ပှၤကဘ့ၣ်လီၤ အဝဲဘၣ်ချံးလီၤခီၣ်သၢဘျီ, ကီၤလၤအူလၢဆၣ်ဖိကီၢ်ဖိဒီး ဘၣ်ချံးလီၤခီၣ်သၢဘျီလၢကစၢ်အမဲာ်ညါ စီၤဒၤနံးယ့လးချံးလီၤခီၣ်သၢဘျီလၢကစၢ်ယွၤအမဲာ်ညါ, တနံၤညါအံၤသရၣ်ဖးဒိၣ်ဝဲဒၣ်တဂၤ, ပှၤသံကွၢ်နအဲၣ်ကစၢ်ယွၤထဲလဲၣ်, အဝဲဒၣ်ဒိးပျးဝဲလၢအခီၣ်လံၣ်ဒူ ပှၤကွၢ်အခီၣ်လံၣ်ဒူအိၣ်ထဲအသမၣ်လီၤ. ဖဲန့ၣ်ပှၤသ့ၣ်ညါသရၣ်တဂၤအံၤ ဘါထုကဖၣ်သပှၢ်ပှၢ်ဝဲဒၣ်န့ၣ်လီၤ. တနံၤညါအံၤနအဲၣ်ကစၢ်ယွၤ နကွၢ်လီၤနခီၣ်လံၣ်ဒူလံဧါ, နခီၣ်လံၣ်ဒူအသမၣ်ထီၣ်လံဧါ, နခီၣ်လံၣ်ဒူအသမၣ်မ့ၢ်တထီၣ်ဒ်ယွၤဘၣ်ကသ့ၣ်ညါနၤကစီဒီဧါ. အအံၤမ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဂီၤခီတဘျီ ဟါခီတဘျီ စီၤကၤလံယၤ ဟဲစ့ၢ်ကီးဝဲဒၣ် ယွၤအပှၤဂီၢ်မုၢ်အသီ 40 လံ မတၤမးတလဲၤထီၣ်ဒံးဘၣ်. လဲၤထီၣ်ကဘူၣ်ဧါ. မတၤမး ကိးလီၤသးလၢသုးဖိလဲၤဒုးတၢ်တဘူၣ်လၢၤ, ကိးလီၤသးလၢစီၤပၤလဲၤဒုးတၢ် အဂ့ၢ်ဒ်လဲၣ် ယွၤမ့ၢ်တအိၣ်ဒီးအီၤန့ၣ် တနံၤညါအံၤသ့ၣ်ညါ ကစၢ်ယွၤမ့ၢ်တအိၣ်ဒီးနၤန့ၣ် ဒုၣ်ဒါနအိၣ်ဒၣ်လၢအဖျၢၣ်ပျါပျါဧိၤလီၤအသီ 40 တကးဘၣ် အဆၢကတီၢ်ကိးဆၢကိးကတီၢ်ဒဲးန့ၣ်လီၤ. ဖဲန့ၣ်ပကထံၣ်ဘၣ်စီၤဒၤဝံးလၢ ယွၤဖှူအီၤဝံၤတဂၤလၢယွၤအသးစီဆှံအိၣ်လၢအလိၤန့ၣ် နၢ်ဟူဝဲဘျီဘၣ်မနုၤလဲၣ်, တူၢ်ဝဲတန့ၢ်ဘၣ်. ဝဲဝးမး တၢ်လ့ပစီစ့ၢ်ကီးပှၤတဂၤစ့ၢ်လီၤ. တၢ်လၢတနံၤအံၤတၢ်ကွၢ်ဆၢၣ်မဲာ်န့ၣ် နလဲၤစ့ၢ် နလဲၤကွၢ်ဆၢၣ်မဲာ်အီၤဟံၣ်ဖိဃီဖိလိုက်တသ့ဘၣ်, တၢ်ဒိးစဲးအတီၤ 10 နလဲၤသ့တဂၤလီၤ. သးသမူတၢ်ဒိးစဲးစ့ၢ်ကီး မုၣ်ကီၤလံၢ်စ့ၢ်ကီးနၤ တစ်ယောက်ချင်း စီချင်းထိုးမလား. မတၤမးဂဲၤဆၢထၢၣ်လၢကစၢ်ယွၤအဂီၢ်တဘူၣ်ဘၣ်. မတၤမးဂဲၤဆၢထၢၣ်လၢအပှၤကလုာ်အဂီၢ်တဘူၣ်ဘၣ်. ဖဲန့ၣ်ပှၤလၢယွၤအသးအိၣ်လၢအပူၤလၢအမ့ၢ်စီၤဒၤဝံးနၢ်ဟူဝဲတဘျီဃီ, အဝဲဒၣ်တဲ ယကလဲၤဒုးတၢ် ပှၤတဂၤအံၤ အဝဲတဲဒၣ် ကတိၤတရီတပါကစၢ်ယွၤ, တတဲဝဲဒၣ်ကတိၤတရီတပါ အဝဲဟဲတုၤလီၤတၢ်တဂီၤန့ၣ်လီၤ. ဟဲတုၤတၢ်တဂီၤန့ၣ် နၢ်ဟူမတၤဟဲတဲတၢ်တဂၤလဲၣ်. အကလုၢ်သီၣ်ဖးဒိၣ်ဖးဒိၣ်, လဲၤကွၢ်ဝဲဒၣ်ပှၤသုးဖိသ့ၣ်တဖၣ် ပှၤအံၣ်စရ့လးသ့ၣ်တဖၣ် ကွၢ်ဝဲဒၣ်ပှၤဖလ့ၡသး လဲၤကွၢ်ဝဲတဂၤလီၤပျံၤန့ၣ်, ဃုဖျၢၣ်တထါန့ၣ်, နဲနဲနီၢ်နီၢ်မးတမ့ၢ် ဒိၣ်န့ၢ်အီၤလီၤ. ဘၣ်ဆၣ်တၢ်လၢစီၤဒၤဝံးန့ၣ် တကွၢ်ဝဲဒၣ်ဒုၣ်ဒါလၢအနီၢ်ကစၢ်ဘၣ်. မ့မ့ၢ်တခီထိၣ်ဝဲလၢကစၢ်ယွၤ တနံၤညါအံၤတၢ်ကီတၢ်ခဲသ့ၣ်တဖၣ်တဘၣ်ထိၣ်အီၤဒီးနၤတဂ့ၤ, နရှုံးလီၤ. ဘၣ်ဆၣ်တၢ်ကီတၢ်ခဲလၢအဘၣ်နၤသ့ၣ်တဖၣ်န့ၣ် ထိၣ်အီၤဒီးကစၢ်ယွၤဒ်စီၤဒၤဝံးတဲလဲၣ်, ယကလဲၤဒုးတၢ်ဒီးအီၤန့ၣ်လီၤ. အါဂီၢ်တအိၣ်ဘၣ် ပှၤဂီၢ်မုၢ်သ့ၣ်တဖၣ်ကွၢ်ဝဲဒၣ်စီၤကၤလံယါလၢ်လၢ်ကွၢ်ဝဲဒၣ် စီၤဒၤဝံးလၢ်လၢ်န့ၣ် ပှၤမ့ၢ်တဲကဲ ပှၤကဟ့ၣ်ဝဲဒၣ် lounge လၢပျၢၤတပၤလၢ ယဆိကမိၣ်ပှၤကအိၣ်ဒီဒူၣ်လၢစီၤကၤလံယါအိၣ်လီၤ. ဘၣ်ဆၣ်တနံၤညါအံၤ တၢ်လၢကစၢ်ယွၤန့ၣ် တမၤတၢ်ဒ်ပှၤကညီဆိကမိၣ်တၢ်ဘၣ်. မၤတၢ်ဒ်အတၢ်ရဲၣ်တၢ်ကျဲၤလၢယွၤအလၤကပီၤကအိၣ်ဖျါထီၣ်. တနံၤညါအံၤကစၢ်ယွၤတ့လီၤနၤ တမ့ၢ်လၢပှၤအဂီၢ်ဘၣ်, လၢအဂီၢ်အဃိ တနံၤညါအံၤတၢ်လၢအဝဲအဂီၢ်န့ၣ် အဝဲမၤဝဲအဂ့ၤကတၢၢ်လီၤ. တလိၣ်နနီၢ်ကစၢ်ဒိၣ် နနီၢ်ကစၢ်ဆံးဘၣ်. ကိးယဲၢ်ဖျၢၣ်ဒီးညၣ်ခံဘ့ၣ်ဒီးပှၤအဂၤ 5000 နသးထိၣ်သတြီၤဒ်လဲၣ်. ယသ့ၣ်နီၣ်သရၣ်ဒိၣ်တဂၤ အဝဲလဲၤမၤတၢ်လၢကစၢၢ်ခိၣ်, လဲၤမၤတၢ်လၢကစၢၢ်ခိၣ်, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်, တဲဝဲဒၣ်တဘျီန့ၣ် မ့ၢ်ရှ့ ပှၤလဲၤမၤတၢ်သးခုကစီၣ် တၢ်မၢဖိနွံဂၤဟဲက့ၤလၢအဟံၣ်, အဝဲဒၣ်ပှၤမၤတၢ်သးခုကစီၣ်လၢဝဲပူၤလၢအဝ့ၢ်န့ၣ် ပအီၣ်ဃုသးလီၤမး တမျိုးခံမျိုးညါ, အဝဲသ့ၣ်အဃုသးတအိၣ်လၢၤဘၣ်, အိၣ်တ့ၢ်နိစံးဘူးသၢဖျၢၣ်, အဝဲဒၣ်အုၣ်သးလၢကၠိဘါယွၤလၢတၢ်လီၢ်တတီၤအံၤလီၤ. တဲဝဲဒၣ်သရၣ်နွံဂၤန့ၣ် ဟဲက့ၤဘျီတဲသရၣ်ဧၢ, တဟါညါအံၤပကအီၣ်မ့ၤလၢနၤ အဖိယဲၢ်ဂၤသရၣ်ဒိၣ်တဂၤန့ၣ် ဃုသးအိၣ်သၢဖျၢၣ်လီၤ, ဆိကမိၣ်ကဘၣ်ဖီအီၤဒ်လဲၣ်ဒီး ဆိကမိၣ်တဘၣ်ဘၣ်. လၢန့ၣ်ပှၤတမှံၤဟဲက့ၤဒီးနွံဂၤ ကွၢ်ဝဲဒၣ်အိၣ်လီၤထဲသးစၢ်လီၤ. ပှၤသ့ၣ်တဖၣ်အံၤ အနည်းဆုံးဃုသးယဲၢ်ဖျၢၣ် တၢ်ဒွးကွၢ်. ဘၣ်ဆၣ် ကိးဘျီဒဲးန့ၣ် သးဒီးသးမါန့ၣ် သးမ့ၢ်သ့စံၣ်ဃုန့ၣ် သးသ့စံၣ်ဒၣ်ဃုဒီးသးဖီအီၤ, သးမ့ၢ်သးကအီၣ်မးသးဘါယွၤလီၤ. မ့ၢ်, မ့ၢ်, ယဲစ့ၢ်ကီး ယမ့ၢ်သးကအီၣ်မ့ၤမးယဘါယွၤလီၤ. တၢ်တဘျီန့ၣ် ကစၢ်ယွၤဧၢ, ကိးယဲၢ်ဖျၢၣ်ဒီးညၣ်ခံဘ့ၣ်ဒီးပှၤဂၤ 5000, ယဲယဃုသးနိၣ်စံးဘူးသၢဘ့ၣ်, ဒီးပှၤခဲလၢာ်ခဲဆ့, ယဖိယဲၢ်ဂၤ ဒီးမုၢ်ဂၤခံဂၤ နွံဂၤ ခဲလၢာ်ခဲဆ့ 14 ဂၤ, နမ့ၢ်တမၤတၢ်လီၤလးဒ်တဟါညါအံၤဒီး ပအီၣ်စ့ၢ်ယၤအဆင်တပြေဘၣ်. အဃိသတးန့ၣ် သးသ့စံၣ်ဃုဒီးသးဘါယွၤ စးထီၣ်ဖဲန့ၣ် အဝဲဒၣ်အုၣ်သးဝံၤ ယမ့ၢ်ဖီမ့ၤ ယသ့စံၣ်ဃု ယဘါယွၤတဘျုးသီညါ, ဘၣ်က့ၤခ့သးပ့ၤနီၣ်လံ. စးထီၣ်န့ၣ် အဝဲဒၣ်တဲဝဲဒၣ် သးသ့စံၣ်ဃုဒီးသးဘါယွၤတဘျီဃီန့ၣ် တၢ်နဖီဒ်တအါထီၣ်ဘၣ်ဃီ, ဖဲန့ၣ်န့ၣ် သးတဲသးဖိသ့ၣ်တဖၣ် သးဘၣ်ပၢနုာ်ဃာ်လၢဒၢးပူၤ, သးဘၣ်ပၢ ဟဲထီၣ်ဒီတဂၤတဂ့ၤနီၤ, ပှၤတမှံၤကအီၣ်မ့ၤ ခဲကသ့တဲသ့ဖဲသးဝံၤ ပှၤတမှံၤအီၣ်မ့ၤတဘူၣ်ဘၣ်, လၢကစၢၢ်ခိၣ်န့ၣ် ဖီထီၣ်ဝဲဒၣ်ဃုသးသၢဘ့ၣ် ပှၤတမှံၤနွံဂၤ သးသ့စံၣ်အီၤဝံၤဒီးသးဘါကစၢ်ယွၤဧၢ, မ်ကလၢလၢပှၤတမှံၤသ့ၣ်တဖၣ်အဂီၢ်တက့ၢ်. ဘါထုကဖၣ်ဝံၤဘျီ ဖီဖီဝံၤဒီး အဝဲသ့ၣ်အီၣ်ဝဲဝံၤသ့အစုလံ, သးကွၢ်ဝဲဒၣ် သမ့ဝါတဘျီဘျီ, သးက့ၤကွၢ်သးမါမဲာ်တဘျီဘျီ, သးကွၢ်လီၤမ့ၤသပၢၤတဘျီ လီၤဒံးဒၣ်တဝၢ်လီၤ. တမ့ၢ်ဘၣ်ပှၤနွံဂၤအံၤ လၢအအီၣ်ဆၣ်တဘၢဘၢထံန့ၣ် ဘၣ်မနုၤအဃိမ့ၤသပၢၤလီၤဒၣ်တဝၢ်လဲၣ်. လၢခံ အဝဲသ့ၣ်အီၣ်ဝံၤတဲပအီၣ်မ့ၤဘဲမး အဝဲဖဲကါဃီဒၣ်လီၤ. တၢ်ဟံၣ်ဖိဃီဖိသးဆဲးအီၣ်မ့ၤတခါန့ၣ် အိၣ်တ့ၢ်ဒံးပှၤလၢကအီၣ်ဝဲလီၢ်ခံတဂၤခံဂၤအဂီၢ်ဒ်သးသ့ၣ်ညါလံ. တၢ်လၢကစၢ်ယွၤန့ၣ် တမၤတၢ်ထဲကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဘၣ်. တနံၤညါအံၤ နမ့ၢ်အးလီၤတၢ်လၢအီၤန့ၣ် အဝဲဒၣ်မၤတၢ်လၢနဂီၢ်လၢလၢပှဲၤပှဲၤလီၤ. အဃိသတးန့ၣ် ကလၤဝါတၢ်ကတိၤဝဲဒၣ်တခါ When we walk, we walk. ဖဲနမၤတၢ်ဒ်နဘၣ်မၤလီၤတၢ်လီၤ. ဘၣ်ဆၣ်ဖဲနမၢယွၤမၤတၢ်ဒ်မး When we pray, God works. ဖဲနမၢကစၢ်ယွၤမၤတၢ်လံမး အိၣ်လီၤနဆ့ၣ်နီၤကွၢ်ယွၤမၤတၢ်လီၤလး လၢနကစံးထီၣ်ပတြၢၤအီၤန့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် ဒုၣ်ဒါဟဲစ့ၢ်ကီး ဂီၤခီတဘျီ, ဟါခီတဘျီ, ဂီၤခီတဘျီ, ဟါခီတဘျီ, နကထိၣ်သတြီၤကွၢ်ဒီးနနီၢ်ကစၢ်တကးအံၤနီတခါဘၣ်. အဝဲစိာ်ဝဲဒၣ်ဘီတဘ့ၣ်န့ၣ် ပှၤဘၣ်စိာ်န့ၢ်အီၤတဂၤ, နာ်က့ယကွၢ်ဒုၣ်ဒါန့ၣ် အဝဲတတီဒီးတၢ်အံၤလီၤဘၣ်. စ့ၢ်ကီးဝဲဒၣ်ပှၤတဂၤစံၣ်, ဘၣ်ဆၣ်အဝဲဟဲခံဂၤ, ဟဲခံဂၤဒၣ်လဲာ် ပှၤစိာ်န့ၢ်စုကဝဲၤတဂၤ, စီၤဒၤဝံးဒ်အၢၣ်လီၤဝဲဒၣ်အသိး အဝဲလဲၤတၢ်ဒီးကစၢ်ယွၤလဲၤစ့ၢ်ကီးခံဂၤလီၤ. အဃိတနံၤညါအံၤ ကစၢ်ယွၤလၢနလဲၤတၢ်ဒီးဒုၣ်ဒါလၢအဟဲဒီးအသကိးန့ၣ်, တနံၤညါအံၤနလဲၤတၢ်ဒီး မ့မ့ၢ်တၢ်သုးမုၢ်ဂီၢ်မုၢ်အယွၤန့ၣ်, စီၤဒၤဝံးတဲဝဲဒၣ်ဒ်လဲၣ်, ယကကျီတဲာ်နဃီၣ်, ဒီးယကမၤနၢၤနၤန့ၣ်လီၤ. ယလၢတၢ်သုးမုၢ်ဂီၢ်မုၢ်အယွၤမံၤ, စီၤဒၤဝံးအဝဲဒၣ်လဲၤအဃဲၢ်တပာ်ဘၣ်, ပာ်ဒၣ်နီၣ်ဘျုးလီၤ. တၢ်လၢစီၤဒၤဝံးမၤဝဲဒၣ်သ့န့ၣ် လၢတၢ်နာ်ဝဲလဲၤတၢ်ဒီးယွၤန့ၣ်လီၤ. ဒီးပကသ့ၣ်ညါလၢကစၢၢ်ခံလုၢ်န့ၣ် စီၤကၤလံယါန့ၣ် ဖဲအဝဲထံၣ်ဝဲဒၣ်စီၤဒၤဝံးန့ၣ် တဲဝဲဒၣ်အမျိုးမျိုး, ဘၣ်ဆၣ်စီၤဒၤဝံးလၢအလဲၤလၢကစၢ်ယွၤအဂီၢ်န့ၣ် အဝဲဒၣ်သ့ၣ်ညါဝဲဒၣ်တၢ်လၢအမၤဝဲသ့, တလဲၤဒီးသုးကူသုးကၤဘၣ်, တလဲၤဒီးဘီအိၣ်နၢ်အိၣ်ဘၣ်, လဲၤဒီးယွၤန့ၣ်လီၤ. စီၤကံဒိၣ် ဖဲအဝဲဒုးတၢ်ဒီးဒုၣ်ဒါသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်, ယွၤဒီးစီၤကံဒိၣ်အနာ်, တနံၤညါအရ့ဒိၣ်လၢ နာ်ဒီးယွၤတမ့ၢ်ဘၣ်နီၤ, အါတက့ၢ်ပဝဲတၢ်မိၣ်မၤသး နာ်ဒီးယွၤ, တၢ်စိတၢ်ကမီၤဒီးယွၤလၢလီၢ်ခံ, စီၤကံဒိၣ်တဲဒၣ်ဒ်လဲၣ်, ယွၤဒီးစီၤကံဒိၣ်အနးတဘ့ၣ် နးပၢ်တဘ့ၣ်လီၤ ပှၤ 300 န့ၣ်, ဘၣ်ဆၣ်တနံၤညါအံၤ ကစၢ်ယွၤလၢစီၤကံဒိၣ် တၢမၢစီၤကံဒိၣ်လဲၣ်, ကွၢ်ယၤ, စီၤကံဒိၣ်တဲကွၢ်ယၤ, အဃိတနံၤညါအံၤပဝဲသ့ၣ်တဖၣ် ပကဘၣ်ကွၢ် focus, focus ပဘၣ်ကွၢ်ဝဲဒၣ်ကစၢ်ယွၤန့ၣ်လီၤ. စီၤပ့းတရူးဖဲအကွၢ်ဝဲဒၣ် လၢကစၢ်ခရံာ်အိၣ်လိၤလိၤ, ဒီးအဝဲဒၣ်လဲၤတၢ်အခါန့ၣ် လပီလၢအထံၣ်ဝဲအပျံၤဝဲမူကၢၢ်န့ၣ် အဃ့တပျံၤဝဲဘၣ်, အဂ့ၢ်ဒ်လဲၣ် အ focus အိၣ်ဝဲဒၣ်လၢကစၢ်ယွၤအအိၣ်န့ၣ်လီၤ. အတၢ်သးစဲမ့ၢ်ဝဲဒၣ်ခရံာ်န့ၣ်လီၤ. တၢ်ကွၢ်ဆၢၣ်မဲာ်ဒိၣ်ထဲလဲၣ်အိၣ်ဒၣ်လၢအခီၣ်ဖီလာ်န့ၣ်လီၤ. ဘၣ်ဆၣ်သ့ၣ်နီၣ်ထီၣ်က့ၤသးဟါ တခါအံၤတမ့ၢ်ဘၣ် သဘာဝလွန်သွားတယ်. အဃိသတးတနံၤအံၤ ပဝဲကစၢ်ယွၤအကလုၢ်ကထါန့ၣ် နလဲၤထိၣ်အီၤလၢသဘာဝကျတန့ၢ်ဘၣ်. Supernatural တၢ်လၢကစၢ်ယွၤအကလုၢ်ကထါန့ၣ် တမ့ၢ်သဘာဝကျတၢ်, သဘာဝလွန် supernatural မုၢ်အိၣ်ကတီၢ် မတၤမၤကဘၣ်လဲၣ်, လါအိၣ်ကတီၢ် မတၤမၤကဘၣ်, ထံကျိယၤဒ့ၣ်သ့ၣ်တဖၣ်, ပီၣ်လဲၣ်သ့ၣ်တဖၣ်, လၢၢ်ပူၤထံဟဲထီၣ် တၢ်သ့ၣ်တဖၣ်အံၤန့ၣ် မ့တမ့ၢ် natural န့ၣ် super, super အဃိသတးန့ၣ် တနံၤအံၤ supernatural အပူၤန့ၣ် ပဝဲသ့ၣ်တဖၣ်လၢအမ့ၢ်ခရံာ်ဖိ ပှၤမ့ၢ်စ့ၢ်ကီး super ခရံာ်ဖိ, တမ့ၢ် superman ဘၣ်, super ခရံာ်ဖိ, ပတၢ်သးစဲဒီးကစၢ်ယွၤအံၤန့ၣ် ကဘၣ်မ့ၢ်ဝဲဒၣ် ဒ်စီၤပ့းတရူးကွၢ်တၢ်လၢကစၢ်ယွၤအအိၣ်န့ၣ်လီၤ. အဃိသတးန့ၣ် ဖဲပအိၣ်လၢလၢၢ်ဒိၣ်ခါန့ၣ် တၢ်လၢလၢၢ်ဒိၣ်န့ၣ် ပှၤဟဲမၤဝဲဒၣ် stage show ကၢဘျီလီၤန့ၣ်, ဖဲန့ၣ်အခါတၢ်တလဲၤထီၣ်လဲၤထီ dry တၢ် ပတထံၣ်ဖုဘၣ်. ဖဲန့ၣ် ပှၤဟဲမၤ stage show န့ၣ် ယဝဲၢ်ခွါန့ၣ် အဝဲဒၣ်လဲၤကွၢ်ဝဲဒၣ် stage show ဘျီန့ၣ် ကွၢ်ဝဲဒၣ်တၢ်ဖိသၣ်အဲၣ်ကိၣ်ဒၣ်သၢတီၤန့ၣ် အကွၢ် မတၤသးဝံၣ်ဒၣ်အစိတ်တဝင်စား, မတၤမတၤဒ့ဒၣ်အစိတ်တဝင်စား, အစိတ်ဝင်စားဝဲတီၤ dry မ့ၢ်တထံၣ်ဖုဝဲန့ၣ်, အိၣ်ကွၢ်ပသ့ၣ်ညါဝဲဒၣ်ပှၤတီၤ dry တဂၤန့ၣ်, ကွၢ်ဝဲဒၣ်ပှၤတီၤ dry တဂၤအံၤန့ၣ် ပှၤတီၤ dry တဂၤန့ၣ် အမံၤလၢ ပကိးဒၣ်လၢ blind ချစ်ချစ်, အဝဲန့ၣ် တီၤ dry ဖျဲးမးဖျဲးလီၤ, ဘၣ်ဆၣ်ပှၤတဂၤအံၤ ဘၣ်မနုၤအဃိပှၤကိးလၢ blind ချစ်ချစ် လဲၣ်န့ၣ်, အဝဲအမဲာ်ချံစွ့ၣ်သးလၢအခၢၣ်သးလိၤလိၤ, အမဲာ်ချံစွ့ၣ်သးလၢအခၢၣ်သးလိၤလိၤအဃိ ပှၤကိးလၢ blind ချစ်ချစ်. ယဝဲၢ်ခွါန့ၣ်ကွၢ်ဒၣ်ပှၤတီၤ dry မတၤမတၤအဲၣ်ဒိးကွၢ်ဒၣ်ပှၤတီၤ dry လၢခံန့ၣ် ပှၤသးဝံၣ်ဒၣ်က့ၤ ဝဲပဒီပုၢ်ဝဲၢ်အဂၤ 10 န့ၣ် ပှၤဖီမ့ၤတဘျီလၢာ်တဘျီလၢာ်လီၤ. အဃိသတးန့ၣ် ပှၤအီၣ်မ့ၤဝံၤဘျီန့ၣ် ယဝဲၢ်ခွါန့ၣ် အဝဲဒၣ်ဟးထၢဝဲဒၣ်သပၢတဖျၢၣ်တဖျၢၣ်တဖျၢၣ်လၢမုၢ်ကီၢ် ပှၤအီၣ်မ့ၤဝံၤဘျီန့ၣ် အဝဲမၢအီၣ်ဃာ်န့ၣ် အဝဲဒၣ်စံၣ်လီၤဝဲဒၣ်ဒ်သိးအထံၣ်ဃာ်ဝဲအသိးန့ၣ် မဟါကၢၣ်န့ၣ် အဘျီယမိၢ်တဲဝဲဒၣ် လဲၤဝဲဒၣ်လၢဒီကးအခီၣ်ထံး ပဟံၣ်ကပၤဒီကးအိၣ်တထူၣ် လဲၤသရူးဝဲဒၣ်အဒိဒံးဘျီ ဒီကးအဒိခံဒိဝဲလီၤ. တၢ်လၢ dry stick ဒီးဒီကးအဒိန့ၣ် အနံၣ်စးဆိလီၤ ကွၢ်ဃာ်ဝဲန့ၣ် ဖဲန့ၣ်တဘျီန့ၣ် ဒီးတဲဝဲဒၣ် ဟဲက့ၤတဘျီန့ၣ် တီၢ်ပသ့ဝဲဒၣ်သပၢလၢတီၢ်ဒိဒိကွၢ်ကွၢ် ဒိဒိကွၢ်ကွၢ်ဘျီန့ၣ် အမိၢ်တဲဝဲဒၣ် တမ့ၢ်ဘၣ်ဧၢ ယဖိခွါန့ၣ် ကိးမုၢ်နံၤဒီးအီၣ်မ့ၤဝံၤတတီၢ်သပၢဒံးဘၣ်ဧၢ, တနံၤညါအံၤဘၣ်မနုၤတီၢ်တီၢ်သပၢလဲၣ်. သးမံလဲၤကွၢ်ပိာ်တ့ၢ်န့ၣ် အမဲာ်ကဆှး အဃိသတးန့ၣ် သးလဲၤဆီကွၢ်လၢတၢ်ပူၤ, အမိၢ်တဲသးဖုးဘၣ်သးသး သးဖိခွါတဂၤအံၤမး တမ့ၢ်ထဲတီၢ်ဝဲဒၣ်သပၢဒ်သိး dry ဘၣ်, မၤတကျ့ဃုာ်ဒီးအမဲာ်ချံလၢတၢ်ခၢၣ်သးန့ၣ်လီၤ. ဖဲန့ၣ်အဘျီန့ၣ် အမိၢ်တဲအီၤ တၢ်လၢဖိသၣ်အသးစဲတၢ်န့ၣ် ကွၢ်ဝဲဒၣ်ပှၤတီၢ် dry မၤတကးဘၣ်, ပှၤတီၢ် dry တဂၤအံၤ အက့ၢ်အဂီၤခဲလၢာ်န့ၣ် အဝဲဒၣ်မၤလိဝဲဒၣ်န့ၣ်လီၤ. တနံၤညါအံၤ နတၢ်သးစဲမ့မ့ၢ် န focus မ့မ့ၢ်ကစၢ်ယွၤန့ၣ် နတကွၢ်ပီၣ်လဲၣ်ဘၣ်, နတကွၢ်ဒုၣ်ဒါဘၣ်, နတကွၢ်တၢ်ပျံၤတၢ်ဖုးဘၣ်, နကွၢ်ဒၣ်ကစၢ်ယွၤဒီး နလဲၤတၢ်အဃိန့ၣ် စီၤဒၤဝံးန့ၣ် တၢ်လၢအဝဲဒၣ်ကွၢ်ကစၢ်ယွၤဒီးလဲၤတၢ်တထံၣ်နီၢ်စါဒုၣ်ဒါဘၣ်, လီၤပျံၤထဲလဲၣ်တလီၤမးတသ့ၣ်ညါဝဲဘၣ်. တၢ်လၢအမၤသ့တၢ်မနုၤလဲၣ် ဟံးထီၣ်လၢၢ်ဘျုးယဲၢ်ဖျၢၣ်, ဒီးအဝဲဒၣ်တလိၣ်ဘျုးဝဲဒၣ်အါအါဘၣ်, ဟးတဖျၢၣ်အါကွၢ်တလံာ်ဧါဒီးလံ, တတ့ဝဲသီၣ်နီတဘီ, တၢ်လၢကစၢ်ယွၤန့ၣ် မၤတၢ်န့ၣ် ပသ့ၣ်ညါဘၣ်လၢစီၤဒၤဝံး အဝဲဒၣ်တချုးလၢအဘျုးဝဲဒၣ်စီၤကၤလံၤ ဘျုးတ့ၢ်ဝဲဒၣ်ခ့ယုၢ်, ဘျုးတ့ၢ်ဝဲဒၣ်တၢ်သူသ့ၣ်တဖၣ်အံၤ, အဃိသတးတဲဝဲဒၣ်တၢ်မနုၤလဲၣ်, အဝဲဒၣ်တပျံၤဝဲဒၣ်ဒုၣ်ဒါဘၣ်, အဝဲဒၣ်လၢအတၢ်ဂံၢ်တၢ်ဘါန့ၣ် ဘျုးဝဲဒၣ်လၢၢ်ဘျုးတခါအံၤ, အဝဲဒၣ်ဘျုးဝဲဒၣ်အခိၣ်လိၤလိၤလီၤန့ၣ်တပာ်ဘၣ်. တၢ်စီၤကၤလံၤအဖျိးဃာ်တၢ်ဃူသုးကူကၤခဲလၢာ်န့ၣ် အတၢ်လီၤဟိအိၣ်ဖျဲၣ်စီၤဒၤဝံးတသ့ၣ်ညါဘၣ်, ဘၣ်ဆၣ်စီၤဒၤဝံးန့ၣ် လံာ်စီဆှံတဲဒၣ် ဖဲစီၤကၤလံၤန့ၣ် အဝဲဘျုးဝဲဒၣ်န့ၣ် ကစၢ်ယွၤလၢအဒုးဘၣ်တၢ်, တနံၤညါအံၤကစၢ်ယွၤန့ၣ် ဖဲနလဲၤတၢ်ဒီးန့ၣ် ကွၢ်ဖဲတၢ်မိၣ်ဘျုးနသးဒီးဘျုး, အဝဲကဒုးဘၣ်တၢ်လၢအဆဲးကါန့ၣ်လီၤ. တနံၤညါအံၤနမၤတၢ်မ့ၢ်တသ့အိၣ်, ကစၢ်ယွၤကမၤန့ၢ်နတၢ်ဖဲနလဲၤတၢ်ဒီးလၢတၢ်စူၢ်တၢ်နာ်လီၤ. လၢပစံးတခါပဖးဘၣ်ဝဲဒၣ်တၢ်မနုၤလဲၣ်, ပဖးဘၣ်ဝဲဒၣ် အန့ၣ် လဲၤဆူညါပဟံၣ်ပဃီဘၣ်ယၤသးပ့ၤနီၣ်လံ, ဘၣ်ဆၣ်တၢ်တခါအံၤတသးပ့ၤနီၣ်နီတဘျီ တဲဒၣ်တၢ်အိၣ်ဖှိၣ်သရၣ်တဂၤန့ၣ်မ့ၢ် လက်ဝှေ့ champion ဟီမး, လက်ဝှေ့ champion ဟီန့ၣ် အဝဲဒၣ်န့ၣ် အဝဲဒၣ်ကဲက့ၤတၢ်အိၣ်ဖှိၣ်သရၣ်, ကဲက့ၤတၢ်အိၣ်ဖှိၣ်သရၣ်ဘျီန့ၣ် တနံၤန့ၣ် အဝဲဒၣ်အသၢလိၣ်, အဝဲဒၣ်အသၢလိၣ်ဘျီန့ၣ် ကက့ၤထိဝဲဒၣ်လၢဝ့ၢ် လၢန့ၣ်အီၤန့ၣ် ကဘၣ်ထိဝဲဒၣ်န့ၣ် ပှၤဟဲထီၣ်ပှၤစုလၢအန့ၣ်မ့ၢ် အန့ၣ် လၢသ့ၣ်လၢအမ့ၢ်ဒၣ် champion အသီအိၣ်ဒီးအဂံၢ်တၢ်ဘါ, နကလဲၤထိအီၤဒ်လဲၣ်ဒ်လဲၣ် နကထိအီၤကန့ၣ် ဘၣ်ဆၣ်ဝဲဒၣ်ဘၣ်ထိဝဲဒၣ်ဒီးပှၤတဂၤန့ၣ်, ဘၣ်ထိဝဲဒၣ်ဒီးပှၤတဂၤန့ၣ်န့ၣ် ထိဝဲဒၣ်တဘျီဒီးအဝဲဒၣ်လီၤဃံၤ, ထိဝဲဒၣ်ခံဘျီဒီးလီၤဃံၤဘျီ ယံာ်ဘျီထိဝဲတနၢၤလၢၤဘၣ်. အဝဲဒၣ်ဟဲထိတၢ်ခဲန့ၣ် မ့ၢ်လၢတၢ်မနုၤအဂီၢ်လဲၣ်, မ့ၢ်လၢအဝဲဒၣ်အ church အ firm အဂီၢ်အဃိသတးန့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, အဝဲဒၣ်လၢခံကတၢၢ်န့ၣ် တဲဒၣ်ကစၢ်ယွၤဧၢ ယထိအီၤတနၢၤဘၣ် ပှၤတဂၤအံၤန့ၣ် အထိတၢ်ဖျဲအဂံၢ်အဘါဆူၣ် ထိတၢ်သ့မ့ၢ်ဝဲဒၣ်တဲာ်လူၢ် ပှၤသးစၢ်လၢဟဲထီၣ်, ယဲယၤန့ၣ် ယသးပှၢ်လံ, ကိးမုၢ်နံၤဒဲးန့ၣ် အိၣ်ဒၣ်ယဟီဒၣ်နကလုၢ်ကထါလီၤ. အဃိကစၢ်ယွၤဧၢ ယထိဒုတနၢၤဘၣ် ထိန့ၢ်ယၤ, န့ၣ် ထိန့ၢ်ယၤ, တၢ်ထိဝဲမးတနၢၤလၢၤန့ၣ် ထိန့ၢ်ယၤ. ဖဲန့ၣ်တဘျီန့ၣ် အဝဲဒၣ် 31 ဆံန့ၣ် 31 ဆံန့ၣ် အဝဲဒၣ် တၢ်ပှၤလၢအကဲဝဲဒၣ်စံကၢ် ဒၣ်ပျၢ်လီၤတဘျီဃီန့ၣ် အဝဲဒၣ်ကျံကျူကျံကျူမ့ၢ်မၤဝဲဒၣ်ဒ်လဲၣ်တဲဘၣ် ပှၤလၢဘၣ်ခီတဂၤလီၤဃံၤလီၤ, လီၤဃံၤအိးထီၣ်ခိၣ်, တမ့ၢ်နီၢ်ဆါလီၤဃံၤပဲလဲၣ်လၢ် လီၤဃံၤမၤခိၣ်သး, ဖဲန့ၣ်ဒၣ်လူၢ်ကံကိးလီၤဒၣ်တၢ လၢန့ၣ်တဂၤတဟူး, ဟါ ခံ တဟူးဘၣ်, သၢတဟူးဘၣ်, တုၤလၢခွံထံၣ်တဟူးတဘျီန့ၣ် အဝဲနၢၤ, အဝဲနၢၤဝဲဒၣ်န့ၣ် အဲၣ်ဒိးသ့ၣ်ညါမ့ၢ်ယတဂၤန့ၣ် ယထိတၢ်ကွၢ်ဒံးလၢဖျဲၣ်တဘီလဲၣ်, ယထိတၢ်လဲၤဘၣ်လၢဖျဲၣ်တဘီလဲၣ်, ယအဲၣ်ဒိးသ့ၣ်ညါဒ်သးပ့ၤနီၣ်ဒၣ်ကစၢ်ယွၤ ထိန့ၢ်အီၤန့ၣ် သးပ့ၤနီၣ်ဝဲဒၣ်, ဒီးဖဲန့ၣ်န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ် လဲၤလၢမုၢ်ကသးစၢ်တဂၤအိၣ်ဘှံးတၢ်အခါနီၤ, တဲသးစၢ်ဧၢ မ့ၢ်ယလဲၤထိဘၣ်ဃီနၤ ဖဲလဲၣ်တဘီလၢနဂဲၤဆၢထၢၣ်က့ၤတကဲလဲၣ်. အဝဲဆိကမိၣ်ဝဲ သးစၢ်ကတဲအီၤ နထိဘၣ်တၢ်ဖံတခါခါ ယဲၢ်ပာ်ယၤသိး, သးစၢ်တဂၤတဲအီၤ တံၤသကိး, နတထိဘၣ်ယၤတၢ်နီတမံၤနီတဘီဘၣ်. အနံၤစိၤဘၣ်မနုၤအဃိနဂဲၤဆၢထၢၣ်လဲၣ်. တဲဝဲဒၣ်ဒ်အံၤ, လၢနကျံကျူကျံကျူကျံကျူနသးဒီးယၤန့ၣ်, နစုတခီန့ၣ် လဲၤဘၣ်ယဘီဘံၣ်အပျံၤ, လဲၤဘၣ်ယဘီဘံၣ်အပျံၤတဘျီဃီန့ၣ်, ယဘီဘံၣ်ပျံၤထီၣ်တဲာ်ဘျီ ယဘီဘံၣ်ပလီၤလူၤန့ၣ်, ယဘီဘံၣ်လီၤလူၤဒ်ယဂဲၤဆၢထၢၣ်ကဘူၣ်ဧါ. အိ ဖဲန့ၣ်ဘၣ်ဝဲသ့ၣ်ညါ, မ့တမ့ၢ်အဝဲထိဝဲန့ၣ်, မ့ၢ်ဒၣ်ကစၢ်ယွၤဟ့ၣ်အီၤတၢ်မၤနၢၤန့ၣ်လီၤ. အဃိသတးတနံၤညါအံၤ တၢ်လၢတၢ်မၤနၢၤန့ၣ် မ့ၢ်ဒၣ်ယွၤဟ့ၣ်နၤလီၤ. အဃိသတးန့ၣ် ဖဲပကထံၣ်ဘၣ်ဝဲဒၣ် ဖဲစီၤပၤလဲၤဒုးတၢ်ဒီး ဒုၣ်ဒါသ့ၣ်တဖၣ်တဲဒၣ်လဲၣ်, တၢ်ဒုးသုန့ၣ် တမ့ၢ်နတၢ်ဘၣ်, စစ်မှုသည် သင်၏တၢ်မဟုတ်, ဘုရားသခင်၏တၢ်ဖြစ်သည်. ပှၤအံၣ်စရ့လးအစီၤပၤန့ၣ် အဃိသတးန့ၣ် တနံၤညါအံၤ စီၤဒၤဝံး လၢအလဲၤဒုးတၢ်ဒီးစီၤကၤလံယါန့ၣ် ဒုၣ်ဒါဂီၤခီတဘျီ ဟါခီတဘျီ ဂီၤခီတဘျီလၢအဒိၣ်န့ၢ်န့ၣ် ဟဲစ့ၢ်ကီးကိးမုၢ်နံၤတဂၤစ့ၢ်လီၤ. တနံၤညါအံၤလၢသးသမူတၢ်လဲၤစ့ၢ်ကီး ပဒုၣ်ပဒါစ့ၢ်ကီးပှၤတဂၤစ့ၢ်လီၤ. တနံၤညါအံၤ နမ့ၢ်တလဲၤတၢ်ဒီးကစၢ်ယွၤဒ်သိးစီၤဒၤဝံးဒီး နကကွံာ်ပဲကွံာ်နသးန့ၣ်လီၤ. အဂ့ၢ်ဒ်လဲၣ်, နဒုၣ်နဒါလၢနကဒုးတၢ်ဒီးန့ၣ် ဒိၣ်န့ၢ်နၤလၢတၢ်ခဲလၢာ်, အ service ယံာ်န့ၢ်နၤလၢတၢ်ခဲလၢာ်န့ၣ်လီၤ. ဘၣ်ဆၣ်တနံၤညါအံၤ ထါစံးပတြၢၤ 119 ဆၢဖိ 100, 101, 102 တဲလဲၣ်, တၢ်အိးထီၣ်ဖးကစၢ်အကလုၢ်ကထါန့ၣ် ဒုးကူၣ်သ့ပှၤအါန့ၢ်ဒ်ပဒုၣ်ပဒါတက့ၢ်လီၤ. ကစၢ်ယွၤလၢအမ့ၢ်နကစၢ်န့ၣ် လၢဟီၣ်ခိၣ်အံၤတချုးကဲထီၣ်ဒံးဘၣ်အခါန့ၣ် အဝဲအိၣ်အဃိသတး မ့ၢ်မတၤတဂၤအိၣ်လၢကစၢ်ယွၤအမဲာ်ညါအိၣ်တဂၤဂၤလဲၣ်. နသးမၤလၢနဂံၢ်နဘါလၢကစၢ်ယွၤအမဲာ်ညါ နဂဲၤဆၢထၢၣ်ဒ်လဲၣ်. နဆၢထၢၣ်တသ့နီတစဲးဘၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ဒ်ပဝဲသ့ၣ်တဖၣ် တၢ်လ့ပစီ ပမ့ၢ်ကွၢ်ဖဲ 1 ပ့းတရူး ဆၢဒိၣ် 5 န့ၣ် တဲဝဲဒၣ်ဒ်လဲၣ်. 1 ပ့းတရူး ဆၢဒိၣ် 5 န့ၣ် တဲဝဲဒၣ်ဒ်လဲၣ်. ကွၢ်ကွၢ်, သုဒုၣ်သုဒါမုၣ်ကီၤလံၢ် လူၤဃုပှၤလၢကယူၢ်လီၤဝဲဒၣ်လီၤ. ဒ်ခ့ယုၢ်ကညီၤရူၢ် သုဒုၣ်သုဒါမုၣ်ကီၤလံၢ် လူၤဃုပှၤလၢကယူၢ်လီၤဝဲဒၣ်လီၤ. တတဲဝဲမုၢ်ဆါခီ, တတဲဝဲမုၢ်နၤခီဘၣ်. လူၤဃုပှၤလၢကယူၢ်လီၤဝဲဒၣ် anytime, တမ့ၢ်လၢဂီၤခီတဘျီဟါခီတဘျီလၢၤဘၣ်. အဃိသတးန့ၣ် တနံၤညါအံၤန့ၣ် ပမ့ၢ်ကွၢ်ဒၣ် discovery မ့ၢ် ခ့ယုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဖီၣ်ဝဲဒၣ်ဆၣ်ဖိကီၢ်ဖိဒ်လဲၣ် ပပာ်သး တၢ်လၢ discovery ပူၤန့ၣ် ခ့ယုၢ်သ့ၣ်တဖၣ်န့ၣ် ဖီၣ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်လၢအလီၤဖျီၣ်, လၢအအိၣ်ဝဲဒၣ်တဒု, လၢအဃ့ၢ်အိၣ်လၢအိၣ်လၢန့ၣ် တကနၣ်ဃုာ်ဝဲဘၣ်. တနံၤညါအံၤ နလီၤဖျီၣ်လၢနတၢ်ရ့ဒီးယွၤလံဧါ. သ့ၣ်ညါခ့ယုၢ်ကအီၣ်နၤ တနံၤညါ နလီၤဖျီၣ်လၢနတၢ်ဘူၣ်ထီၣ်ဘါယွၤဒီးပှၤဂီၢ်မုၢ် ယွၤအပှၤဂီၢ်မုၢ်ဧါ. သ့ၣ်ညါတၢ်ကစီၣ်နၤ, မ့ၢ်နလီၤဖျီၣ်လၢတၢ်ကရၢကရိလၢကစၢ်ယွၤအပှၤမၤသကိးတၢ်လံဧါ. နအိၣ်တ့ၢ်လၢတၢ်ချၢတဂၤ နလီၤဖျီၣ်တဂၤ, တနံၤညါအံၤ မုၣ်ကီၤလံၢ်ဃုဝဲဒၣ်ပှၤသ့ၣ်တဖၣ်လၢအလီၤဖျီၣ် လၢအအိၣ်ဒၣ်ထဲတဂၤ လၢအဝဲသ့ၣ်တဖၣ်တမၤသကိးတၢ်ဒီးကစၢ်ယွၤအံၤန့ၣ် မ့ၢ်ဝဲဒၣ်အဝဲအတၢ်အီၣ်ဝဲန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲလၢအမ့ၢ်သူၣ်စၢ်သးဘီၣ်သ့ၣ်တဖၣ်, တနံၤညါအံၤ တၢ်ကွၢ်ဆၢၣ်မဲာ်ခ့ခါသးစၢ်သ့ၣ်တဖၣ်အံၤန့ၣ် ကစၢ်ယွၤတ့လီၤနၤန့ၣ် ဒ်သိးတၢ်တိာ်လၢအဝဲဒၣ်တိာ်ပာ်ကလၢပှဲၤအဂီၢ် တမ့ၢ်တ့လီၤနၤခီလီဘၣ်. အဝဲတ့လီၤနၤခဲန့ၣ်မ့ၢ်လၢ တၢ်တိာ်ကလၢထီၣ်ပှဲၤထီၣ် လၢအဝဲဒၣ်ပာ်လီၤနၤအံၤ ဟ့ၣ်နၤတၢ်မူ ဒီးဟ့ၣ်နၤတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢနဂီၢ်ဘၣ်, လၢအဝဲအဂီၢ်နကအိၣ်မူတမံၤမံၤန့ၣ်လီၤ. အဃိသတး ပမ့ၢ်ကွၢ်နဃ့မယၤအပူၤန့ၣ် တဲဒၣ်ဒ်လဲၣ်. ကစၢ်ယွၤလၢအဆှၢနၤအနံၣ် 40 န့ၣ် တဟ့ၣ်နအီကံလီၢ်လံၤဘၣ်, တဟ့ၣ်စ့ၢ်ကီးနခီၣ်ဖံးထီၣ်တဲာ်ဘၣ်. အဝဲဒၣ်အဲၣ်ဒိးသ့ၣ်ညါနလဲၤတၢ်လၢတၢ်ဆီၣ်လီၤအသး, ဒီးနလဲၤတၢ်လၢနသးကံၢ်ပူၤအံၤန့ၣ် တၢ်မနုၤအိၣ်လဲၣ်. နလဲၤတၢ်ဒီးကစၢ်ယွၤအနံၣ် 40, နလဲၤတၢ်ဒီးကစၢ်ယွၤအနံၣ်ပှဲၤဆံလံလဲၣ် တနံၤညါအံၤ. ကစၢ်ယွၤတဲဒၣ် ပှၤအံၣ်စရ့လးဖိသ့ၣ်တဖၣ် ယလဲၤတၢ်ဒီးသုနံၣ် 40, ဘၣ်ဆၣ်တနံၤအံၤဝဲပလဲၤတၢ်ဒီးကစၢ်ယွၤကစီဒီဧါ, မ့မ့ၢ်ပလဲၤပှဲၤနံၣ်လံလဲၣ်. မ့ၢ်တၢ်တခါလၢပဘၣ်ဆိကမိၣ်လီၤက့ၤပသးန့ၣ်လီၤ. အဃိသတးတနံၤအံၤကစၢ်ယွၤပှၤလၢအသန့ၤသးလၢအတ့လီၤဝဲဒၣ်န့ၣ် ပာ်ထီၣ်ထွဲဒၣ်ထဲလဲၣ်န့ၣ် ပမ့ၢ်ကွၢ်ဝဲဒၣ် လၢခံကွဲးနီၣ်တၢ်အဆၢဒိၣ် 26 ပူၤန့ၣ် ပကထံၣ်စီၤပၤတဂၤ ခံကွဲးနီၣ်တၢ်အဆၢဒိၣ် 26 ပူၤန့ၣ် ပကထံၣ်စီၤပၤအူစံယၤ, စီၤပၤတဂၤအံၤဖျဲးထဲလဲၣ်န့ၣ် အသးအိၣ် 16 နံၣ်လီၤ ကဲဘၣ်စီၤပၤအခါန့ၣ်, အသးအိၣ် 16 နံၣ်လီၤ ကဲဘၣ်စီၤပၤအခါန့ၣ်, အဝဲဒၣ်ကဲစီၤပၤလၢအံၣ်စရ့လးဖီခိၣ် 52 နံၣ်ညါ ပှၤတဂၤအံၤအိၣ် 16 နံၣ်လီၤ. ဘၣ်ဆၣ်ကဲဝဲဒၣ်စီၤပၤ 52 နံၣ်အံၤလၢတၢ်မနုၤအဂ့ၢ်လဲၣ်. အဝဲဒၣ်စးကဲထီၣ်စီၤပၤအခါန့ၣ် ပှၤအိၣ်ဝဲဒၣ်လၢအလီၢ်ခံတဂၤ, ပှၤတဂၤန့ၣ်အမံၤဒ်လဲၣ်, စီၤစကၤရံယၤ, မ့ၢ်ပှၤလၢအလဲၤတၢ်ဒီးကစၢ်ယွၤန့ၣ်လီၤ. တနံၤညါအံၤန့ၣ် တၢ်လၢယမၤန့ၢ်တၢ်မၤလိတခါန့ၣ် စီၤပၤတဂၤအံၤမ့ၢ်ဒၣ်ရှ့ထွဲ, မ့မ့ၢ်ပှၤလၢအကၢအီၤ နဘၣ်လဲၤဒ်လီၤစီၤပၤဧၢ, နဘၣ်လဲၤဒ်လီၤစီၤပၤန့ၣ် မ့ၢ်ဒၣ်ယွၤအပှၤကညီ. အဃိသတးန့ၣ် လၢအဝဲဒၣ်အဆၢကတီၢ်န့ၣ် တဲဝဲဒၣ်မုၢ်နံၤ ပမ့ၢ်ကွၢ်လၢအဆၢဖိ 5 န့ၣ် 26 အဆၢဖိ 5, ခံကွဲးနီၣ်တၢ်အဆၢဒိၣ် 26 အဆၢဖိ 5 န့ၣ်တဲလဲၣ်, ဒီးယွၤဒုးထံၣ် ဖဲန့ၣ် ဒီးမုၢ်နံၤတဖၣ်လၢအဃုယွၤန့ၣ် ယွၤဒုးဘီၣ်ထီၣ်ညီထီၣ်အီၤလီၤ. တၢ်လၢတၢ်ဘီၣ်ထီၣ်ညီထီၣ်စံးတၢ်မနုၤလဲၣ်, ဒုၣ်ဒါတအိၣ်လၢၤဘၣ်. တၢ်ဘီၣ်ထီၣ်ညီထီၣ်စံးတၢ်မနုၤလဲၣ်, တၢ်လၢကထီဒါအီၤသ့ၣ်တဖၣ်တအိၣ်နီတခါလၢၤ, ထံကီၢ်ကိးဘ့ၣ်ဒဲးန့ၣ်တဒုးတၢ်ဒီး, ပမ့ၢ်ကွၢ်ဒၣ်ဒုၣ်ဒါသ့ၣ်တဖၣ်ဒၣ်လဲာ် ဘၣ်ဟ့ၣ်သွဲလၢအီၤ, နလဲၤတၢ်ဒီးကစၢ်ယွၤ, ကစၢ်ယွၤအတၢ်ပာ်ထီၣ်ထီနၤန့ၣ်တဲမနုၤလဲၣ်, ဘီၣ်ထီၣ်ညီထီၣ်, တၢ်လၢတၢ်ဘီၣ်ထီၣ်န့ၣ်မ့ၢ်ဒၣ် တၢ်အိၣ်ဘၣ်မုာ်မုာ်ခုၣ်ခုၣ်လၢကစၢ်ယွၤအပူၤန့ၣ်လီၤ. အဃိန့ၣ် ပှၤ 16 နံၣ်လၢကဲထီၣ်စီၤပၤတဂၤအံၤ ခီဖျိလၢစီၤစကၤရံယၤနဲၣ်အီၤကျဲ အဝဲဒၣ်မၤထီၣ်က့ၤဝဲဒၣ်တၢ်မနုၤလဲၣ်, မၤထီၣ်က့ၤဝဲဒၣ်အဝ့ၢ်ခိၣ်ဒူသ့ၣ်တဖၣ် ဒီးပကထံၣ်ဘၣ်ဝဲဒၣ် ပှၤတဂၤအံၤန့ၣ် မ့ၢ်ပှၤတဂၤလၢပမ့ၢ်ကွၢ်ဝဲဒၣ်ဖဲ 8 န့ၣ် ဒုၣ်ဒါသ့ၣ်တဖၣ်ဘၣ်ဟ့ၣ်ဝဲဒၣ်သွဲ, အဆၢဖိ 10 န့ၣ် အဝဲခူၣ်ထံပူၤထံထီၣ်ကိးခါဒဲးလီၤ. လၢလံာ်စီဆှံပူၤ ပှၤခူၣ်ထံပူၤန့ၣ် အိၣ်စီၤအၤဘြၤဟၣ်တဂၤ, အဖိခွါစီၤအံၤစဲးတဂၤ, စီၤအံၤစဲးန့ၣ်ခူၣ်ထံပူၤလွံၢ်ပူၤညါ, ထံပူၤကိးပူၤဒဲးလၢအဝဲခူၣ်န့ၣ် ထံထီၣ်လီၤ. လၢမဲာ်ညါအစိၤန့ၣ် ပကထံၣ်ဘၣ်ဝဲဒၣ်လၢ စီၤပၤလၢအမ့ၢ်ဒုၣ်ဒါသ့ၣ်တဖၣ်ဒၣ် ဟဲမီထီၣ်တဲဒၣ် နဲမ့ၢ်နစိနကမီၤဒိၣ်န့ၣ် ပှၤအိၣ်ဒီးပှၤတဂ့ၤ, နခူၣ်ထံပူၤတၢ်ထံထီၣ်န့ၣ်လီၤ. အဂ့ၢ်ဒ်လဲၣ်, မ့ၢ်ပှၤဘၣ်ဆိၣ်ဂ့ၤလီၤ ပှၤလၢအခူၣ်ထံပူၤ. အဃိသတးပကထံၣ်ဘၣ်ခဲအံၤ စီၤပၤအူစံယၤန့ၣ် အဝဲဒၣ်အစိၤဆၢကတီၢ်ခူၣ်ထံပူၤထံထီၣ်ခဲလၢာ်တကးဒံးဘၣ်, ကယဲၢ်မ့ၢ်တၢ်တြီခဲလၢာ်န့ၣ် အဝဲဒၣ်မၤထီၣ်က့ၤဝဲဒၣ်တၢ်လီၢ်သ့ၣ်တဖၣ်ဂ့ၤဂ့ၤကလဲာ်တုၤဒၣ်လဲာ်လၢ ပမ့ၢ်ကွၢ်ဝဲဒၣ်ဖဲအဆၢဖိ 10 န့ၣ် တဲဒၣ်ဒ်လဲၣ်, ဒီး ပကထံၣ် ဒီးအိၣ်ဒီးပှၤမၤဟီၣ်ခိၣ်, ဒီးပှၤမၤတၢ်သၣ်လီၢ်လၢကစၢၢ်ကလိ, ဒီးလၢတၢ်သၣ်လီၢ်ပူၤလီၤ. အဂ့ၢ်ဒ်အံၤ, တၢ်မၤဟီၣ်ခိၣ်န့ၣ်ဘၣ်အသးလီၤ. အဝဲအစိၤန့ၣ် စိုက်ပျိုးရေးလည်း ကဲထီၣ်ကဲထီ, စီးပွားရေးလည်း ကဲထီၣ်ကဲထီ, နိုင်ငံရေးလည်း တၢ်ကဲထီၣ်ကဲထီတကးဒံးဘၣ်န့ၣ် ပှၤတဂၤအံၤန့ၣ် ပမ့ၢ်ကွၢ်ဖဲ 15 န့ၣ် တဲဒၣ်ဒ်လဲၣ်, ဒီးအဂ့ၢ်ဒ်အံၤ, တၢ်မၤစၢၤအီၤလီၤဆီဒၣ်တၢ်တုၤအဆူၣ်ထီၣ်လီၤ. တနံၤညါအံၤတၢ်မၤစၢၤ အဃိသတး 46 ထါစံးထီၣ်ပတြၢၤ 46 ဆၢဖိ 1 န့ၣ်တၢ်မနုၤလဲၣ်, ယွၤမ့ၢ်ပတၢ်ပူၤဖျဲးလီၤ ဒီးပဂံၢ်ပဘါလီၤ. တၢ်လၢပဝဲသ့ၣ်တဖၣ်န့ၣ် ပပူၤဖျဲးတသ့ဘၣ်, ယွၤမ့ၢ်ပတၢ်ပူၤဖျဲး. အဃိသတး နၢ်ဟူဆၢဒိၣ် 1 ဆၢဖိ 7 န့ၣ် တဲဝဲဒၣ်ဒ်လဲၣ်, ယွၤယကစၢ်ဧၢ, နဂ့ၤန့ၣ်လီၤ. ယွၤကစၢ်န့ၣ်မ့ၢ်တၢ်ဂ့ၤလီၤ, မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါ ပှၤလၢအသန့ၤသးလၢအီၤန့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် အဝဲဒၣ်န့ၣ် လံာ်စီဆှံပယီၤကျိာ်တဲဒၣ် ဘုရားသခင် အထူးကောင်းကြီးပေးခြင်းကို ခံစားရသောဘုရင် စီၤပၤအူစံယၤ, ဘၣ်ဆၣ်တၢ်လၢပှၤကညီန့ၣ် တုၤနလဲၤတၢ်ဒီးကစၢ်ယွၤလံန့ၣ် ပထံၣ်ဘၣ်လၢကစၢ်ယွၤမၤတၢ်လၢနဂီၢ်လီၤလိၢ်လီၤလးန့ၣ် ပှၤကညီလီၤ. နၢ်ပၢၢ်တသ့ဘၣ်. တၢ်လၢပှၤကညီန့ၣ် နၢ်ပၢၢ်တၢ်တသ့ခဲလၢာ်ဘၣ်. အဃိသတးန့ၣ် တနံၤညါအံၤန့ၣ် ကစၢ်ယွၤမ့ၢ်မၤတၢ်လံ တၢ်လၢကစၢ်ယွၤအမံၤန့ၣ် ယၡါယၤအဆၢဒိၣ် 9 အဆၢဖိ 6 န့ၣ် တၢ်မနုၤလဲၣ်တဲဒၣ်, ကစၢ်ယွၤန့ၣ်မ့ၢ်တၢ်လီၤလးအကစၢ်မး. အဃိသတးတၢ်လီၤလးကအိၣ်ကမၤဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် လိၣ်ဒၣ်ပသန့ၤပသးလၢအီၤလီၤ. ယထးဘါန့ၣ်ကဒီး တၢ်ဂံၢ်တၢ်ဘါဖဲလဲၣ်တခါလဲၣ်. ပမ့ၢ်ကွၢ်ဒၣ်ဖဲ 1 ခံစီၤပၤအဆၢဒိၣ် 7 န့ၣ် တုၤနလဲၤဒၣ်တၢ်ဘၣ်ကစၢ်ယွၤအသးလံမး, တုၤနလဲၤဒၣ်တၢ်ဘၣ်ကစၢ်ယွၤအသးလံန့ၣ် ကစၢ်ယွၤမၤန့ၢ်နၤတၢ်န့ၣ် လီၤကမၢကမၣ်ခဲလၢာ်ခဲဆ့လီၤ. ပမ့ၢ်ကွၢ်ဖဲ ခံစီၤပၤအဆၢဒိၣ် 7 ဖဲန့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဘၣ်တၢ်ကဝီၤဃာ်လၢစူၤရံ လၢမဲာ်ညါအစိၤန့ၣ် ဒုၣ်ဒါတဖုမ့ၢ်သးကဝီၤဃာ်ဝံၤန့ၣ် အဝဲဒၣ်ကဝီၤ 3 နံၣ် လၢထံကီၢ်အပူၤန့ၣ် တၢ်အီၣ်မ့ၢ်တအိၣ်လၢၤမး အဝဲသ့ၣ်ဒုးလီၤဒုးတၢ်န့ၣ်လီၤ. ဖဲပကထံၣ်ဘၣ်ဒၣ် အံၣ်စရ့လးအစီၤပၤ ဒီးအံၣ်စရ့လးအထံဖိကီၢ်ဖိသ့ၣ်တဖၣ်န့ၣ် အီစယၤတၢ်အီၣ်တအိၣ်လၢၤဘၣ်အီၣ်အဖိလံ, အဖိစိးပျိး, ဘၣ်အီၣ်ဝဲဒၣ်အဖိလံ. အဃိသတးန့ၣ် စီၤပၤန့ၣ် အသးဘၣ်ဒိဒိၣ်မး ဘၣ်ဆၣ်ဖဲအလဲၤဝဲဒၣ်လၢဝံအလံၤၡါအအိၣ်န့ၣ် ဝံတဲအီၤဒ်လဲၣ်. ပမ့ၢ်ကွၢ်ဒၣ်ဖဲန့ၣ် တၢ်အပှ့ၤဒိၣ်တုၤဒၣ်လၢကသ့ၣ်အခိၣ်သၣ်ဃံတဖျၢၣ်န့ၣ် စ့ 80, ဖဲန့ၣ်ပကထံၣ်ဘၣ်ဒၣ် တဲလံာ်စီဆှံပူၤ တဲထိၣ်လွံၢ်အံၤတကးလွံၢ်ပူတပူန့ၣ် လၢစ့ယဲၢ်ဘး ပဲကြမ်းတစ်စိတ်ကို ပိုက်ဆံ 5 ကျပ်၊ မြင်းခေါင်းတစ်လုံး ပိုက်ဆံ 80, ကသ့ၣ်အခိၣ်သၣ်ဃံလၢစီၤ ပမ့ၢ်ကွၢ်ဝဲဒၣ်လၢစံၣ်ညီၣ်ကွီၢ်အပူၤန့ၣ် ကသ့ၣ်အခးဃံမ့ၢ်ဂ့ၤ ကသ့ၣ်အခိၣ်သၣ်ဃံမ့ၢ် ပှၤပဲကွံာ်အီၤဒ်လီၤ အပှ့ၤတအိၣ်ဘၣ်. ဘၣ်ဆၣ်အခဲအံၤန့ၣ် ထံကီၢ်ပူၤတၢ်ဖှီၣ်တၢ်ယာ်အံၤ တုၤဒၣ်လၢကသ့ၣ်အခိၣ်သၣ်ဃံလၢမူကပှၤပဲပဲအီၤန့ၣ် အခဲအံၤ ကဲထီၣ်ဝဲဒၣ်တဖျၢၣ်, ကဲထီၣ်ဝဲဒၣ်တဖျၢၣ်န့ၣ် 80 လံ. အဃိသတးန့ၣ် ပကထံၣ်ဘၣ်တၢ်ဖှီၣ်ထံန့ၣ်လံ. ဘၣ်ဆၣ်ဝံအလံၤၡါတဲအီၤဒ်လဲၣ်. ဝံအလံၤၡါတဲအီၤဒ်အံၤ, ခဲမုၢ်ဆ့ၣ်, ခဲမုၢ်ဆ့ၣ် ကစၢ်ယွၤအကလုၢ်ကထါစံးဝဲဒၣ်ဒ်အံၤ, ခဲမုၢ်ဆ့ၣ်န့ၣ် ကိၣ်ကမူၣ်တစ့အါန့ၣ် ကအိၣ်လၢစ့ 1 ရှ့ကလး, ဒီးဘုမုၢ်အီၤခံစ့အါန့ၣ် စ့ 1 ရှ့ကလး. ပမ့ၢ်ကွၢ်လၢပယီၤလံာ်စီဆှံ ဂျုံမုန့်ညက်တစ်စိတ်ကို ငွေ 1 ကျပ်, မုၢ်ယောစပါးတစ်စိတ်ကို ငွေ 1 ကျပ်, လုံးဝကဲထီၣ်တသ့ဘၣ်. ကသ့ၣ်အခိၣ်သၣ်ဃံမးစ့ 80, ပဲကြမ်းတစ်စိတ် ယဲၢ်ဘးလံ. ခဲမုၢ်ဆ့ၣ်န့ၣ်တဲဒၣ်လဲၣ်, ဘုမုၢ်အီၤတစ့အါန့ၣ် ကအိၣ်စ့ 1 ဘး, လုံးဝတဖြစ်နိုင်, မတၤမးတနာ်, ပမ့ၢ်အိၣ်ဖဲန့ၣ်စ့ၢ်ကီး နဘၣ်ကနၣ်. ဘၣ်ဆၣ် တၢ်လၢကစၢ်ယွၤအကလုၢ်ကထါန့ၣ် ဟီၣ်ခိၣ်ဒီးမူခိၣ်ဒၣ်လဲာ် ကဲထီၣ်မံသ့ဒ်န့ၣ်န့ၣ် တနံၤညါအံၤတၢ်လၢတမၤအသးလၢအကလုၢ်ကထါတအိၣ်နီတခါဘၣ်. အဃိသတးပကထံၣ်ဘၣ်ဖဲတၢ်မၤအသးလဲၣ်. ဖဲအဆၢဒိၣ် 7 အဆၢဖိ 3 န့ၣ်တဲ, လၢဝ့ၢ်ချၢန့ၣ် ပှၤဆါအၢအိၣ်လွံၢ်ဂၤ. လံာ်စီဆှံကွဲးတၢ်ကွဲးတံာ်လီၤ, တၢ်လၢပှၤဆါအၢန့ၣ် တအိၣ်ဘၣ်လၢဝ့ၢ်ပူၤဘၣ်, အိၣ်လၢဝ့ၢ်ချၢ. ဆိရီနဆိကမိၣ်ကွၢ်လၢအဝဲသ့ၣ်လွံၢ်ဂၤအဂီၢ်သၢ, ပှၤအိၣ်လၢဝ့ၢ်ပူၤမးဘၣ်ချီအဖိလံမး, ပှၤလွံၢ်ဂၤအံၤတၢ်ကအီၣ်ဘၣ်ဒ်လဲၣ်. ပိာ်ဆိလံ, အဝဲသ့ၣ်တဲဒၣ်ဒ်လဲၣ်, ပမ့ၢ်အိၣ်ဒၣ်ပတၢ်လၢဝ့ၢ်ချၢဒီးပကသံလီၤ. ပမ့ၢ်က့ၤလၢဝ့ၢ်ပူၤဒီးပတအီၣ်ဘၣ်အဃိပကသံလီၤ. ပမ့ၢ်လဲၤလၢစူၤရ့သုးမိၢ်ဒီးပကသံလီၤ. သံသၢသံ, အဆင်တပြေနီတခါလၢၤ. နအိၣ်ဒီးနသံ, နလဲၤဒီးနသံ, နက့ၤဒီးနသံ, တၢ်မနုၤအဃိလဲၣ်, တၢ်ကီတၢ်ခဲလၢမ့ၢ်တၢ်အီၣ်တၢ်အီန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်ဒ်တသ့ၣ်ညါကစၢ်ယွၤအကလုၢ်ကထါအိၣ်ဃာ်ဘၣ် တၢ်အိၣ်လၢဝ့ၢ်ချၢန့ၣ်, ဘၣ်ဆၣ်ပကထံၣ်ဘၣ်အဝဲသ့ၣ်တဲဝဲဒၣ်ဒ်လဲၣ်, တဲလီၤအသးဒ်အံၤ, ပမ့ၢ်အိၣ်ဒံးဒီးပကသံလီၤ. ပမ့ၢ်က့ၤစ့ၢ်ကီးပတအီၣ်ဘၣ်ဒီးပကသံလီၤ. ပမ့ၢ်လဲၤဒီးဒုၣ်ဒါမ့ၢ်မၤသံအီၤပကသံလီၤ. ဘၣ်ဆၣ် မ့ၢ်တမၤသံပှၤန့ၣ် ပကဃ့အီၣ်တၢ် ပကလဲၤလၢဒုၣ်ဒါအကျါန့ၣ်လီၤ. လံာ်စီဆှံပူၤ အဝဲသ့ၣ်ဟးထီၣ်ဝဲဒၣ်လၢဟါခီန့ၣ်လီၤ. တၢ်လၢကစၢ်ယွၤန့ၣ်မၤတၢ်ဝံၤမး အဝဲဒၣ် တၢ်လၢအတဲဝဲအံၤန့ၣ် ကတဲာ်ကတီၤဆူဝဲခဲလၢာ်ခဲဆ့ ဟါခီလီၤအဆၢကတီၢ်န့ၣ် ပကထံၣ်ဘၣ်ဒၣ်လၢအဝဲသ့ၣ်ခါထီၣ်ဝဲဒၣ်အခီၣ်ကါလၢပျဲၢ်, ဝ့ၢ်ပူၤတမ့ၢ်ဘၣ် တအိၣ်စ့ၢ်ကီးလၢအလီၢ်ဘၣ်, လၢမဲာ်ညါန့ၣ်လီၤ. အဃိသတး 1 မိၤၡ့ 14 အဆၢ 15 တဲ, စီၤမိၤၡ့ဧၢ, ဘၣ်မနုၤအဃိနကိးဒီး မၢယပှၤအိၣ်မူလဲၤဆူမဲာ်ညါ, တနံၤအံၤတၢ်မနုၤမးတအိၣ်လၢၤဘၣ် တမ့ၢ်လဲၤဆူမဲာ်ညါ, ယသးကဆှၢနၤ. ပကထံၣ်ဘၣ်ဒၣ်ပှၤလွံၢ်ဂၤအံၤန့ၣ် နကတဲအီၤလၢအကျန်းမာရေးဂ့ၤတပာ်နီတဂၤဘၣ်. အိၣ်ဒၣ်ထဲနူၢ်, အစုနူၢ်ခီၣ်နူၢ်, ဟးတကျၢၤဟးတနိ, ကဟးဒၣ်တီတဲာ်တီတဲာ်, ကဟးဒၣ်ထီၣ်နဲၣ်ထီၣ်နဲၣ်လီၤ. မ့ၢ်တဂ့ၤန့ၣ်, စီၤတမ့ၢ်ပှၤနီၢ်မၢၢ်ဘၣ်. ဘၣ်ဆၣ်ပှၤလွံၢ်ဂၤအံၤန့ၣ်, လံာ်စီဆှံတဲဒၣ် ခါထီၣ်ဝဲဒၣ်အခီၣ်ကါဆူ စူၤရ့သုးမုၢ်အအိၣ် ကစၢ်ယွၤအကလုၢ်ကထါအိၣ်ဝဲဒၣ် ခဲမုၢ်ဆ့ၣ်, တၢ်အီၣ်, ဘုမုၢ်အီၤတစ့အကကဲထီၣ်စ့ 1 ဘး, အဝဲဒၣ်ခါထီၣ်ဝဲဒၣ်အခီၣ်ကါန့ၣ် နုာ်လီၤလၢကစၢ်ယွၤအတၢ်ကတိၤပူၤန့ၣ်လီၤ. အဝဲသ့ၣ်ခါထီၣ်အခီၣ်ခါဘၣ်သ့ၣ်သ့ၣ်လွံၢ်ဂၤ ယဆိကမိၣ်ကတွဲထီၣ်အသး လံာ်စီဆှံတွဲထီၣ်အသး တတွဲထီၣ်အသးတတဲ, ဘၣ်ဆၣ်ယဆိကမိၣ်ကတွဲထီၣ်အသးဒီးကလဲၤဝဲဒၣ်, ပလဲၤဒ်သိးသိးလံကွၢ်, သံဒီးသံဒ်သိးသိးသၢ, ဘၣ်မနုၤလဲၣ် ပဟးမၤတတလၢၤကဲၣ်ဆိးန့ၣ်, အပလဲၤသးဝံၣ် အတၢ်အိၣ်ဆူၣ်အိၣ်ချ့လၢတဂ့ၤဘၣ်, ယဆိကမိၣ်ကလဲၤထီၣ်နဲၣ်ထီၣ်နဲၣ်ကွၢ် ပကအိၣ်ဘှံးတဘျီကွၢ် တၢ်ဘှံးပသး, လဲၤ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  ပကအိၣ်ဘှံးတဘျီကွၢ်, တတုၤဘၣ်, အဝဲသ့ၣ်လဲၤဝဲတုၤလၢဖးဖီမုၢ်အဆၢကတီၢ် မုၢ်ကဝါလီၤ, ကစၢ်ယွၤအကလုၢ်ကထါကပှဲၤထီၣ်လီၤ. ဖဲန့ၣ်န့ၣ် ပထံၣ်ဘၣ်တၢ်မနုၤမၤအသးလဲၣ်, လၢဒုၣ်ဒါ အဝဲသ့ၣ်စးဟးထီၣ်လၢဟါခီခါ ဒုၣ်ဒါတနၢ်ဟူတၢ်နီတမံၤဘၣ်နီၤ, ဘၣ်ဆၣ်ဖဲဖးဖီမုၢ်မုၢ်နၤယိာ်ဆၢကတီၢ်န့ၣ် ဒုၣ်ဒါစးနၢ်ဟူဝဲဒၣ်တၢ်မနုၤလဲၣ်, တဲဝဲဒၣ်ကသ့ၣ်လ့ၣ်သ့ၣ်တဖၣ်သီၣ် ကသ့ၣ်ယီၤ ကသ့ၣ်လၢဒုးတၢ်သ့ၣ်တဖၣ်သီၣ် အဃိသတးန့ၣ် အဝဲသ့ၣ်တဂၤတဂၤတဲထီၣ်သးဒ်လဲၣ်. ဟါ ပှၤအံၣ်စရ့လးဖိသ့ၣ်တဖၣ် လဲၤကီးအဲၤကူပတူးလံ, လဲၤကီးပှၤစ့လးဖိသ့ၣ်တဖၣ် လဲၤကီးပှၤဃ့သးဖိသ့ၣ်တဖၣ်လံ, အဝဲသ့ၣ်တဖၣ်ဟဲဒီးလ့ၣ်ကဟၣ်လံ တၢ်မ့ၢ်လ့ၣ်ကဟၣ်မးတဲ ဟဲဒၣ်ပှၤလွံၢ်ဂၤအခီၣ်သီၣ်လီၤ. ဘၣ်ဆၣ်တနံၤညါအံၤ ပှၤလွံၢ်ဂၤလၢလဲၤတၢ်လၢနုာ်လီၤဝဲဒၣ်လၢကစၢ်ယွၤအကလုၢ်ကထါအပူၤမး တနံၤညါအံၤ အဝဲသ့ၣ်ခါဝဲဒၣ်လၢအဂီၢ်န့ၣ် ကသီၣ်ဒၣ်တၢ်နဲၣ်ထီၣ်နဲၣ်တၢ်ပှၤထီၣ်နဲၣ်လွံၢ်ဂၤလဲၤတၢ်န့ၣ်, လၢအဝဲသ့ၣ်အဂီၢ်ထီၣ်နဲၣ်ထီၣ်နဲၣ်ဘၣ်ဆၣ် လၢဒုၣ်ဒါအဂီၢ်သီၣ်ဒ်သိးလ့ၣ်ကဟၣ် အဂ့ၢ်ဒ်လဲၣ် အဝဲသ့ၣ်လဲၤတၢ်နုာ်လီၤလၢ ကစၢ်ယွၤအကလုၢ်ကထါအပူၤလံ. အဃိသတးတနံၤညါအံၤနလဲၤတၢ် မ့ၢ်နုာ်လီၤလၢကစၢ်ယွၤအ area အပူၤလံန့ၣ် ကစၢ်ယွၤနခီၣ်ခါလၢအသီၣ်ထီၣ်နဲၣ်ထီၣ်နဲၣ်ဒၣ်လဲာ်, ဒုၣ်ဒါနၢ်ဟူလၢကသ့ၣ် ဒုၣ်ဒါနၢ်ဟူလၢသုးမုၢ် ဂဲၤဆၢထၢၣ်ဃ့ၢ်မးတၢ်လီၤတဲာ်က့ၤထၢဝဲတသ့ဘၣ်, ပျံၤတၢ်ထဲန့ၣ်ညါ, ကစၢ်ယွၤကတဲာ်ကတီၤဃာ်အရှဲလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်လဲၤဘျီန့ၣ် အဟဲပသးဝံၣ်ဒီးအီၣ်ဆၣ်လၢအစိ အဒုၣ်ဒါသးန့ၣ် ယဆိကမိၣ်တၢ်လၢကစၢ်ကတဲာ် ဖီဃာ်မ့ၢ်ကကနနၤဒီး ဒ်ဒ့ဆဲးဝဲဖီဃာ်မ့ၢ်အိၣ်ဧါ, ဘၣ်ဆၣ်အဝဲသ့ၣ်တဖၣ်အီၣ်ဝဲဒၣ်ဝံၤဟးထၢဝဲဒၣ်တၢ် ဟးကွၢ်ဟဲမတၤမၤဒိၣ်ဘၣ်နီၤ, ထံၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်ဘၣ်မနုၤလဲၣ် ဟံးဝဲဒၣ်, ယမၤလိန့ၢ်တၢ်လၢပှၤလွံၢ်ဂၤအံၤအိၣ် အဝဲသ့ၣ်အလိၤသးတဂ့ၤလီၤအသးအဂ့ၤ, အလိၤသးတဂ့ၤလီၤအသးအဂ့ၤ, ပဝဲအီၤပဂ့ၤဒီတဂၤလီၤဘၣ်ဆၣ်ပသးတဂ့ၤဘၣ်. အဝဲသ့ၣ်အလိၤတဂ့ၤအသးဂ့ၤအဃိသတးန့ၣ် ပကထံၣ်ဘၣ်တၢ်မနုၤမၤသးလဲၣ်, ပမၤတၢ်တတီဘၣ်. ပဘၣ်က့ၤတဲဒၣ်လၢဝ့ၢ်ပူၤ ဂီၤခီအဆၢကတီၢ်ဒ်ဝံကလုၢ်အသိး, ဟဲက့ၤတဲဒၣ်ပှၤဝ့ၢ်ဖိသ့ၣ်ဧၢ, လၢစူၤရံသုးမုၢ်ကျါန့ၣ် မတၤမၤဒိၣ်လၢနသးကွၢ်လံ ပတၢ်ထူးတၢ်တီၤသ့ၣ်တဖၣ် ဝဲဒ်ပအီၣ်ဝံၤလံ, ဝဲပမူပဒါကဲလံ, ပဟဲက့ၤတဲသုဝံၤလံ, လဲၤ ပှၤဝ့ၢ်ဖိဒၣ်ထဲအနၢ်ဟူတၢ်လၢဂီၤသီတဂၤ အဲၣ်ဒိးလဲၤဖးယံာ်လံဖဲန့ၣ် မုၢ်ကပှၤလၢ ပှၤသၢဖုအခိၣ်တဂၤန့ၣ် စးထီၣ်လၢဝံအလံၤၡါတဲ မူခိၣ်မံထူၣ်ဖျိမး, မူခိၣ်ထူၣ်ဖျိပူၤဧါ, မူခိၣ်မံထူၣ်ဖျိမး, တၢ်သ့ၣ်တဖၣ်အံၤကမၤအသးန့ၣ်လီၤ. ဖဲန့ၣ်ကစၢ်အကလုၢ်ကထါတဲလဲၣ်, မ့ၢ်လၢနတနာ်တၢ်အဃိ နကနၢ်ဟူ, နကထံၣ်ဘၣ်ဆၣ် နတအီဘၣ်ဘၣ်. တၢ်လၢတၢ်လီၤလးလၢကစၢ်ယွၤမၤတၢ်န့ၣ် နမ့ၢ်တနာ် နမ့ၢ်တတူၢ်လိာ် နတအီၣ်ဘၣ်စဲဃဲးဘၣ်. ကစီၤပၤတဲလဲၣ် ပှၤအိၣ်အါဂၤ, လဲၤတဲပှၤသၢဖုအိၣ် လဲၤပၢၢ်တရဲၣ်, ပၢၢ်ပှၤဝ့ၢ်ဖိသ့ၣ်တဖၣ် ယဆိကမိၣ်န့ၣ်ခါကးဃာ်ဝဲဒၣ်, လဲၤတဂ့ၤ အန့ၣ်မ့ၢ်ဒၣ် ပရံယဲၢ်တခါလီၤ မ့ၢ်ဒၣ် အန့ၣ် ဗျူဟာ တခါလီၤ မ့ၢ်ဒၣ် strategy တခါလီၤ လဲၤတဂ့ၤ ဒုၣ်ဒါသ့ၣ်တဖၣ်ကအိၣ်ခူသူၣ်အသး, တၢ်လၢန့ၣ်တဂီၤ အဖဲသးဝံၤန့ၣ် အိၣ်သၢနံၣ်ဃၣ်ဃၣ်လံန့ၣ် တိအီၣ်ဖဲန့ၣ် ယီၢ်အီၣ်ဖဲန့ၣ်လၢခံန့ၣ်, ပကထံၣ်ဘၣ်ဝဲဒၣ်လၢပှၤဝ့ၢ်ဖိသ့ၣ်တဖၣ် လဲၤဟံးဝဲဒၣ်တၢ်အီၣ်တၢ်အီဒီး ဟဲက့ၤဆါဝဲဒ်သိးမုၢ်ကဝံတဲဝဲဒၣ်အသိးန့ၣ်လီၤ. တဲဝဲဒၣ်မလဲၣ် ဘုမုၢ်ယီၤခံဆ့အန့ၣ်လၢရှ့တရှ့ကလးနၢ်ဟူဝဲ ထံၣ်ဝဲဒၣ်ပှၤလဲၤ ဘၣ်ဆၣ်ခီဖျိလၢပှၤယီၢ်အဃိန့ၣ် အဝဲသံတၢ်အီၣ်မဲာ်ချံတဘံၣ်ဘၣ်, သံအမဲာ်ချံကွၢ်ဆူတၢ်လၢစူၤရံအသုးမုၢ်အိၣ်န့ၣ်လီၤ. တနံၤညါအံၤ နတၢ်လဲၤတၢ်မ့ၢ်နုာ်လီၤလၢကစၢ်ယွၤအကလုၢ်ကထါလံန့ၣ်, နကမ့ၢ်မစါပှၤထီၣ်နဲၣ်တဂၤ, နကမ့ၢ်မစါပှၤလိၤတဂ့ၤတဂၤ, နကမ့ၢ်မစါပှၤလၢမတၤမၤတတြီနၤစရီ, ယွၤမၤတၢ်လၢနတၢ်လဲၤတၢ်လၢအဖီခိၣ်လိၤလိၤအံၤန့ၣ်လီၤ. အဃိသတးန့ၣ် စီၤပၤအူစံယၤ ကစၢ်ယွၤဆိၣ်ဂ့ၤအီၤတဆါမုၢ်, အဂ့ၢ်ဒ်လဲၣ် လဲၤတၢ်လၢကစၢ်ယွၤအဃိသတးတဲလဲၣ်, ကစၢ်ယွၤဆိၣ်ဂ့ၤအီၤဒိၣ်ဒိၣ်ကလဲာ်န့ၣ်လီၤ. ကစၢ်ယွၤဆိၣ်ဂ့ၤအီၤဒိၣ်ဒိၣ်ကလဲာ်လီၤ. တုၤပှၤကညီန့ၣ် တုၤပဒိၣ်ထီၣ်ထီထီၣ်လံန့ၣ်, ပဘၣ်ပာ်သူၣ်ပာ်သးက့ၤ proud proud လၢမ့ၢ်တၢ်ပာ်ထီၣ်ထီသးဟဲနုာ်လီၤန့ၣ်လီၤ. တနံၤညါအံၤ တၢ်လၢကစၢ်ယွၤတသးလီကတၢၢ်န့ၣ် မ့ၢ်ဒၣ်တၢ်ပာ်ထီၣ်ထီသးန့ၣ်လီၤ. တနံၤညါအံၤ ပဝဲပတၢ်အိၣ်ဖှိၣ်မဲာ်ညါ ယဟဲက့ၤမၤတၢ်သီသီခါန့ၣ် ယကွၢ်ပှၤသးပှၢ်သ့ၣ်တဖၣ် အိၣ်မၤတၢ်ကငါအီၤ စရီယဲယၤန့ၣ် ယမ့ၢ်ပှၤသးစၢ်အဃိသတးန့ၣ် ယအါတယာ်ဘၣ်. ယဆိကမိၣ်အဝဲသ့ၣ်လၢတမ့ၢ်ကအါယၤအီၤယၤဘၣ်. စရီပဝဲသ့ၣ်တဖၣ်န့ၣ် ပမၤသကိးတၢ်န့ၣ် ယမၤသ့ကစီဒီး သုမ့ၢ်တပာ်နာ်က့ ယမၤသ့, သးဒ်န့ၣ်နဟဲနုာ်ဝဲဒၣ်လၢယပူၤထီဘိန့ၣ်လီၤ. အဃိသတးန့ၣ် ပမၤတၢ်အိၣ်ဖှိၣ် ပကွၢ်တၢ်အိၣ်ဖှိၣ်ဖဲန့ၣ် ပမၤသကိးတၢ်တၢ်အိၣ်ဖှိၣ်သရၣ်လွံၢ်ဂၤန့ၣ် တၢ်အိၣ်ဖှိၣ်သရၣ်သၢဂၤန့ၣ် ပမၤသကိးတၢ်ကစၢ်ယွၤ တၢ်အိၣ်ဖှိၣ်ဖိတအါထီၣ်ဝဲ ကအါထီၣ်ဧါ, တၢ်နဂၤအသၢဂၤဆ့ဆ့မး မၤတၢ်ဆံးတပ့ၢ်န့ၣ် ကစၢ်ယွၤတအါတၢ်အိၣ်ဖှိၣ်ဖိဘၣ်. ဘၣ်ဆၣ်လၢခံကစၢ်ယွၤသိၣ်လိယၤလၢလါ September တလါညါအံၤ 16 သီ, လါ September တလါညါအံၤလီၤ. လါစဲးပထ့ဘၢၣ် 16 သီ, အန့ၣ်ဂီၤခီ 7 နၣ်ရံၣ်န့ၣ် ယလီၤအုးလၢထံကျါ ဖဲန့ၣ်တၢ်အဆိကတၢၢ်လၢယပျၢၤဘၣ်လၢယအိၣ်ထံ 18 ဘ့ၣ်ဖီလာ်န့ၣ် ယသ့ၣ်ညါက့ၤဝဲဒၣ် အိ ယမၤတၢ်သးခုကစီၣ်လီၤ. ဘၣ်ဆၣ်ပှၤစၢဃာ်ယတၢ်ကမၣ်အိၣ်, ယစၢဃာ်ပှၤဂၤတၢ်ကမၣ်သ့ၣ်တဖၣ်အိၣ် ကစၢ်ယွၤဧၢ တနံၤညါယကဘၣ်သံလီၤ. တၢ်နပိာ်ထံမးတဘၣ်နလီၤလၢထံပူၤန့ၣ် ဟီၣ်ခိၣ်လာ်န့ၣ်, ပသးကလဲၤဘါယွၤဒီး ဟီၣ်ခိၣ်လာ်ဒီးပလီၤလၢထံပူၤ ထံအိၣ် 18 ဘ့ၣ် ယအိၣ်ယဲၢ်ဘ့ၣ်ဆဲးလဲၤမး နတယုၢ်သးတန့ၢ်ဘၣ် စီၤကၤလံယါဒီးတမ့ၢ်ကန့ၢ်, ယအိၣ်လၢထံပျၢ်ဖဲန့ၣ် တၢ်လၢယပျၢၤဘၣ်အဆိကတၢၢ်တခါန့ၣ် ကစၢ်ယွၤဧၢ, ယမ့ၢ်ဘၣ်သံမး, ယအဲၣ်ဒိးဃ့ကညးက့ၤပှၤခဲလၢာ်လၢယမၤကမၣ်ဘၣ်အီၤ သူၣ်ပှၢ်သးပှၢ်သ့ၣ်တဖၣ်မ့ၢ်ဂ့ၤ, ပှၤဖိသၣ်သ့ၣ်တဖၣ်လၢယစၢဃာ်တၢ်ကမၣ်မုာ်န့ၣ် ယအဲၣ်ဒိးဃ့ပျၢ်မ့ၢ်ဝံၤမး ယအဲၣ်ဒိးသံသဘျ့လီၤ. ယတအဲၣ်ဒိးသံဒီးတၢ်လၢအနီၢ်စၢ်တ့တ့ဘၣ်. ယပျၢၤဘၣ်အဆိကတၢၢ်တၢ်တခါန့ၣ်လီၤ. အဃိသတး ယဲကစၢ်ယွၤမ့ၢ်လၢယပာ်ထီၣ်ထီယသးအဃိန့ၣ်, ကစၢ်ယွၤဆီၣ်လီၤယၤထံ 18 ဘ့ၣ် ဒီးဖဲန့ၣ်ယဲယသ့ၣ်ညါလီၤယသးလီၤ. တနံၤညါအံၤ ယဲယသ့ၣ်ညါလီၤယသးအဃိသတးန့ၣ် ကစၢ်ယွၤပာ်မူဒံးယၤလၢတၢ်မနုၤအဃိလဲၣ်. ကစၢ်ယွၤပာ်မူဒံးယၤလၢယကဘၣ်တဲက့ၤပဝဲသ့ၣ်တဖၣ်လၢအအိၣ်ဒီးတၢ်ပာ်ထီၣ်ထီသးန့ၣ်လီၤ. တနံၤညါအံၤ ပှၤလၢအပာ်ထီၣ်ထီသးသ့ၣ်တဖၣ်အံၤ တၢ်ကဲဘျုးကဲဖှိၣ်တအိၣ်နီတမံၤဘၣ်. အဃိသတးတုၤနပာ်ထီၣ်ထီသးန့ၣ် သရၣ်, တၢ်န့ၣ် သရၣ် Joel Osteen တဲဝဲဒၣ်ဒ်လဲၣ်, နမ့ၢ်ပာ်ထီၣ်ထီနသးန့ၣ် တဲဝဲဒၣ်ဒ်သိးလီၤ နဘၢကီၢ်နမၤအံၣ်လီၤအံၣ်လီၤလီၤ. တၢ်လၢနကွၢ်ပှၤတဂၤန့ၣ် မ့ၢ်တလိၤအလီၢ်န့ၣ် နတလဲၤလၢၤဘၣ်, နတၢ်လီၤအံၣ်လီၤတစဲးလံ. နကွၢ်တၢ်တဂၤန့ၣ် မ့ၢ်တလိၤ နတလဲၤလၢၤဘၣ်, နဘၢကီၢ်အံၣ်လီၤတစဲးလံ, နဘၢကီၢ်အံၣ်လီၤအံၣ်လီၤန့ၣ်လီၤ. ဟီၣ်ခိၣ်ချၢန့ၣ် တၢ်အညီကတၢၢ်န့ၣ်မ့ၢ်ဒၣ်တၢ်မနုၤလဲၣ်, တၢ်ပျၢ်တၢ်ကမၣ်လီၤ. တၢ်အကီကတၢၢ်န့ၣ်မ့ၢ်ဒၣ်တၢ်မနုၤလဲၣ်, တၢ်စၢဃာ်ပှၤဂၤတၢ်ကမၣ်. တုၤနပာ်ထီၣ်ထီသးန့ၣ် တၢ်စၢဃာ်သ့ၣ်တဖၣ်ဟဲန့ၣ်လီၤ. အဃိသတးန့ၣ် ယဃ့ကစၢ်ယွၤတၢ်အဆိကတၢၢ်တခါန့ၣ် ဒီးခံခါတခါ ယဃ့ကစၢ်ယွၤလၢထံဖီလာ်န့ၣ် ယလီၤဝဲဒၣ်လၢဂီၤခီ 7 နၣ်ရံၣ် ယဟဲက့ၤပျီထီၣ်ဝဲဒၣ်လၢ 7 နၣ်ရံၣ်တခီ ပှၤယူၤထံတသ့ပီၢ်ထံတသ့အိၣ်လၢ နၣ်ယံာ်ဝဲလၢထံပျၢ်န့ၣ် တၢ်လၢယပျၢၤဘၣ်အဂၤတခါ ကစၢ်ယွၤသိၣ်လိတၢ်မနုၤလဲၣ်, တၢ်သါန့ၣ်လီၤ. တၢ်လၢ 1 မိၤၡ့ အဆၢဒိၣ် 2 အဆၢဖိ 7 န့ၣ်သိၣ်လိပှၤ, ယွၤတ့လီၤပှၤဒ်အက့ၢ်အဂီၤဒီး အူနုာ်တၢ်သါ, အူနုာ်ဝဲဒၣ် ဇံဝအသက် န့ၣ်လီၤ. တၢ်လၢတၢ်သါန့ၣ် နမိၢ်နပၢ်ဟ့ၣ်နၤတသ့ဘၣ်, ကသံၣ်သရၣ်စ့ၢ်ကီးဟ့ၣ်နၤတသ့ဘၣ်, ပှၤဟ့ၣ်နၤသ့န့ၣ်မ့ၢ်ဒၣ် ကစၢ်ယွၤန့ၣ်လီၤ. အဃိသတးကစၢ်ယွၤအဟ့ၣ်နၤ ကစၢ်ယွၤထုးက့ၤဝဲဒၣ်သ့န့ၣ်လီၤ. အဃိယသ့ၣ်ညါ တၢ်သါတခါအံၤ ကစၢ်ယွၤဒုးသါလီၤယၤတဘီလီၤ. ဖဲန့ၣ်ယကျဲးစၢးကွၢ် လၢယတၢ်ဂံၢ်တၢ်ဘါ ယသါတဘီဒီးတသ့ဘၣ်. ယသ့ၣ်ညါ နသါမ့ၢ်တသ့နကသံလီၤ. ယသးတဖျၢၣ်တကးဒိၣ်မး, အါတက့ၢ်ပှၤသံလၢထံန့ၣ် အသးသ့ၣ်ဖးသံ လီၤယသံထံန့ၣ်, ဝံၤဒီးယနါဒ့တခါအံၤကိၣ်အူဒိၣ်မး, ယနၢ်တခါအံၤကလံၤထီၣ်ဒိၣ်မးန့ၣ်လီၤ. ယဆိကမိၣ်အအံၤတဘီလီၤ ကစၢ်ယွၤဧၢ, ယဘါထုကဖၣ်, ကစၢ်ယွၤဧၢ, ယတအဲၣ်ဒိးသံဒံးဘၣ်. ဒီးယနၢ်ပူၤန့ၣ် တၢ်သီၣ်ဝဲဒၣ်တခါ ဖိခွါဧၢ, လဲၤလၢမဲာ်ညါ, ထံ 18 ဘ့ၣ်အကျါန့ၣ်, ထံ 18 ဘ့ၣ်အကျါန့ၣ် မ့မ့ၢ် phone တမံလၢၤဘၣ်. ဘၣ်ဆၣ်ကစၢ်ယွၤလၢနဃ့တၢ်သးကညီၤလၢအီၤန့ၣ် အဝဲဒၣ်နဲၣ်နၤကျဲလီၤ. အဃိသတးကတိၤဒိခိၣ် 3 အဆၢဖိ 5, 6 န့ၣ်တဲမလဲၣ်, Trust in the Lord with all your heart. သန့ၤနသးလၢယွၤလၢနသးဒီဖျၢၣ်ညါ. သုတသန့ၤနသးလၢနတၢ်ကူၣ်တၢ်ဆးဒၣ်န့ၣ် နတၢ်ကူၣ်တၢ်ဆးတၢ်မနုၤမးနမၤတသ့လၢၤ. သ့ၣ်ညါယွၤလၢနကျဲခဲလၢာ် ကျဲတအိၣ်လၢၤဘၣ်. အဝဲဒၣ် He will show you the right path. အဝဲဒၣ်ကမၤလိၤနကျဲလီၤ. လၢထံကျါ ယခီၣ်န့ၣ်နအိၣ်တုၤလၢခီၣ်လံာ်ဒူ, ဘၣ်ဆၣ် မဲာ်ညါလၢကစၢ်ယွၤတဲန့ၣ် ယဆိကမိၣ်ယအိးထီၣ်မဲာ်မးတသ့န့ၣ် ထံဒုန့ၣ် ယကျဲတခါအံၤကမ့ၢ်ဒၣ် တၢ်မဲာ်ညါလီၤ. ဒီးယခါထီၣ်လၢခံ ယလဲၤဖျီၣ်ထီၣ်လၢထံအခၢၣ်သး ပှၤဖိဃာ်ဝဲဒၣ်ဟီၣ်ခိၣ်ဖိထဲသိးကီၢ်လဲၣ်, ယက့ၤဖျီၣ်ထီၣ်ဖဲန့ၣ် ယအဲၣ်ဒိးသါဝဲဒၣ်န့ၣ် ယက့ၤသါဂ့ၤသ့ဖဲန့ၣ်လီၤ. အဃိတနံၤညါအံၤ တၢ်လၢတၢ်သါန့ၣ် မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. တနံၤညါအံၤနသါကစီဒီဧါ, နမ့ၢ်သါန့ၣ်သ့ၣ်ညါ ယွၤဟ့ၣ်နၤတၢ်သါန့ၣ်လီၤ. မ့ၢ်နသါလၢကစၢ်ယွၤအဂီၢ်ကစီဒီဧါ. နသါဒီးနပာ်ထီၣ်ထီနသး, နသါဒီးနပာ်ဒ့ၣ်ပာ်ကမၣ်ပှၤဂၤ, နသါဒီးနဃုပှၤဂၤတၢ်ကမၣ် တမ့ၢ်နသါလၢကစၢ်ယွၤအဂီၢ်ဒံးဘၣ်. ကစၢ်ယွၤဘၣ်သးလၢတနံၤညါအံၤတၢ်သါလၢအဝဲဟ့ၣ်ပှၤန့ၣ် ပကသါလၢအဂီၢ်, ပကထံၣ်ဘၣ်စီၤပၤအူစံယၤန့ၣ် အဝဲဒၣ် ပတမၤဃါသါဝဲဒၣ်လၢကစၢ်ယွၤအဂီၢ်လီၤ. ဘၣ်ဆၣ် ပကထံၣ်ဘၣ်ဝဲဒၣ်ဖဲ စီၤစကၤရံယၤစူးကွံာ်အသးန့ၣ် အဝဲဒၣ်န့ၣ် တသါက့ၤလၢကစၢ်ယွၤအဂီၢ်လၢၤဘၣ်. ထံကီၢ်အဂၤပဒိၣ်ပပှၢ်သ့ၣ်တဖၣ် ဟဲဒီးကွဲန့ၢ်လွဲန့ၢ်အီၤဘျီလၢခံန့ၣ် ပကထံၣ်ဘၣ်ဒၣ်လၢ မ့ၢ်က့ၤပှၤတဂၤ လၢအဝဲဒၣ် တသါက့ၤဝဲဒၣ်လၢကစၢ်ယွၤအဂီၢ်ဘၣ်, ဒီးမ့ၢ်က့ၤပှၤလၢအထီဒါက့ၤဝဲဒၣ်ကစၢ်ယွၤဒၣ်လဲာ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်, အဝဲဒၣ် စီၤပၤန့ၣ်တဘၣ်လုၢ်ထီၣ်တၢ်ဘၣ်. အဝဲဒၣ်တဲယမၤတၢ်ခဲလၢာ်ကဲထီၣ်လီၤ အိၣ်ဒံးဒၣ်တၢ်လုၢ်တခါလီၤ. အဝဲဒၣ်လဲၤနုာ်ဝဲဒၣ်လၢတၢ်လုၢ်လီၢ် ဖဲန့ၣ် ဝံသ့ၣ်တဖၣ်တြီအီၤ စီၤစကၤရံယၤတြီအီၤ, စီၤစကၤရံယၤတြီအီၤ ဝံဂၤ 80 တြီအီၤ ဘၣ်ဆၣ်တန့ၢ်ဘၣ်. တဲဝဲဒၣ် ယကမၤလီၤ. သးဒိၣ်နီၢ်စါပှၤလၢအတြီအီၤဒံး, တုၤတၢ်ပာ်ထီၣ်ထီသး ဖိဘၢနၤလံမး, နသရၣ်လၢနတသ့ၣ်ညါလၢၤဘၣ်. ဝံလၢနသ့ၣ်ညါလၢၤဘၣ် သးဒိၣ်ဝဲဒၣ်. ဖဲန့ၣ်ဘျီန့ၣ် အဝဲဒၣ်ဒွဲၣ်ထီၣ်ဒၣ်တၢ်လုၢ်လီၢ်, သးကဒွဲၣ်ထီၣ်ဝဲဒၣ်ခါန့ၣ် ပှၤထံၣ်ဘၣ်လၢအမဲာ်လိၤန့ၣ်တၢ်မနုၤလဲၣ်, အလိၤတဂ့ၤ. ဖဲန့ၣ်အဝဲကဲသးကဲစီၤပၤ, ဘၣ်ဆၣ်ဘၣ်အိၣ်လၢတၢ်လီၢ်လီၤဆီတတီၤန့ၣ်လီၤ. အဃိသတးတနံၤအံၤ ယၤမ့ၢ်ဒိၣ်စိန့ၣ် စီၤပၤဟ့းရိာ်, ပမ့ၢ်ကွၢ်ဒၣ်ဖဲမၤတၢ်အဆၢဒိၣ် 12 အဆၢဖိ 22 န့ၣ် တဲဝဲဒၣ်ဒ်လဲၣ်, အဝဲကတိၤလီၤတၢ်လၢပှၤဂီၢ်မုၢ်သ့ၣ်တဖၣ်လၢပှၤဂီၢ်မုၢ်သ့ၣ်တဖၣ်ကိးသတြီ အအံၤန့ၣ် တမ့ၢ်စီၤပၤတၢ်ကတိၤဘၣ်, တမ့ၢ်ပှၤကညီတၢ်ကတိၤဘၣ်, မ့ၢ်ယွၤတဂၤတၢ်ကတိၤဘျီန့ၣ် ကစၢ်ယွၤပျၢ်လီၤကလူးဟဲတီၢ်အီၤ. အဂ့ၢ်ဒ်လဲၣ်, ပှၤတဂၤအံၤထိၣ်သတြီၤလီၤသးလၢကစၢ်ယွၤအဃိသတးန့ၣ် တချုးသံဒံးဘၣ်လၢအီၣ်အီၤန့ၣ်လီၤ. အအံၤမ့ၢ်ပှၤလၢအပာ်ထီၣ်ထီသး စီၤပၤနဘူၤခၣ်န့စၢ်, ဒၤနံးယ့လးအပူၤန့ၣ်, ဒၤနံးယ့လးအဆၢဒိၣ် 4 ဆၢဖိ 3, အအံၤန့ၣ်မ့ၢ်ဘၣ်ဘူလိာ်လၢယတ့အီၤလၢယစုလီၤ. ကစၢ်ယွၤတဲအီၤ, ယဆိၣ်ဂ့ၤနၤထဲအံၤတဘၢၣ်ဘၢၣ်, နဲနၤနတဲလၢနမၤလၢနစုဧါ, အဆူၣ်ထီၣ်ဘၣ်အီၣ်နီၢ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဘၣ်အသးလၢပဝဲသ့ၣ်တဖၣ် ပကမူဝဲဒၣ်လၢအဂီၢ်န့ၣ်လီၤ. ပကသါဝဲဒၣ်လၢအဂီၢ်, ဒီးပကမၤလၤကပီၤထဲကစၢ်ယွၤတဂၤလီၤ. စီၤယိၤၡူ တၢ်လၢပထိၣ်ပလုၢ်အီၤတချုးဒံးမဲာ်ဒၣ် ပှၤအသးစဲဒီးအသရၣ်စီၤမိၤၡ့, ဖဲပမ့ၢ်ကွၢ်ဒၣ်ဖဲ လံာ်ခံမိၤၡ့အဆၢဒိၣ် 24 အဆၢဖိ 13 ဖဲန့ၣ် ဖဲစီၤမိၤၡ့လဲၤဟံးတၢ်မၤလိာ်အခါန့ၣ် ကစၢ်ယွၤကိးထီၣ်လၢစီၤမိၤၡ့လီၤ. ဘၣ်ဆၣ်စီၤယိၤၡူပိာ်ဝဲဒၣ်စီၤမိၤၡ့အခံလၢစီၤမိၤၡ့ကီၢ်န့ၣ် အသီ 40 စီၤမိၤၡ့တီၢ် အဝဲစ့ၢ်ကီးတဟဲက့ၤလီၤဘၣ်. အသးစၢၢ်ဆၢဝဲဒၣ်ဒီးအကစၢ်လီၤ. အဃိသတးန့ၣ် ဖဲယိၤၡူအဆၢဒိၣ် 1 အဆၢဖိ 1 န့ၣ် လံာ်စီဆှံကစၢ်လဲၣ်, တုၤစီၤမိၤၡ့သံဒီးယွၤကတိၤတၢ်ဒီးစီၤယိၤၡူတၢ်လီၤ. ဘၣ်မနုၤလဲၣ်, အဝဲဒၣ်ကစၢ်ယွၤစံးဆါအီၤလၢအတၢ်အိၣ်မူလၢအပိာ်ဝဲဒၣ်စီၤမိၤၡ့အခံန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် စီၤယိၤၡူ မ့ၢ်ပှၤတဂၤလၢ သးစဲဝဲဒၣ်ဒီးအခိၣ်အနၢ်, သးစဲဝဲဒၣ်ဒီးကစၢ်ယွၤအဃိသတးန့ၣ် ပကထံၣ်ဘၣ်ဖဲစီၤယိၤၡူ စီၤမိၤၡ့သးပှၢ်န့ၣ် ကစၢ်ယွၤတၢ်ခန့်အီၤတဘျီဃီလၢကဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. ဒ်န့ၣ်အသိးန့ၣ် ပကထံၣ်ဘၣ်ဒၣ် စီၤအလံၤၡါ, ဖဲခံစီၤပၤအဆၢဒိၣ် 2 ဖဲန့ၣ် ပကထံၣ်ဘၣ်ဝဲဒၣ် ဖဲဝံအ့လံယၤတဲစီၤအလံၤၡါဧၢ, ကစၢ်ယွၤကကိးထီၣ်ယၤတနံၤညါအံၤလီၤ. ဖဲတဲဝဲဒၣ်လၢဘ့ၤသ့လးန့ၣ် ဝံအလံၤၡါတဲဒၣ်ဒ်လဲၣ်, နသးမူဝဲ, ယွၤမူဝဲ, နသးမူဝဲ, ယတလီၤဖးဒီးနၤဘၣ်. တတီၤလီၤအဃိသတး ဝံအ့လံယၤတဲကမ့ၢ်, ကမ့ၢ်ကတဲမစါ, လဲၤတုၤတၢ်လီၢ်လၢဘ့ၤသ့လး, တဘျီဃီလီၤတဲ ယွၤမူဝဲ, သးမူဝဲ, ယတလီၤဖးဒီးနၤဘၣ်. လဲၤတုၤလၢယရံၤဃိ ဖးယံာ်ကံလံနီၤ တမုာ်ထူၣ်ဘျဲၣ်လံ. လဲၤတုၤလၢယရံၤဃိ, စီၤအလံၤၡါအိၣ်တ့ၢ်သၢ, ကစၢ်ယွၤကကိးဒီးယၤ မ့တမ့ၢ်ကကိးဃုာ်နၤန့ၣ်အိၣ်တ့ၢ်, ယွၤမူဝဲ နသးမူဝဲ ယတလီၤဖးဒီးနၤဘၣ်. လဲၤတုၤလၢထံကျိယၤဒ့ၣ် ခီဒၣ်ထံကျိယၤဒ့ၣ် ပှၤအဂၤသ့ၣ်တဖၣ်ဟဲဆှၢလၢဒၣ်စီၤအ့လံယၤတုၤလၢထံကျိယၤဒ့ၣ်လံတဖၣ်ဒီးအိၣ်တီၢ်လီၤ. စီၤအလံၤၡါပိာ်ဝဲဒၣ်အခံ, ပိာ်ဝဲဒၣ်အခံ, ပိာ်ဝဲဒၣ်အခံဘျီတၢ်မနုၤလဲၣ်, အဝဲဒၣ်လဲၤတုၤလၢထံကျိယၤဒ့ၣ်လၢဘၣ်ခီတဖၣ်န့ၣ် ပကထံၣ်ဘၣ်တၢ်မနုၤမၤသးလဲၣ်. ဝံအ့လံယၤတဲအီၤ ကစၢ်ယွၤကကိးထီၣ်ယၤလီၤ. အိၣ်တ့ၢ်, အဝဲဒၣ်တဲလဲၣ်, ယွၤမူဝဲ, နသးမူဝဲ, ယတလီၤဖးဒီးနၤဘၣ်. နောက်ဆုံးအထိ, ဖဲန့ၣ်န့ၣ် ဝံအ့လံယၤတဲ မ့ၢ်နပိာ်ပသ့အီၤယခံထဲအံၤ နသးလီၤမလဲၣ်. တဲဝဲဒၣ်, ယသးလီၤနသးခံစးန့ၣ်လီၤ. ဝံအ့လံယၤတဲ နဃ့တၢ်အံၤကီမး, ဘၣ်ဆၣ်နၤဒီးယၤ, နလီၤဖးဒီးနသးဒီးယၤန့ၣ်, နမ့ၢ်ထံၣ်, နမ့ၢ်ထံၣ်န့ၣ်, နကမၤန့ၢ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်လၢယွၤအလ့ၣ်ခၣ်စီၣ်ဒီးဒၣ်ဝံအ့လံယၤဒီး ဝံအ့လံယၤဖဲအဝဲဒၣ်စီဆှံဝဲဒၣ်ဒီး ဝံအလံၤၡါ, စီၤအလံၤၡါ, စီၤအလံၤၡါကိး ယကစၢ်ဧၢ, ယကစၢ်ဧၢ, ဖဲန့ၣ်ဝံအ့လံယၤဖီတ့ၢ်န့ၢ်အီၤအဆ့, ဖီတ့ၢ်န့ၢ်အီၤအဆ့, ဖီတ့ၢ်န့ၢ်အီၤအဆ့ဘျီန့ၣ်, ဖဲန့ၣ်ပကထံၣ်ဘၣ်လၢတၢ်မနုၤမၤသးလဲၣ်. ဝံအ့လံယၤန့ၣ် ဒိးန့ၢ်သးခံစး တဒိးန့ၢ်အဒုးတဲတဘၣ်, မ့မ့ၢ်ဆ့တခီဒုးဒိးန့ၢ်ဝဲ, ဖဲအကွၢ်ထီၣ်ဝဲဒၣ်စီၤအ့လံယၤဒီးတဲဒၣ် ယကစၢ်ဧၢ, ယကစၢ်ဧၢ, တၢ်လၢယဖးလံာ်စီဆှံဒီးယမၤန့ၢ်တၢ်မၤလိတခါန့ၣ်, အဝဲဒၣ်ဟဲက့ၤဝဲဒၣ်လၢထံတၢ်မူကလဲၤဒီးစီၤအ့လံယၤခါ, ဝံအ့လံယၤခါ, ပြဿနာတအိၣ်, ဝံအ့လံယၤပာ်မး, အခဲဝံအ့လံယၤတပာ်ဘၣ် ပာ်ဒၣ်ယၣ်တဘ့ၣ်နၤမၤဒ်လဲၣ်. ဖဲန့ၣ်အဝဲဒၣ်ဟဲက့ၤဘျီန့ၣ်တဲဝဲဒၣ်, ဒ်ဝံအ့လံယၤမၤအသိး အဝဲဒၣ်တီၢ်ဝဲဒၣ်ထံ တၢ်မနုၤမးတလီၤဆီ, လံာ်စီဆှံတဲဝဲဒၣ်ဒ်န့ၣ်အဃိန့ၣ်လီၤ. တဲဝဲဒၣ်ဒ်လဲၣ်, ဒီးစီၤအ့လံယၤ, ပကထံၣ်ဘၣ်ဒၣ်, ပကထံၣ်ဘၣ်ဒၣ် ဒီးထၢထီၣ်စီၤအ့လံယၤ လၢအလီၤတဲာ်လၢအလိၤ, ထၢထီၣ်အယၣ်လၢအလီၤတဲာ်လၢအလိၤ ဒီးက့ၤကဒါက့ၤ ဆၢထၢၣ်လၢယၤဒ့ၣ်နံၤ, မုၢ်ကဟဲဝဲဒၣ်ထံစီၤအ့လံယၤမၤမး, အက့ၤဆၢထၢၣ်လၢယၤဒ့ၣ်နံၤဘျီန့ၣ် စီၣ်ဃာ်ဒီးယၣ်တဘ့ၣ်, ဖဲန့ၣ်လီၤတဲလဲၣ် က့ၤကဒါက့ၤဒီးဆၢထၢၣ်လၢယၤဒ့ၣ်အနံၤလီၤ. ဒီးဟံးန့ၢ်စီၤအ့လံယၤအယၣ်လၢအလီၤတဲာ်လၢအလိၤဒီးတီၢ်ထံ. လံာ်စီဆှံတဲသ့ၣ်ဖးတသ့ၣ်ဖးဒ်လံာ်စီဆှံတတဲ, ဘၣ်ဆၣ်ပသ့ၣ်ညါလၢတီၢ်ဝဲဒၣ်တဘီလံ. ပယီၤလံာ်စီဆှံစ့ၢ်ကီးတဲဝဲဒၣ် နောက်တဖန်, ကလၤဝါလံာ်စီဆှံစ့ၢ်ကီးသူကဒၣ် he struck the water again. အဃိသတးတမ့ၢ်တီၢ်ဝဲတဘီဘၣ်, ပတမၤန့ၢ်ဒ်ဝံအ့လံယၤတီၢ်အသိးဝဲတီၢ်ဝဲဒၣ် တီ တီၢ်ဝဲဒၣ်, တီၢ်ဝဲ, လံာ်စီဆှံတဲတီၢ်ဝဲ, တီၢ်ဝဲဖဲန့ၣ်န့ၣ် တၢ်မနုၤမးတလီၤဆီမးသး ဖဲန့ၣ်အဝဲသ့ၣ်ညါဝဲဒၣ် လၢခံတဲဝဲဒၣ်လၢအထးခိၣ်ကတဲလဲၣ်, တီၢ်ဝဲထံဒီး, တီၢ်ဝဲထံဒီးတဲဝဲဒၣ်ဒ်လဲၣ်, လၢစီၤအ့လံယၤအကစၢ်အမံၤန့ၣ် အဝဲဒၣ်တီၢ်ကဒီးဝဲဒၣ်ထံ, လၢယွၤအမံၤ တမ့ၢ်လၢယၤလၢၤဝဲဒၣ်, လၢယွၤအမံၤမးထံကျိယၤဒ့ၣ်သ့ၣ်ဖးန့ၣ်လီၤ. သ့ၣ်ညါဝဲဒၣ် သးခံစၢ်န့ၣ်တမ့ၢ်ယၤဘၣ်, မ့ၢ်ဒၣ်ယွၤန့ၣ်လီၤ. အဃိသတးန့ၣ် တနံၤညါအံၤစီၤအလံၤၡါ ဘၣ်သ့ၣ်သ့ၣ်သုကဆိကမိၣ်, ပှၤတနီၤနီၤဒ်တဲတဘျီလီၤ. ဘၣ်ဆၣ်ယဲယနၢ်ပၢၢ်ဝဲဒၣ်ဖဲခံဘျီ, အဃိသတးန့ၣ် တၢ်ဒ်တလီၤပလိာ်ဒီးသးကအိၣ်ဂၤမံၤဂၤမံၤလီၤ. ဘၣ်ဆၣ်ပထံၣ်ဘၣ် တီၢ်ဝဲတဘျီကဒီးအဃိသတးန့ၣ် လၢတၢ်အံၤအဖီခိၣ်ဒုး ပဝဲသ့ၣ်တဖၣ် ဘၣ်ဆၣ်တၢ်လီၤတံၢ်တခါဒ်အဝဲဒၣ်တီၢ်ဝဲဒၣ်လၢ စီၤအ့လံယၤအကစၢ်အမံၤ, လၢယွၤလၢပဘါအီၤမံၤမး ထံကျိယၤဒ့ၣ် သ့ၣ်ဖးဝဲဒၣ်ဒီးအဝဲဒၣ်ဟဲက့ၤခီဝဲဒၣ်န့ၣ်လီၤ. အဃိသတးန့ၣ် သးခံစၢ်စံးတၢ်န့ၣ် မတၤဟ့ၣ်သ့လဲၣ်. ဝံအ့လံယၤဟ့ၣ်တသ့ဘၣ်, ဝံအ့လံယၤဟ့ၣ်နၤသ့ဒၣ်အယၣ်တဘ့ၣ်လီၤ. ပှၤလၢဟ့ၣ်နၤသးခံစၢ်သ့န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤတ့လီၤပှၤ, ပတၢ်သးစၢၢ်ဆၢဒီးကစၢ်ယွၤ မ့ၢ်ဒ်သိးစီၤယိၤၡူ, မ့ၢ်ဒ်သိးစီၤအလံၤၡါဒ်တနံၤညါအံၤ သးခံစၢ် လၢကစၢ်ယွၤဟ့ၣ်ပှၤလၢပကကဲဘျုးအီၤဒုး မ့ၢ်တၢ်လၢတၢ်ပှဲၤန့ၣ်လီၤ. ဒီးကစၢ်ယွၤဟ့ၣ်ပှၤမူဒါစ့ၢ်ကီးလၢတနံၤညါအံၤ ပဝဲသ့ၣ်တဖၣ်လၢပအိၣ်မူလၢဟီၣ်ခိၣ်ချၢန့ၣ် လၢလံာ်မးသဲအဆၢဒိၣ် 28 အဆၢဖိ 19, 20 န့ၣ်တဲမလဲၣ်, လဲၤလၢဟီၣ်ခိၣ်ဒီတဘ့ၣ်ဒီးပဘၣ်တဲအီၤလၢတၢ်သးခုကစီၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ကစၢ်ယွၤပာ်လီၤပှၤလၢထံကီၢ်ကိးဘ့ၣ်ဒဲးန့ၣ် လၢပကကဲထီၣ်အံသၣ်, တၢ်လၢစိၤလၢပျၢၤမဲာ်ညါန့ၣ် အံသၣ်န့ၣ် အဝဲသ့ၣ် လၢပီၣ်လဲၣ်အကနံၤန့ၣ် အံသၣ်သ့ၣ်တဖၣ် ဟဲစဲဘူးသးလၢလၢၢ်သ့ၣ်တဖၣ်အလိၤ အဃိသတးန့ၣ် ပကထံၣ်ဘၣ်ပှၤမ့ၢ်ဟဲက့ၤထၢဝဲဒၣ်အံသၣ်န့ၣ် ပှၤဘၣ်ထၢဂုာ်ဒီးလၢၢ်တခါန့ၣ် အဘျီအဝဲသ့ၣ်စံးဝဲဒၣ်တဘျီအံသၣ်ဟါမၢ်တစဲး စံးဝဲတဘျီအံသၣ်ဟါမၢ် လၢခဲအံသၣ်အံၤမ့ၢ်လၢာ်ခဲလၢာ်န့ၣ်တၢ်မနုၤလဲၣ် အံသၣ်အံၤမ့ၢ်လၢာ်ခဲလၢာ်န့ၣ် လၢၢ်လၢအံသၣ်တအိၣ်လၢၤန့ၣ် အဝဲသ့ၣ်စူးကွံာ်ဝဲဒၣ်န့ၣ်လီၤ. အဃိသတးတနံၤညါအံၤန့ၣ် တၢ်အရ့ဒိၣ်န့ၣ်တမ့ၢ်လၢၢ်ဘၣ်, တၢ်အရ့ဒိၣ်န့ၣ်မ့ၢ်ဒၣ်အံသၣ်တခီ, တၢ်အရ့ဒိၣ်န့ၣ်မ့ၢ်ဒၣ်အံသၣ်အဃိ ကစၢ်ယွၤပာ်လီၤပှၤလၢထံကီၢ်ကိးဘ့ၣ်ဒဲး တၢ်လီၢ်အါပူၤဒဲးလၢတနံၤညါအံၤပဝဲသ့ၣ်တဖၣ် ပကမ့ၢ်ဝဲဒၣ်အံသၣ်, အံသၣ်လၢတၢ်မနုၤလဲၣ်, အံသၣ်လၢအကဲဘျုးကဲဖှိၣ်ဝဲဒၣ်လၢခိၣ်ဃၢၤသ့ၣ်တဖၣ်အဂီၢ်တခီန့ၣ်လီၤ. တကးဒံးဘၣ်န့ၣ် ကစၢ်ယွၤဒိလီၤပှၤလၢတၢ်ကပီၤ, အဃိသတးန့ၣ် တနံၤညါအံၤန့ၣ် တၢ်ကပီၤ, ကစၢ်ယွၤဒိလီၤပှၤလၢတၢ်ကပီၤ, ကစၢ်ယွၤဒိလီၤပှၤလၢတၢ်ကပီၤန့ၣ် တၢ်လၢတၢ်ကပီၤအခီပညီန့ၣ် မ့ၢ်ဝဲဒၣ် ပကဘၣ်ကပီၤထီၣ်လၢပှၤလၢတၢ်ခံးသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပှၤလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကစၢ်ယွၤဒိလီၤစ့ၢ်ကီးပှၤလၢလံာ်မဲာ်ဖျၢၣ် ဖဲခံကရံၣ်သူးအဆၢဒိၣ် 3 န့ၣ်တဲဒၣ်ဒ်လဲၣ်, သုဝဲသ့ၣ်သုမ့ၢ်လံာ်မဲာ်ဖျၢၣ် ဘၣ်တၢ်ကွဲးသးလၢမဲာ်ထံတမ့ၢ်ဘၣ်, လၢလံာ်လိၤတမ့ၢ်ဘၣ်, လၢအမ့ၢ်ဒၣ်ပသးအလိၤ လၢအမ့ၢ်ဒၣ်တၢ်မနုၤလဲၣ်, လံာ်လၢသးအဖျၢၣ်လၢကစၢ်ယွၤဒိလီၤပှၤ, အဃိသတးန့ၣ် ပဝဲသ့ၣ်တဖၣ် ပှၤကွဲးဒၣ်လံာ်သ့ၣ်တဖၣ် တဘျီပဖးအီၤမ့ၢ်ရှဲအီၤ ပတဲလံာ်တခါဖျၢၣ်ရှဲအီၤ ပဖးပနၢ်ပၢၢ်အီၤ, ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပမ့ၢ်ခရံာ်အလံာ်မဲာ်ဖျၢၣ် ယွၤအလံာ်မဲာ်ဖျၢၣ် လၢပှၤဖးပှၤဒီးပှၤကထံၣ်ခရံာ်အဂီၢ်န့ၣ်လီၤ. တနံၤညါအံၤပှၤဖးပတၢ်အိၣ်မူဒီးပှၤထံၣ်ခရံာ်ကစီဒီဧါ, ကစၢ်ခရံာ်တဲပကဘၣ်မ့ၢ်ဒၣ်ပှၤလၢအဂီၢ် ပှၤထံၣ်ခရံာ်လၢပတၢ်အိၣ်မူပူၤကစီဒီဧါ, ပှၤထံၣ်ပှၤဒ်ပမ့ၢ်အံသၣ်လၢကဲဘျုးကဲဖှိၣ်ကစီဒီဧါ, ပှၤထံၣ်ပှၤဒ်ပမ့ၢ်ဒၣ်တၢ်ကပီၤလၢကဲဘျုးကဲဖှိၣ်ကစီဒီဧါ, တနံၤအံၤကစၢ်ယွၤပာ်လီၤပှၤလၢအဝဲဒၣ်အဂီၢ်န့ၣ် ဟ့ၣ်ပှၤတၢ်မူဒီးဟ့ၣ်ပှၤတၢ်မူအထူအယိာ်န့ၣ် မ့ၢ်လၢပကမူလၢအဝဲဒၣ်အဂီၢ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ် မးသဲအဆၢဒိၣ် 24 အဆၢဖိ 14 န့ၣ် ဒီးအဲၣ်ဒိးမၤကတၢၢ်လၢလံာ်စီဆှံတဆၢန့ၣ်လီၤ. မးသဲအဆၢဒိၣ် 24 အဆၢဖိ 14 န့ၣ် တဲဝဲဒၣ်ဒ်လဲၣ် မးသဲအဆၢဒိၣ် 24 အဆၢဖိ 14 န့ၣ် ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်တၢ်မနုၤလဲၣ်န့ၣ် တဲဝဲဒၣ်ဒ်အံၤ, ဒီးဘီမုၢ်အတၢ်သးခုကစီၣ်အံၤ, အခီပညီမူဒါလၢကစၢ်ယွၤဟ့ၣ်ပှၤအံၤန့ၣ်, ဘီမုၢ်အတၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ တနံၤညါအံၤ ပဝဲသ့ၣ်တဖၣ်န့ၣ် ကစၢ်ယွၤပာ်လီၤပှၤလၢဟီၣ်ခိၣ်ဒီဘ့ၣ်ညါန့ၣ် တမ့ၢ်ကစၢ်ယွၤပာ်လီၤပှၤ တမ့ၢ်လၢ NGO ဆှၢပှၤ တမ့ၢ်လၢတၢ်ကရၢကရိဆှၢပှၤဘၣ်, မ့ၢ်ကစၢ်ယွၤပာ်လီၤနၤလၢတၢ်လီၢ်တတီၤန့ၣ်, အခဲအံၤနအိၣ်လၢ New Zealand, နအိၣ်လၢ America, နအိၣ်လၢ Australia, နအိၣ်လၢ Finland, နအိၣ်မုၢ်ဆါလၢ Singapore, နအိၣ်လၢ Bangkok, နအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ကစၢ်ယွၤပာ်လီၤနၤလၢတၢ်မနုၤလဲၣ် တဲဒၣ်, ဘီမုၢ်တၢ်သးခုကစီၣ်ကဝၤက့ၤဟီၣ်ခိၣ်အံၤ, ဒီးကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ တကးဒံးဘၣ်လၢတၢ်အုၣ်အသးလၢပှၤကလုာ်ခဲလၢာ် တနံၤအံၤပှၤတၢ်လၢတၢ်အုၣ်အသးန့ၣ် တၢ်အကီကတၢၢ်လီၤ. တနံၤအံၤပှၤကိး testimony န့ၣ် မ့ၢ်တၢ်အကီကတၢၢ် တၢ်လၢတၢ်အုၣ်သးအခီပညီန့ၣ် မ့ၢ်တၢ်တခါလၢနလဲၤခီဖျိဘၣ်အီၤဝံၤမးနဘၣ်တဲ, နတလဲၤခီဖျိဘၣ်ဖဲန့ၣ် နဟးမၤအငါ testimony တန့ၢ်ဘၣ်, နဟးငါပှၤဂၤတၢ်တန့ၢ်ဘၣ်, နဟးလိၣ်ပှၤဂၤ testimony တသ့ဘၣ်. Testimony ကဝါ မ့ၢ်တၢ်လၢအဘၣ်ဟဲလၢနပူၤန့ၣ်လီၤ. အဃိသတးဖဲယလဲၤခီဖျိဘၣ်ထံ အတၢ်ကီတၢ်ခဲအခါန့ၣ် ကစၢ်ယွၤအကလုၢ်ကထါဖဲယၡါယၤအဆၢဒိၣ် 43 အဆၢဖိ 2 တဲဒၣ်လဲာ်, တုၤနခီဂာ်မ့ၣ်အူမ့ၢ်ဂ့ၤ, မ့ၣ်အူတကိးဃံးကိးဃၢၤဘၣ်နၤဘၣ်, မ့ၣ်အူဒ်တခီပူၤဒံးဘၣ်. ဘၣ်ဆၣ်တုၤနခီဂာ်ထံမ့ၢ်ဂ့ၤ, ထံတဒိၣ်ဘၢဘၣ်နၤဘၣ်. အအံၤကစၢ်ယွၤအကလုၢ်ကထါအိၣ်ဝဲဒၣ်န့ၣ်လီၤ. အဃိသတးပှၤမ့ၢ်တမၢပအုၣ်ပသးန့ၣ် တုၤနကစၢ်နလဲၤခီဖျိဘၣ် နအုၣ်နသးအယၣ်သးအိၣ်ကတၢၢ်လီၤ. အဃိတနံၤအံၤတၢ်လီၢ်လၢပတုၤန့ၣ် ကစၢ်ယွၤဒုးလဲၤခီဖျိပှၤတၢ်သ့ၣ်တဖၣ် ဒ်သိးပကကဲထီၣ်ပှၤအုၣ်သးလၢအဂီၢ်, တမ့ၢ်ပဝဲသ့ၣ်တဖၣ် ပကလဲၤဒီးအိၣ်ခီလီအီၣ်ခီလီတၢ်ဘၣ်. ကစၢ်ယွၤဟ့ၣ်နၤတၢ်မူ ဒီးဟ့ၣ်နၤတၢ်မူထူယိာ်န့ၣ် မ့ၢ်လၢနကမူလၢအဂီၢ်, ဒီးနကကဲထီၣ်ပှၤအုၣ်အသးလၢနမ့ၢ်ဒၣ် သက်သေသ့ၣ်တဖၣ် လၢပှၤကိးကလုာ်ဒဲးအဂီၢ်. ဖဲန့ၣ်မးတုၤန့ၣ်တစု တၢ်အကတၢၢ် ကမၤအသးဖဲန့ၣ်လီၤ. ပှၤကိးကလုာ်ဒဲးမ့ၢ်နၢ်ဟူဘူးတၢ်သးခုကစီၣ်မး တၢ်အကတၢၢ် လၢပစံးဝဲဒၣ်ဟီၣ်ခိၣ်အကတၢၢ်, တၢ်အကတၢၢ်လၢပစံးဝဲဒၣ် ခရံာ်တဲဝဲဒၣ်တၢ်အကတၢၢ်န့ၣ် ကတုၤဝဲဒၣ်ဖဲန့ၣ်န့ၣ်လီၤ. အဃိသတးန့ၣ် ကလီၤဝါဒ်သုဃာ်လၢ witness ပဘၣ်မ့ၢ်ပှၤအုၣ်အသး လၢတၢ်မနုၤလဲၣ်, တဲဝဲဒၣ်ဒ် God's news, God's news about the kingdom. ကစၢ်ယွၤအဘီအမုၢ်ကဘၣ်ဝးက့ၤဟီၣ်ခိၣ်ဒီတဘ့ၣ်က့ၤအဂီၢ်န့ၣ် ကစၢ်ယွၤသူပှၤဒ်မ့ၢ်ဒၣ် witness ပှၤအုၣ်အသးသ့ၣ်တဖၣ် လၢမ့ၢ်ဝဲဒၣ် တၢ်ဆၢကတီၢ်လၢပှၤကိးဂၤဒဲးမ့ၢ်နၢ်ဟူ တၢ်သးခုကစီၣ်ခီဖျိလၢပအုၣ်ပသးလံန့ၣ် တၢ်အကတၢၢ်န့ၣ် ကဟဲဝဲဒၣ်သပှၢ်ကတၢၢ်န့ၣ်လီၤ. အဃိသတးန့ၣ် တဟါညါအံၤလံာ်စီဆှံ လၢပမၤလိအီၤ လၢတဟါညါအံၤအဒိၣ်ကတၢၢ်န့ၣ် မ့ၢ်ဝဲဒၣ် ကလီးစဲအဆၢဒိၣ် 1 အဆၢဖိ 16 လၢတၢ်မနုၤလဲၣ်, လၢတၢ်ဖးဖီမ့ၢ်ဂ့ၤ, လၢဟီၣ်ခိၣ်မ့ၢ်ဂ့ၤ, တၢ်လၢပထံၣ်သ့မ့ၢ် တၢ်လၢပထံၣ်တၢ်ခဲလၢာ်လၢကစၢ်ယွၤတ့လီၤန့ၣ် တ့လီၤဝဲဒၣ်လၢအဂီၢ် လၢမ့ၢ်ဝဲဒၣ်တၢ်ကမူက့ၤလၢအဂီၢ်န့ၣ်လီၤ. အဃိသတးန့ၣ် ဟးဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ်ပတဲလီၤ. အဃိသတးယမ့ၢ်သိၣ်လိ Bible study လၢတၢ်အိၣ်ဖှိၣ်ပူၤန့ၣ်တဲလဲၣ်, တၢ်သိၣ်လိဝံၤလံဧါ. ဖဲန့ၣ်ပှၤလၢအမၤလိတၢ်တဲဝံၤလံ ဘၣ်ဆၣ်အခံမးကဘၣ်စးထီၣ်လီၤ. ဝံၤလံ တၢ်သိၣ်လိဒုးဝံၤလံ, ဘၣ်ဆၣ်တၢ်မူထွဲ အခံမး ပဝဲသ့ၣ်တဖၣ်ပကဘၣ်စးထီၣ်ဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤ တၢ်မၤလိကစၢ်ကလုၢ် သုတကတၢၢ်လၢလံာ်ပူၤတဂ့ၤ, သုတကတၢၢ်လၢတၢ်နၢ်ဟူပူၤတဂ့ၤ, မ်ကကတၢၢ်လၢတၢ်အိၣ်ဖျါလၢတၢ်အိၣ်မူလၢ ကဲထီၣ်တၢ်အုၣ်သးအဂ့ၤကတၢၢ် လၢကစၢ်ယွၤအဂီၢ်တက့ၢ်. ပဝဲသ့ၣ်ကိးဂၤဒဲး မ်ကစၢ်ယွၤအကလုၢ်ကထါ လၢအဒိၣ်ဝဲယိာ်အံၤန့ၣ် ကဒုးနၢ်ပၢၢ်က့ၤပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး, ဒီးပကကဲထီၣ်က့ၤပှၤအုၣ်သးဒ်ကစၢ်ယွၤသးလီအီၤ လၢကစၢ်ယွၤအဂီၢ်, ယွၤဟ့ၣ်နၤတၢ်မူ, ယွၤဟ့ၣ်နၤတၢ်မူထူယိာ်က့ၤန့ၣ် for him သူအတွက် လၢအဝဲဒၣ်အဂီၢ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢ အုၣ်က့ၤအသးဒူဒူလၢပတုၤလီၢ် လၢယွၤအဂီၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. ဖဲက့ၤတၢ်ဆၢကတီၢ်